Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သ့ၣ်ဖိသ့ၣ် ဖိသ့ၣ်လံၤသ့ၣ် လံၤသ့ၣ်ပှီၤသ့ၣ်နီၤ, ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံကိးဂၤဒဲးသ့ၣ်နီၤ, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, The Saw Karen Storybook န့ၣ် ပှၤတနီၤနီၤဒီးကိးလၢဖါစၢ်ရၤလီၤ. အဃိန့ၣ် တကတီၢ်အံၤ ယဟဲက့ၤဒီးယကတဲပျးန့ၢ်ကဒီးသုတၢ်တဲဖိလၢအသီတဖျၢၣ်န့ၣ်, ဘၣ်တၢ်ယုၢ်မံၤယုၢ်သးလၢ သဝီပျံၤမုၢ်ခံ, သဝီပျံၤမုၢ်ခံ. ဒီးတၢ်လၢသဝီပျံၤမုၢ်ခံန့ၣ်န့ၣ် အဂ့ၢ်အကျိၤဒ်ကမၤဝဲသးဒ်လဲၣ် ဒီးပတမၤယံာ်မၤနီၢ် တဲထီတၢ်လၢၤဘၣ်. အပူၤတၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢသဝီပျံၤမုၢ်ခံအဂ့ၢ်အကျိၤန့ၣ်လီၤ. ပှၤတၢ်တဲကိၤတဲဒိဝဲလၢ ပျၢၤတဘျီ, နတၢ်တဲဝဲပှၤတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ်ကဲဝဲဒၣ်တဝီဖးဒိၣ်ညါ, နဟံၣ်ခိၣ်ဒုးအိၣ်လၢဖျၢၣ် 30 ညါ, 30 ဘျဲၣ်ဘျဲၣ်. ပှၤနၤပှၤဒူပှၤတဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ မှံခိၣ်သိၣ်လၢ်ကျါလီၤ. တၢ်လဲၤသ့ၣ်လဲၤပှၢ် တၢ်လဲၤခူလဲၤပှၢ်အသ့ၣ်အဝၤန့ၣ် နတဝီတဖျၢၣ်န့ၣ်ခီန့ၣ် အိၣ်ကဲဘူးဝဲဒၣ်တၢ်ပၢၤခိၣ်ဖးလဲၢ်ဖဲန့ၣ်တဘ့ၣ်န့ၣ်, တၢ်ပှၤတၢ်ပၢၤခိၣ်တဘ့ၣ်န့ၣ် ပှၢ်ဒီဒီတဘ့ၣ်ဝဲန့ၣ်တဲတသ့လၢၤဘၣ်. နသ့ၣ်သ့ၣ်တရၢန့ၣ် ပှၤတခိၣ်တခိၣ်န့ၣ် တၢ်တဲဝဲထီၣ်မၤတုၤလၢ နတၢ်အၢၣ်ဖီခိၣ်ဘၣ် နကကဲလၢဃီသူဃီဂီၤယါန့ၣ်, ဒီးပျံၤမုၢ်ဆှီၣ်ဘိသ့ၣ်တဖၣ်န့ၣ် ပှၤ နပလဲၤလီၤမၤသးတဘိထီ, တဘိဒိၣ်တဘိထီ, တဘိဒိၣ်န့ၣ်, ဒီးဒူတဝီတဖျၢၣ်န့ၣ် ပှၤအိၣ်လၢဒူပူၤတဝီပူၤမ့ၢ်ဂ့ၤ, လၢတဝီခိၣ်ဃၢၤဂုၤဂၤမ့ၢ်ဂ့ၤန့ၣ်, ဒၣ်တက့ၢ်လၢပှၤကိးစူၤကိးတဲာ်က့ၤဝဲလၢသဝီပျံၤမုၢ်ခံ, သဝီပျံၤမုၢ်ခံန့ၣ်, ဒီးတၢ်တဲကဒီးဝဲလၢသဝီပျံၤမုၢ်ခံန့ၣ် အိၣ်ကဒီးဒီးတၢ်သွၣ်ခိၣ်ဖဲန့ၣ်တဘ့ၣ်နၤ ဖဲန့ၣ်တဝီဃၢၤလၢမုၢ်နုာ်တဖၣ်န့ၣ်, တၢ်သွၣ်ခိၣ်တဘ့ၣ်န့ၣ် တၢ်တဲဝဲပှၤအံၤတအံၤလဲၣ်တလဲၣ်နကွၢ်န့ၣ် တဲဝဲကၢ်သိးပှၤဖဲးခုၣ်တလီၢ်ဖးလဲၢ်လၢဝးဝဲကစၢၢ်တဖျၢၣ်တဖျၢၣ်ဘျဲၣ်န့ၣ်, နတဲတသ့လၢၤဘၣ်. နတၢ်သွၣ်ခိၣ်န့ၣ်ပှၤ ဒီးသ့ၣ်ဒိၣ်ကျါဝၣ်ဒိၣ်ကျါန့ၣ်အါဒၣ်အါ, လီၤကဟုကညီၤလီၤ. ဒီးတၢ်သွၣ်ခိၣ်တဘ့ၣ်န့ၣ် တၢ်တဲဝဲပှၤဒုးဝဲ, ဘၣ်ဃးလၢမုၢ်ခံမုၢ်နၤန့ၣ် ပှၤလဲၤဝဲတဘူးဘၣ်, ပှၤတလဲၤလိာ်ဝဲဘၣ်. ပှၤမ့ၢ်လဲၤခူၣ်လီၤပှၤသံမ့ၢ်ဂ့ၤန့ၣ် အါလၢပှၤလဲၤလၢမုၢ်ဆ့ၣ်မုၢ်ဆါ ပှၤမ့ၢ်လဲၤန့ၣ် ပှၤလဲၤဒီဒီတဝီလီၤ. ဘၣ်မနုၤအဃိလဲၣ် တၢ်သွၣ်ခိၣ်တဘ့ၣ်န့ၣ် တၢ်တဲဝဲလၢပှၤနၤဒ်သိးလၢ တၢ်လီၤဆူၣ်ဒီး ပှၤမ့ၢ်လဲၤန့ၣ်န့ၣ် ပှၤဘၣ်လဲၤဂၤမ့ၢ်အါလၢမုၢ်ဆါခီန့ၣ် မ့မ့ၢ်လၢမုၢ်နၤခီဒ်လိၣ်လဲၤဘၣ်လဲၤန့ၣ်ဟဲက့ၤဒ်ပျုၤ တဲဝဲကၢ်န့ၣ် တၢ်သွၣ်ခိၣ်တဘ့ၣ်န့ၣ်, ဒီးကဒီးလၢတၢ်သွၣ်ခိၣ်ဒီး သဝီပျံၤမုၢ်ခံန့ၣ်န့ၣ် နဘၢၣ်စၢၤဒ်မ့ၢ်လဲၤဒ်အိၣ်ဒီဒီခီနၣ်ရံၣ်ညါ, အဃိဒီးတၢ်တဲကဒီးဝဲလၢတၢ်သွၣ်ခိၣ်ဒီးသဝီပျံၤမုၢ်ခံဖဲန့ၣ်န့ၣ်န့ၣ် အဘၢၣ်စၢၤန့ၣ် ကထီၣ်ဝဲလၢထးပာ်တစဲးဖိကၢ်န့ၣ်သ့န့ၣ် အအိၣ်ကဒီးဒီးပှၤသးပှၢ်ဖဲန့ၣ်တဂၤက့, ပှၤသးပှၢ်တဂၤန့ၣ် အိၣ်ဝဲတီတီဖဲန့ၣ်ကျဲဘၢၣ်တီၤဆှံယါန့ၣ်, ပှၤသးပှၢ်တဂၤန့ၣ် ပှၤဒူဖိတဝီဖိဒီးအတၢ်ဒုးအီၤက့, တၢ်တဲကဒီးဝဲလၢပှၤသးပှၢ်တဂၤန့ၣ် မ့ၢ်ဘၣ်လၢ လါသံလါပှဲၤန့ၣ် ပှၤမ့ၢ်ထံၣ်အီၤလၢအဝဲဟဲလီၤလၢတဝီပူၤဘျီဘျီန့ၣ်, ပှၤထံၣ်ဝဲအဝဲဟဲန့ၣ် အခိၣ်သးဃံအိၣ်ခံဖျၢၣ်တဲဝဲဒၣ်. အခိၣ်သးဃံခံဖျၢၣ်န့ၣ်, မ့မ့ၢ်လၢအဝဲတဖျၢၣ်န့ၣ် ပှၤတဲတသ့လၢၤဘၣ်. မဲာ်သးချံန့ၣ်ဂီၤအု ကလးခိၣ်ဖုရၢခးဖုရၢခးဆူၣ်လီၤမွဲၤဝဲန့ၣ်, ဖုသးပှၢ်တဂၤန့ၣ် ပှၤကိးမံၤကိးသးလၢဖုနၤ, ဖုနၤ, ပှၤဒူဖိပှၤတဝီဖိန့ၣ်, နအဒၣ်တက့ၢ်လၢပှၤဒုးအီၤလီၤဘၣ်ဃးလၢဖုနၤတဂၤန့ၣ်, ဒီးဘၣ်ဆၣ်သနာ်က့ဒီးတၢ်တဲဝဲတၢ်လၢဖုနၤတဂၤန့ၣ် နဒံၣ်ဖိဖိလံၤဒုးအီၤ, ဘၣ်ဆၣ်သနာ်က့န့ၣ် အဝဲန့ၣ်တမၤအၢမၤသီတၢ်ဘၣ်, တမၤသံမၤပှၢ်ဒံၣ်ဖိဖိလံၤပှၤဒူဖိပှၤတဝီဖိဘၣ်, ဒီးတဟးမၤဆူၣ်မၤကၠီ, မၤပျံၤမၤဖုးမၤသံမၤဂီၤဝဲဘၣ်. အဃိန့ၣ် အဒံၣ်အဖိအဖိအလံၤန့ၣ် တဘျီတခီၣ်န့ၣ် အတၢ်မ့ၢ်ထံၣ်အီၤလၢဖုနၤန့ၣ် ဟဲလီၤလၢဒူပူၤတဝီပူၤဘၣ်ဃးလၢမုၢ်ဆါခီန့ၣ်သု, ပှၤ နပှၤဟ့ၣ်အီၣ်အီၤတၢ်အီၣ်တၢ်အီမ့ၢ်ဂ့ၤ, ပှၤဟ့ၣ်အီၣ်ဘုဘ့ၣ်ဟုသးမ့ၢ်ဂ့ၤ, အဝဲတဟးဃ့ဒၣ်ပှၤဟ့ၣ်အီၤဒီးဟံၣ်, ပှၤမ့ၢ်တဟ့ၣ်ဘၣ်ဒီးဝံၤလီၤ. ဒီးတကးဒံးဘၣ်န့ၣ် လၢဖုနၤကဒီးတဂၤန့ၣ် မ့ၢ်ဘၣ်ဃးကဒီးလၢ ပှၤဒံၣ်ပှၤဖိပှၤဖိပှၤလံၤပှၤဆိးက့မံနီၤန့ၣ်, လၢအဝဲမ့ၢ်ဟဲလီၤဘၣ်ဝဲလၢတဝီပူၤအတီၢ်လၢမုၢ်ဆ့ၣ်မုၢ်ဆါန့ၣ် တဲတသ့လၢၤဘၣ်. ပှၤလိၣ်ဘၣ်တၢ်မၤစၢၤန့ၣ် ဝဲကူဝဲဘျါကၠီၤဆွါလီၤ တၢ်မ့ၢ်သးမုၢ်နၤခီတခါလီၤ ပှၤဒုးအီၤန့ၣ် ပှၤတလဲၤကြီလၢဟံၣ်အဃီဘၣ်. လၢမုၢ်ဆါခီနာ်က့န့ၣ် ပှၤတလဲၤလၢဟံၣ်အဃီကြီကြီဘၣ်. ပှၤမ့ၢ်လဲၤန့ၣ် အါလၢပှၤလဲၤဒီဖှဲးလီၤ. ဘၣ်မနုၤအဃိလဲၣ်, ဖုနါန့ၣ်ပှၤပျံၤအီၤ အကစၢ်ဒီးအမံၤဒီး အဝဲန့ၣ်ပသ့ၣ်ညါညီဝဲက့ၤ, တၢ်တဲဝဲဖုနါန့ၣ် ကဲဝဲပှၤခံဂၤကန့ၣ်, မ့ၢ်ဘၣ်လၢလါသံလါပှဲၤဒီးခိၣ်သးဃံခံဖျၢၣ်ဒုးနီၢ် နၤဂ့ၤပှၤဂ့ၤဒုးပှၤ နပှၤပျံၤဝဲသ့ နတဘျီန့ၣ်ဒီး တဲသ့လၢၤဘၣ်ဖုနါန့ၣ်အိၣ်ဟံၣ်တဖျၢၣ်တဂၤ, နတၢ်အဲၣ်တၢ်ကဆှဲကဆှီဂ့ၤမး လၢတဘျီတခီၣ်မ့ၢ်ဘၣ်လၢပှၤလဲၤခူၣ်သံခူၣ်ပှၢ်လီၤပှၤညီန့ၣ်, ဘၣ်လၢပှၤလဲၤယီၤလီၤပျုၤကၠိမ့ၢ်ဂ့ၤန့ၣ် ပှၤမ့ၢ်လဲၤဖၠးဘၣ်ဟံၣ်လ့ပူၤဃီလ့ပူၤန့ၣ် ပှၤဝဲကွၢ်တၢ်ဘျါဘျါ တဲပိာ်တဲအါတၢ်မး, နတမၤဆိသးဒီးဒံၣ်ဖိဖိလံၤက့ၤဘၣ်, မ့ၢ်အိၣ်လၢဟံၣ်အဃီအတၢ်လီၢ်တၢ်ကျဲန့ၣ်, တၢ်ပှၤကွၢ်ဝဲန့ၣ် ပှၤဖုနါတဂၤန့ၣ် အခိၣ်အဃၢၤအဟံၣ်အဃီန့ၣ် ပှၤကဆှီဂ့ၤမး အဝဲဒီးဒၢးဖိဖဲန့ၣ်တဖျၢၣ်န့ၣ်, အတဘျီန့ၣ်ဒီးတၢ်တဲဝဲပှၤ နအါ တၢ်တက့ၢ်လၢတဝီပျံၤမုၢ်ခံတဖျၢၣ်န့ၣ် ပှၤသ့ၣ်ညါဝဲတၢ်အိၣ်သးလီၤ. တဘျီန့ၣ်ဒီး တဝီသးပှၢ်ကဒီးဖဲန့ၣ်တဂၤန့ၣ် တဲတသ့လၢၤဘၣ်. တၢ်တဝီသးပှၢ်တဂၤန့ၣ် ပာ်သူၣ်ဂ့ၤသးဝါဝဲမုၢ်နီၢ်လၢပှၤအဲၣ်ဝဲတၢ်မုာ် အဲၣ်ဝဲတၢ်ခုၣ် အဲၣ်ဝဲတၢ်တီ အဲၣ်ဝဲတၢ်လိၤန့ၣ် ဒံၣ်ဖိဖိလံၤတရၢန့ၣ် ပှၤတၢ်လုၢ်လီၢ်နီၢ်ခိသးသမူခီန့ၣ် အိၣ်ဝဲအါဂၤအမံၤအမံၤနီၤ ပှၤတၢ်ဖဲးအီၤခုၣ်ဖဲးအီၤသံဒီးအိၣ်, ကူၣ်လဲၤမၤကၤအီၤဒီးအိၣ်, ဃုအီၣ်ဃာ်အီၤတၢ်ဘၣ်ဃးလၢကဲဝဲမိၤဆိဒီးအိၣ်စ့ၢ်ကီးလီၤ. ဒံၣ်ဖိဖိလံၤဒုးအိၣ်ဝဲအါမံၤအါမံၤလီၤ. တဝီဒုးတၢ်တဲဝဲတၢ်တၢ်တုၤလၢဟံၣ်ခိၣ်ဖျၢၣ် 30 လၢန့ၣ်ဘျီန့ၣ် နကဲဝဲတဝီဖးဒိၣ်ညါက့ၤသု အဃိန့ၣ် တၢ်တဲဝဲပှၤနသုသ့ၣ်တဝီပျံၤမုၢ်ခံန့ၣ် အိၣ်ဝဲတနံၤဝံၤတနံၤ တသီဝံၤတသီတတၢ် အိၣ်ဝဲလၢတၢ်မုာ်တၢ်ခုၣ်အပူၤ လၢတၢ်အဲၣ်တၢ်ကွံအပူၤကန့ၣ် ဒီးတဘျီန့ၣ် တၢ်တဲဝဲလၢတဝီပျံၤမုၢ်ခံမ့ၢ်လီၤဝဲလၢလၢ်လၢ်တပၤန့ၣ် တၢ်မ့ၢ်သးတမ့ၢ်လၢဘၣ်လီၤကစၢၢ်ဘၣ်, လီၤဝဲလၢမုၢ်နုာ်လီၤလၢလၢ်တပၤန့ၣ် တၢ်တဲဝဲဒၣ် အိၣ်ကဒီးဒီးပှၤတဝီဖဲန့ၣ်တဖျၢၣ်က့ၤ, ပှၤတဝီတဖျၢၣ်န့ၣ်ဒုး နတဒိၣ်ဘၣ်တအါဘၣ်, ဟံၣ်ခိၣ်ဒုး 10 ဘျဲၣ်ညါက့ၤ, ဒီးလၢပှၤဟံၣ်ဖိတဖျၢၣ်န့ၣ်န့ၣ် အပူၤလၢပှၤတဝီဖိတဖျၢၣ်န့ၣ်အပူၤဒီး တၢ်တဲဝဲအိၣ်ကဒီးဒီးပှၤနီၢ်ဒါမါဝၤခံဂၤက့ၤ, ဒီးလၢပှၤနီၢ်ဒါမါဝၤခံဂၤန့ၣ် တခီမ့ၢ်လၢတၢ်ထီၣ်ပှၢ်တၢ်န့ၣ်တဲတသ့လၢၤဘၣ်, ဒံၣ်တအိၣ်ဖိတအိၣ်ဖိတအိၣ်လံၤတအိၣ်စၢၤတအိၣ်သွဲၣ်တအိၣ်န့ၣ် နတမူအတကိးဒိၣ်မုၢ်ပှၤဒိၣ်ဖုပှၤဖဲန့ၣ် ထီၣ်ပှၢ်တပူၤဃီဒီးန့ၣ် တၢ်တဲဝဲပှၤ ဒံၣ်ထီၣ်ဖိယူၤ တၢ်ထီၣ်ပှၢ်လၢအလီၢ်ခံန့ၣ်တနီၤနီၤမးန့ၣ် ဒံၣ်ထီၣ်ဖိယူၤနီၤဆါလံ, အသုသ့ၣ်ဒီမါဝၤခံဂၤန့ၣ်တဲတသ့လၢၤဘၣ်, နထီၣ်ပှၢ်ဝဲန့ၣ် တၢ်ထီၣ်ဘးတၢ် 4 နံၤ 5 နံၤအတီၢ်ပူၤဒုး ပှၤ နဖိတအိၣ်လၢၤဘၣ်, တဘျီန့ၣ်ပှၤ ဒီမါဝၤခံဂၤန့ၣ်တဲလိာ်သးယၤခီ ယၤခီနၤအါ, နတၢ်တဲအီၤပှၤ နပှၤမုၢ်ပှၢ်ဧၢ, ပထီၣ်ပှၢ်တၢ်ဒ်ပခိၣ်သးဃံဆူၣ်ဝါထီၣ်ဃီလံလၢညါခါ ပထီၣ်ပှၢ်ခါဒၣ်တၢ်ပညါဘီပဲလဲၣ်ဒီး, အအံၤဒီးပတပျ့ၤ တပျ့ၤ တပျ့ၤ တပျ့ၤဒုး တဲညီနၤလိၤလိၤက့ၤလီၤ ပှၤမုၢ်ပှၢ်တသ့ၣ်ညါက့ၤဘၣ်, ယၤန့ၣ် လၢတၢ်တီၢ်ပၢခါဒုးပှၤ နဂုာ်ကျဲးစၢးတပှၢ်က့ၤလီၤ. အဒုးမ့မ့ၢ်မးလၢနီၣ်တၢတဘ့ၣ်ဒုး ပှၤဘီၣ်ထီဘီလီၤကိးဒ့က့ၤကိးဒ့လံလီၤဒုး ဘူၣ်ထီၣ်ဘူၣ်လီၤလၢကကၤက့ၤလီၤ. ကၢ်သိးနီၣ်တၢန့ၣ် နီၣ်တၢန့ၣ် ဘီကျံၤကျူကျံၤကျူကဲထးနာ်က့န့ၣ် တဘၣ်ဝဲနၤကၤက့ၤလီၤဒံး. တဲဘၣ်မးန့ၣ် ပှၤမုၢ်ပှၢ်ဧၢ, အအံၤပထီၣ်ပှၢ်တၢ်တၢ်နံၣ်ပှဲၤအံၤလါပှဲၤအံၤနံၣ်ပှဲၤအံၤသီပှဲၤအံၤန့ၣ် ပဖိတအိၣ်နီတဂၤဘၣ်အဃိန့ၣ် ပကဘၣ်ဃုသရၣ် ပကဃုကွၢ်သရၣ်ထံး မ့ၢ်တကၠိအံၤတဃၣ်ညါန့ၣ် မ့မ့ၢ်လၢနၤဒီးယၤန့ၣ် မ့ၢ်ပဒံးကအိၣ်ပဖိကအိၣ်က့ၤန့ၣ်, နမၤတဲအီၤဒီးပှၤဖုပှၢ် နကဃုသရၣ်ကလီၤ. တၢ်တဲအီၤပှၤမုၢ်ပှၢ် ပကဃုသရၣ်န့ၣ် ဘၣ်ဃးလၢတၢ်ဒိးအတၢ်ကၤတၢ်တဖၣ်သၢ, မ့ၢ်ကွၢ်န့ၢ်ပှၤပှၢ်န့ၣ်, ဒီမါဝၤခံန့ၣ် တၢ်တဲဝဲပှၤတကဲဖိတမှဲဖိဒ်မၤသ့အီၤသ့က့ၤလီၤ. တၢ်ဘၣ်မနုၤအဃိဒီး တနီၤဒံးနီၤဖိတၢ်ဆူးလီၤခိၣ်ဒီး မၤမၤတၢ်ဆူးတၢ် နဘၣ်ဃးလၢတၢ်လုၢ်ဒိၣ်ပှ့ၤဒိၣ်ဒ်သိးလၢကျိၣ်ဖိစ့ဖိသ့ၣ်, လၢအဆၣ်ဖိကီၢ်ဖိသ့ၣ် လၢဘုလၢဟုသ့ၣ်န့ၣ် အိၣ်ပီပီလီၤလီၤလီၤ. ပှၤဒီမါဝၤခံဂၤန့ၣ် တဲတသ့လၢၤဘၣ် နတနံၤဃီဖဲန့ၣ် ပတုာ်က့ၤဝဲတၢ်ဖံးတၢ်မၤန့ၣ်, နကးဝဲလၢပှၤတဝီပူၤန့ၣ် ကး ကး ကးတၢ်အါဟံၣ် အါဟံၣ် အါဟံၣ်ဒီးပှၤ နပှၤတဲန့ၣ် နတၢ်တဲအီၤဖိဒိၣ် တၢ်တဲအီၤဒိၣ်မုၢ်ပှၢ်ဒိၣ်ဖုပှၢ်, မ့မ့ၢ်မးလၢနဃုသရၣ်ဘၣ်ဃးလၢတၢ်ဒိးအတၢ်ကၤတပၤန့ၣ်, လၢဘၣ်န့ၣ်တဝီအိၣ်တဖျၢၣ်, တဝီတဖျၢၣ်န့ၣ်ဒုး နတယံၤတဘူးဒုးနကဘၣ်လဲၤအီၤတၢ်ဒီဒီနံၤမုၢ်ထူၣ်ကျဲက့ၤ, နလဲၤကွၢ်ကွၢ်သရၣ်ဖဲန့ၣ်တဂၤန့ၣ်, နကၤတၢ်ဒွးတၢ်ဘၣ်, အီကန့ၣ်ဟီနၤ, ဒီမါဝၤခံဂၤန့ၣ် ပကၠီၣ်ထီၣ်ဝဲတၢ်ဖိတၢ်လံၤဒီးကျိၣ်ဖိစ့ဖိတစံးတက့တသံတဘၣ်တပၢၢ်တဆံးတဘှဲတၢ်တီၣ်ထီၣ်ဝဲဝံၤန့ၣ် ထီၣ်ဝဲဒီးဝဲခိးဒီမါဝၤခံဂၤဘိၣ်ဒီးမ့ၢ်ဘိၣ်ဒီးထံတလဲၤ, အနၤလဲၤ လဲၤ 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 လဲၤဝဲတနံၤမုၢ်ထူၣ် ကျဲန့ၣ် ပကွၢ်ဃီၤဝဲသံသူၣ်က့ၤ တဝီဖးဒိၣ်ဖျါထီၣ်ဝဲဖဲန့ၣ်တဖျၢၣ်န့ၣ် တဝီဖးဒိၣ်တဖျၢၣ်ဒုး နပှၤတပရဲသးနၤကြၢးက့ဘၣ်. ဒီးမၤဝၤခံဂၤန့ၣ်ကွၢ်လီၤမဲာ် ဟၢ တၢ်တဲအီၤပှၤဖုပှၢ် ဝံၤတဝီအိၣ်တဖျၢၣ်တပှၢ်တၢၢ်နၤ ဘၣ်သ့ၣ်ညါသ့ၣ်ခီနီတဘျီလီၤ. အဝၤခီတဲအီၤအါ ပှၤမုၢ်ပှၢ်ဧၢ တဲကန့ၣ်သ့ဝဲလဲၣ် နတၢ်တခီမ့ၢ်လၢပထီၣ်ပှၢ်တၢ်ပဆူလီၤခိၣ်ဒီး ပမၤပမၤဒီးပအီၣ်ပဆူလီၤ ပမၤပမၤဒီးပအီၣ် ပတကွၢ်ခိၣ်ကွၢ်ဃၢၤ တၢ် နပတကွၢ်မုၢ်ထီၣ်လါထံးဘၣ်န့ၣ် တၢ်ပတပျ့ၤ တပျ့ၤတပျ့ၤလီၤလၢပကစၢ်ဟံၣ်ပူၤဃီပူၤတၢ်အံၤ တၢ်ပကသ့ၣ်ညါမုၢ်ထီၣ်လါထံးဝဲလဲၣ်. တၢ်နၤဒီးပှၤဒုးတၢ် တဘျီန့ၣ်သုသ့ၣ်ဒီးမၤဝၤခံဂၤန့ၣ် လဲၤလီၤဝဲဒၣ်လၢတဝီပူၤန့ၣ် ပှၤနၤဟးကၢဝဲလံ ကၢ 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 လီၤဒုး ပှၤတၢ်ပှၤတဲန့ၣ်လၢတဝီသးပှၢ်အဟံၣ်န့ၣ် အဝဲလဲၤလၢတဝီသးပှၢ်အဟံၣ်န့ၣ် လဲၤတုၤလၢတဝီသးပှၢ်ဟံၣ်လီၤဒုး ကိး အၢ ဖါတံၢ်တဝီသးပှၢ် အၢ ဖါတံၢ်တဝီသးပှၢ် အၢ မတၤတဂၤကိးလီၤ ပှၤတမှံၤ ပှၤတမှံၤ လဲၤထီၣ်အိၣ်ကိးနၤစ့ဧါနၤ အဟဲထီၣ်အိၣ်ကိးစ့ဝဲစ့ ဟဲထီၣ် ဟဲထီၣ် ဒီးမၤဝၤခံဂၤန့ၣ်လဲၤ ဒုးတဲသကိးနၤ တဝီသးပှၢ်တဲအီၤ ဒၢးဖျဲၣ်တၢ်တဲအီၤ ဖိဒိၣ်မုၣ်ဖိဒိၣ်ခွါ တၢ်နသုခံဂၤဘၣ်ထံၣ်ဘူးထံၣ်ဘဲနသုနီတဘျီလဲၣ် နအိၣ်တဝီဖဲလဲၣ်နၤ ပှၤကိးမံၤကိးသးနသုကလဲၣ် တဲပျးဝဲဖဲန့ၣ် ဖဲန့ၣ် ဖဲန့ၣ် ကန့ၣ် ကန့ၣ်ဝံၤန့ၣ် အီ ဒီးတၢ်တဲအီၤဒီးဖိဒိၣ်မုၣ်ဖိဒိၣ်ခွါ နသုဟဲမၤတုၤလၢဖါတံၢ်ဒူသဝီတၢ်ဒီနံၤမုၢ်ကျဲညါဒုး နတၢ်နသုခံဂၤဒုးတၢ်လိၣ်ကဘၣ်အိၣ်တမံၤဧၢ တၢ်တဲအီၤတဝီသးပှၢ်ဧၢ ဝဲဒၣ်ပဟးဃုသရၣ် နဟးဃုသရၣ်ဒ်လဲၣ်မညီလီၤ ကသံၣ်သရၣ်ဟီ နကသရၣ်ဖဲလဲၣ်မညီလီၤ တၢ်တဲအီၤကသံၣ်သရၣ်ဒုးတမ့ၢ်လၢကသံၣ်သရၣ်ဘၣ် ဖါတံၢ်တဝီသးပှၢ်ဝဲဒၣ်န့ၣ် တခီမ့ၢ်လၢပထီၣ်ပှၢ်န့ၣ် နပဒံၣ်တအိၣ် ပဖိတအိၣ် ပဖိတလံၤတအိၣ်ဘၣ် ဘၣ်ယိၣ်မၤသးလၢပစၢၤပသွဲၣ်ကလီၤတူာ် မနုၤဃိလဲၣ် တၢ်လၢပကဲထီၣ်ပှၤကူပှၤကညီဒီးပထီၣ်ပှၢ်လီၤ တုၤလၢပထီၣ်ပှၢ်လီၤဒီး မ့ၢ်ဝဲလၢပသးလီပဒံၣ်ဖိန့ၣ် တၢ်တၢ်အံၤတၢ်တၢ်လွံၢ်န့ၣ် ယဲၢ်န့ၣ်အတီၢ်ပူၤပှၤ ခံဃံဆါယံၤလီၤဒီး လၢန့ၣ်ဂၤတၢ်ခံခိၣ်လီၤကျးလၢဖံတၢ်ခိၣ်ယံၤလီၤဒီး နတအိၣ်ဘၣ်တအိၣ်ဘၣ် နတၢ်တဲအီၤတဝီသးပှၢ်ဧၢ ဒီးယနၢ်ဟူကဒီးလၢယဒူယတဝီန့ၣ် လၢယဒိးမုၢ်ပှၤဒိးဖုပှၢ်တဲန့ၣ်ယၤန့ၣ် အိၣ်ကဒီးနီၤ တဲဝဲဒၣ်လၢတဝီဖဲန့ၣ် အိၣ်ဒၣ်ဒီးဖုသးပှၢ်လၢဒိးတၢ်ကၤတၢ်ဘၣ်တဂၤညါ တဲဝဲဒၣ်သရၣ်ဖးဒိၣ်န့ၣ် သရၣ်ဖးဒိၣ်ဒုးအိၣ်မးတဂၤမး တၢ်တဲအိၣ်လၢတကွံကျီန့ၣ် အီ လၢတကွံကျီ တဘျီန့ၣ် ပှၤပျဲဒီးဝဲသဝီသးပှၢ်ခံဒၣ်တၢ်လဲၤ ကၠီလၢသရၣ်ဖးဒိၣ်တဂၤန့ၣ်အဟံၣ်န့ၣ် လဲၤလဲၤတုၤ လဲၤတုၤလီၤဒုးပှၤတၢ်ကိးထီၣ်လၢဟံၣ်ပူၤန့ၣ် တဲတသ့လၢၤဘၣ်. နပပာ်လီၤဝဲထံခုၣ်နိခုၣ်တၢ် လၢမုၢ်လၢဖးန့ၣ် တဲတသ့လၢၤဘၣ် သဲးမုၢ်သဲးသးအဲၣ်မုၢ်အဲၣ်ခိၣ်န့ၣ် ပဆီလီၤဝဲကျါ ကျါကျါတဲသကိးတနၤ ဘၣ်ဒီးလၢသရၣ်ဂၤန့ၣ်ခီဒီး အဝဲတဲလိာ်ကွဲဒၣ်မုၢ်သရၣ်တဂၤန့ၣ် အဝဲတဲလိာ်ကွဲဒၣ်မုၢ်န့ၣ် တဲတဲဒၣ်အါ တၢ်တဲအီၤပှၢ်ဖုသရၣ်ဧၢ အအံၤဒုးပှၤယကမၢကွၢ်နဒွးနကၢ်ကွၢ်န့ၣ် ယတၢ်တမံၤနၤတခီမ့ၢ်လၢယထီၣ်ပှၢ်အံၤဒုး နပှၤယဒံၣ်တအိၣ်ယဖိတအိၣ်ဘၣ်ပှၤတၢ်ဃဲနၤ ဒီးဖုသရၣ်ဒီးဖုသရၣ်က့လီၤ. အဝဲတဲလိာ်ကွဲဒၣ်မုၢ်လီၤဒီးတၢ်ကွၢ်ဃီမဲာ်တၢ်တဲအီၤအါ တၢ်တဲအီၤဖုလံ ကနၣ်လၢနတဲတၢ်ပိာ်န့ၣ် မ့ၢ်ကဲန့ၣ်နဘျါအံၤတကဲဘၣ်ယဲ ဒီးနဘျါအံၤမ့ၢ်တကဲဘၣ်ပျၢ်လၢဖုယဲ တၢ်တဲအီၤဖုကဒိၣ်န့ၣ်နၤ ဟဲ တဲလိာ်ကွဲဒၣ်နံၤဝဲမုၢ်ယံလီၤ. တဘျီန့ၣ် လၢန့ၣ်ဂၤတၢ်ပမဲာ်ဆှးဝဲက့ၤန့ၣ် တၢ်တဲအီၤဒီးဖုတဲဝဲကန့ၣ်တဂ့ၤသု ဖုလံဖုတဲလိာ်ကွဲနၤလီၤ မဲာ်လီၤမွဲတဂ့ၤ တၢ်တဲအီၤ ဖုသူၣ်ပှၢ်သးပှၢ်လံ တၢ်ကန့ၣ်ဂဲၤဃုာ်ကဲနီတဘျီဝဲလဲၣ် ပတဲလိာ်ကွဲနၤလီၤ တၢ်တဲအီၤဒီးဖုလံ အိၣ်ဘှံးအိၣ်သါမ့ၢ်ဝံၤမးသၢ ဖုကစးထီၣ်န့ၣ်နသုတၢ်ရဲၣ်တၢ်ကျဲၤ ဒီးအအံၤန့ၣ်အီၤ တၢ်တဲအီၤဖုလံ ဒီးလၢတၢ်ဒွးတၢ်ကၢ်တကပၤဒုး နကဘၣ်မၤဒၣ်ခိၣ်အပှဲၤန့ၣ် ဘၣ်မၤနွံပၢၢ် နွံပၢၢ်ဒီးနွံပၢၢ်န့ၣ် နယါထီၣ်ဝဲသဘျုးသၢယါ နသံန့ၣ်သၢခွါ က့န့ၣ်နွံပၢၢ် နပနဲဃီၣ်န့ၣ်နွံဘိ တၢ်ဒီးတၢ်သူတၢ်သးမှံဒဲးတၢ်ဖီပှၢ်ကတဲာ်ကတီၤထီၣ်ဝဲမုၢ်မုၢ်နီၢ်နီၢ် အိၣ်ဘှံးအိၣ်သါဝဲဝံၤန့ၣ် ပှၤ နကလီလီၤဝဲဖုသးပှၢ်န့ၣ် ကလီလီၤဖုသးပှၢ်ဝံၤန့ၣ် ဖုသးပှၢ်န့ၣ်က့ၤမ့ၢ်ထုးထီၣ်ဝဲဆီသူဃံအဆီသူကွဲအသ့ၣ်ညါမး နပတၢ်ရိထီၣ်ဝဲတၢ်အူတၢ်ပီနံၤနူၤ နံၤနူၤ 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 အူဖှါ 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 ပာ်ကဝံၣ်လီၤဝဲလၢအမဲာ်ညါချီခိၣ်န့ၣ် ကွၢ်ဝဲဘျါ ဘျါအါ အါ အါ တၢ်တဲအီၤပှၢ်ဖုလံ နတၢ်တဲအီၤပှၢ်ဖုလံဧၢ နသုဒီမါဝၤခံဂၤအံၤဒ်တၢ်ပလၢၢ်သဲကၢ်အိၣ်မုၢ် ဟါ တၢ်ပလၢၢ်သဲကၢ်အိၣ်အဖု တၢ်ပလၢၢ်သဲကၢ်အိၣ်ဝဲသ့ နသုအိၣ်နဒု နသုဒူ နသုတဝီန့ၣ်ဒ်တၢ် တၢ်ကဲဝဲလၢနသုလိၣ် လၢနသုမိၢ်နသုပၢ်လီၤမံမုၢ်ဂဲၤမံဒါဧါ အဃိန့ၣ်ဒီး ကဲထီၣ်ဝဲလၢအဝံကလၤန့ၣ် ဟဲက့ၤလီၤက့ၤနသုဖိမး နသုဖိအိၣ်တန့ၢ်ဘၣ်. ဒီးမ့မ့ၢ်မးလၢ နသုသူၣ်ကွံသးလီနသုဖိန့ၣ် တၢ်တဲအီၤဖုလံ နဖုတၢ်ဒွးတၢ်ကၢ်ဒုး ဒီး ဖုတၢ်ဒွးတၢ်ကၢ်ဒုး အတဲဖုခဲလၢာ်ယ တၢ်မ့ၢ်သးလိၣ်လၢနကစၢ်ဃီ မ့ၢ်နဘၣ်သးညီ နမ့ၢ်ဘၣ်သးဒီးဖုကတဲန့ၢ်ညီနၤ တၢ်တဲအီၤဖုတၢ်လၢထံပှၤယူၤပှၤယူၤတုၤအခံဒါန့ၣ် ဘၣ်ထီၣ်သု ပဘၣ်ထီၣ်တုၤအပၢ်တတဲ တၢ်တဲဖုလံၤဧၢ, အန့ၣ် ဖုကတဲနသု, မ့မ့ၢ်လၢနသုဒီမါဝၤခံဂၤန့ၣ် သူၣ်လိာ်ထီၣ်သးလိာ်ထီၣ်လၢ နနသုကအဲၣ်ဒံးအဲၣ်ဖိ သးလီဒံးသးလီဖိန့ၣ် နသုကဘၣ်ပျီဟံၣ်ပျီဃီ ပျီဒူပျီတဝီ, ဒီးဖုဒုးကၤကွၢ်ဒွးကွၢ်န့ၢ်နၤန့ၣ် အဝဲကျဲန့ၣ် အဝဲခံဘိ, အဝဲတၢ်ဂ့ၤတဘိဒီးတၢ်အၢတဘိလီၤ. တၢ်ဂ့ၤတဘိဒီးတၢ်အၢတဘိ တၢ်လၢတၢ်ဂ့ၤဒီးတၢ်အၢန့ၣ် တၢ်တဲဖုလံၤအကဲဝဲတၢ်ဒီပုၢ်ဝဲၢ်အလဲၤသကြဲးလိာ်သးလီၤ. ဘၣ်ဆၣ်သနာ်က့တၢ်လိၣ်လၢပှၤကညီအဂီၢ်, ပှၤကညီန့ၣ် ကဒိးသန့ၤထီၣ်သးလၢတၢ်ဂ့ၤဧါ လၢတၢ်အၢဧါန့ၣ် အလိၣ်ထီၣ်သးလၢပှၤကညီလီၤ. အဃိန့ၣ် ဖုန့ၣ်ဖုကတဲနၤ နမ့မ့ၢ်မးလၢ နသူၣ်လိာ်သးမဲန့ၣ် ဖျါလၢဖုတၢ်ဒွးတၢ်ကၤအပူၤခီဒုး, လၢတဝီလၢနမ့ၢ်ဘၣ်သးလဲၤအိၣ်န့ၣ် နဘၣ်လဲၤအိၣ်လၢသဝီပျံၤမုၢ်ခံန့ၣ်, သဝီပျံၤမုၢ်ခံန့ၣ် နလဲၤအိၣ်ဖဲန့ၣ်တယံာ်တမီၢ်ဒုးန့ၣ် တၢ်တဲဖုလံၤ မ့မ့ၢ်မးလၢနတၢ်စူၢ်တၢ်နာ်တုၤလီၤထီၣ်ဘးလၢကနၣ်မးလၢဖုတၢ်တဲဒုး, ဘၣ်သ့ၣ်သ့ၣ်ဒုးနဖိဒုးကအိၣ်ညီတဂၤတပှၢ်တၢၢ်န့ၣ်, တဂၤခံဂၤန့ၣ်, အတဂၤဒုးလိၣ်လၢနသုလီၤ မ့မ့ၢ်လၢဟုးတုာ်ဒုးတသ့လၢၤက့ၤဘၣ် ဒီးဘၣ်ဘၣ်သ့ၣ်သ့ၣ်တဂၤဒီးကအိၣ်ဒံးညီက့ၤအသုန့ၣ်, မ့မ့ၢ်လၢနသုသူၣ်နာ်တုၤလီၤသးနာ်တုၤလီၤန့ၣ်, အတၢ်တဲအီၤအဖု, ဒီးနတၢ်န့ၣ်လဲၤထီၣ်အိၣ်လၢတဝီပျံၤမုၢ်ခံကဘၣ်နၢ်ဟူဘၣ်နီတဘျီလီၤ. နၢ်ဟူဒုးနၢ်ဟူဘၣ်ကဒၢကဒၢယဲၢ်နၤ ပှၤတဲဝဲတဝီဘၣ်သးနတကးဘၣ်နီတဘျီဘၣ်နၤ တၢ်တဲအီၤဖုလံၤ တၢ်လၢတဝီပျံၤမုၢ်ခံတဖျၢၣ်န့ၣ် အအိၣ်ဖဲနတဝီခိၣ်တီလီၤ. နအိၣ်လၢနတဝီလၢတဝီထးခီဘၣ်န့ၣ်, နကဘၣ်လဲၤဒုးထီၣ်ဘၣ်တနံၤကျဲ တသီကျဲ ဖုတဲတသ့ယဲၢ်ဘၣ်နၤ, ဖုတလဲၤဘၣ်နီတဘျီယဲၢ်, ဖျါလၢတၢ်ဒွးတၢ်ကၤအပူၤကန့ၣ်မး, ဒီးဒ်သိးဒီးဖုတဲနၤန့ၣ် မ့မ့ၢ်မးလၢနမ့ၢ်လဲၤအိၣ်တပှၢ်တၢၢ်အီၤဒုး နဖိဒုးကအိၣ်ညီက့ၤအသုန့ၣ်, ဘၣ်ဆၣ်သနာ်က့န့ၣ် အကဲဝဲဒၣ်တၢ်ဂ့ၤဒီးတၢ်အၢလီၤ. နဘၣ်သးကနၣ်ဒံးဧါ, နမ့ၢ်ဘၣ်သးကနၣ်ဖုကတဲနၤတုၤလၢကတၢၢ် ကနၣ်ဝဲသု, တၢ်တဲအီၤကဲဖုလံၤ, မၤဝဲအသးဒ်အံၤ, ဖျါလၢဖုတၢ်ဒွးတၢ်ကၤအပူၤန့ၣ်, အအံၤဒီးနမ့ၢ်လဲၤထီၣ်အိၣ်မးလၢ တဝီလၢထးလၢ နတဝီလၢထးတဖျၢၣ်န့ၣ်န့ၣ် လၢတဝီပျံၤမုၢ်ခံန့ၣ်, နလဲၤအိၣ်ဖဲန့ၣ်န့ၣ်, အခိၣ်တီသီသီခါန့ၣ် နကဘၣ်ဒုးအီၤမ့ၢ်န့ၣ်, နမ့ၢ်ထံၣ်ပှၤကူပှၤကညီပှၤလုၢ်သ့ၣ်လုၢ်ဝးဘၣ်ဃးလၢ ပှၤဃ့တၢ်လၢထံကစၢ်လၢကီၢ်ကစၢ် လၢတမံၤဂ့ၤတမံၤဂ့ၤမ့ၢ်ဂ့ၤ, ပှၤမ့ၢ်ကွဲနၤမ့ၢ်ဂ့ၤ, ပှၤမ့ၢ်လွဲနၤမ့ၢ်ဂ့ၤန့ၣ်, နအဲၣ်ဂ့ၤတလဲၤတဂ့ၤ, နတအဲၣ်ဂ့ၤလဲၤတဂ့ၤ, ဘၣ်ဃးလၢတၢ်ဃ့တၢ်ကါန့ၣ်တဖၣ်န့ၣ်, ဒုးအီၤမၤအီၤတဂ့ၤ, ဒီးမ့မ့ၢ်မးလၢနဖိအိၣ်မ့ၢ်ဝံၤခီဒုး နဃ့တၢ်လဲၣ်, အဒၣ်ကဲဝဲ တၢ်လၢနကန့ၢ်ဘၣ်တၢ်တမံၤန့ၣ် တၢ်ပလၢၢ်သဲကအိၣ်လီၤ. တၢ်တဲအီၤဖုလံၤ, ဒီးမ့မ့ၢ်လၢနကနၣ်ဖုတၢ်တဲနတီၢ်မ့ၢ်န့ၢ်တခီဒ်န့ၣ် ဒီး နဖိဒီးကအိၣ်ဖျဲၣ်လီၤဝဲန့ၣ်, နဖိန့ၣ်မ့ၢ်အိၣ်န့ၣ် အပိာ်မုၣ်ဂ့ၤ အပိာ်ခွါဂ့ၤန့ၣ် တၢ်တဲအီၤဖုကံၣ်, အပိာ်မုၣ်ဂ့ၤပိာ်ခွါမ့ၢ်ဂ့ၤန့ၣ် နကဘၣ်အဲၣ်အီၤ, နအဲၣ်အီၤဝံၤလံန့ၣ်န့ၣ်, တမ့ၢ်လၢနဘၣ်အဲၣ်အီၤကလီကလီဘၣ်, နကဘၣ်အဲၣ်အီၤလၢပၢၤနသးမ့ၢ်ကဲ, နဖိန့ၣ် အဝဲကမၤနးမၤဖှီၣ်နၤလၢအခီၣ်ထံးလီၤ. နကဘၣ်အဲၣ်အီၤ, နအဲၣ်အီၤအဲၣ်အဲၣ်တုၤလၢ အဝဲမ့ၢ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်န့ၣ် နသူၣ်မ့ၢ်တဖှၣ် နသးမ့ၢ်တဖှၣ်တၢ် နသူၣ်မ့ၢ်တဒိၣ်သးမ့ၢ်တဖျီဘၣ်ခီန့ၣ်, နကမၤထီၣ် နကအီၣ်ထီၣ်, နကဒိၣ်ထီၣ်ထီထီၣ် နကညိၣ်ထီၣ်ပှၢ်ထီၣ်, ဝဲတၢ်တဲပျးအီၤတဆီတဆီတဆီန့ၣ် ဒီမါဝၤခံဂၤန့ၣ် ပှၤကနၣ်ဝဲတၢ်တဲဝဲ တၢ်တဲအီၤဒီးဖု နတၢ်န့ၣ်ကန့ၢ်ဘၣ်ဖိတဂၤတဂၤန့ၣ် တဘီၣ်ယံၤမုၢ် တၢ်တဲအီၤဖု နတၢ်န့ၣ် ဘၣ်လဲၤခီဖျိတၢ်အါဒံဒီး, တၢ်တဲအီၤဖုလံ, နတၢ်လၢ ပကဲထီၣ်ပှၤဒူလၢၢ်ခိၣ်ပှၤဟီၣ်ခိၣ်ဖိန့ၣ်, ပအိၣ်ဒီးပကူပအိၣ်ဒီးပကစၢ်ခဲလၢာ်လီၤ. တၢ်ဒိၣ်ထူထူယွၤ တၢ်ဒိၣ်ယွၤယွၤမၤ တၢ်ဒိၣ်ကဆီဒီးကဆီခီတပျၢ်လီၤ. ဂ့ၤမးလၢကဆီန့ၣ် ဟးသးပှၢ်တၢ်နီၢ်ဒိၣ်ဒီး အနီၢ်ဒိၣ်တၢ်မိၢ်ပှၢ်ဒိၣ်ဒီး ကြၢးဘၣ်လၢတဘၣ်လီၤဃံၤခီတပျၢ်တသ့ဘၣ်နၤ ခီတပျၢ်သ့. အဃိန့ၣ်ဖုတဲ နမ့ၢ်ကနၣ်မးလၢဖုတၢ်တဲဒုး တမ့ၢ်လၢဖုတဲနၤကၠိဒ်နၤဘၣ် အိၣ်လၢတၢ်ဒွးတၢ်ကၤပူၤန့ၣ်, အဃိန့ၣ် နမ့ၢ်ကနၣ်အီၤခီဒုး ဘၣ်သ့ၣ်သ့ၣ်နဖိန့ၣ်ကအိၣ်ညီတဂၤက့ၤဧါ ဒ်သိးဖုတဲနၤသ့ တၢ်ဒိ နမ့ၢ်လဲၤထီၣ်အိၣ်လၢတဝီပျံၤမုၢ်ခံလၢထးတဖျၢၣ်န့ၣ်, နလဲၤအိၣ်ခိၣ်တီသီသီခါန့ၣ် ပှၤမ့ၢ်ကွဲနၤ ပှၤမ့ၢ်ကိးနၤဘၣ်ဃးလၢ ပှၤတၢ်လုၢ်တၢ်လၢ်တၢ်ဒုးတၢ်ထု ဘၣ်ဃးလၢ ပှၤလဲၤလုၢ်ထီၣ်ပာ်ထီၣ်တၢ်လၢသ့ၣ်လၢဝၣ် ပှၤလဲၤဃ့နၤ နတဘၣ်လဲၤပျးဝဲခံဘၣ် နတဘၣ်မၤတဂ့ၤ. ဒီးမ့မ့ၢ်လၢနဖိအိၣ်ဝံၤတဂၤန့ၣ် နမၤအီၤန့ၣ်န့ၣ် အန့ၣ်ကဲဝဲတၢ်ပလၢၢ်သဲကၢ်နၤလီၤ. ဒီးနဖိအိၣ်တဂၤမ့ၢ်ဝံၤန့ၣ် ပိာ်မုၣ်ဂ့ၤပိာ်ခွါနကဘၣ်အဲၣ်တုၤလီၤ, အဲၣ်တလံာ်အဲၣ်တပျၢ်တဂ့ၤ, အဲၣ်အီၤတုၤလီၤ ပၢၤနသးမ့ၢ်သ့ နသုဒီမါဝၤခံဂၤန့ၣ် နတဘၣ်သူၣ်ဒိၣ်တဂ့ၤ တဘၣ်သးဖျိးတဂ့ၤန့ၣ်, ဒီးမ့မ့ၢ်မးတုၤလၢ နသုပၢၤသူၣ်ပၢၤသးန့ၢ်တုၤလၢဒိၣ်တုာ်ခိၣ်ပှဲၤန့ၣ် နသုကမၤထီၣ်အီၣ်ထီၣ်, နသုကမၤသ့အီၣ်အိၣ်န့ၣ်, ဝဲဒၣ်မၤကနၣ်ဒီးယၤခီ ယၤခီတၢ်တဲအီၤဒီးဖု မ့ၢ်ကဲန့ၣ် မ့မ့ၢ်မးလၢ ပပၢၤသူၣ်ပၢၤသးတသ့ဘၣ်မး, တၢ်တဲအီၤဖုလံ မ့မ့ၢ်မးလၢနသုပၢၤသူၣ်ပၢၤသးတသ့ဘၣ်ခါဒီး အန့ၣ်ခါဒုးဖုဒုးဖုမၤစၢၤန့ၣ်တသ့က့ဘၣ်, တကဲထီၣ်ဝဲလၢတၢ်အၢတၢ်သီတၢ်နးတၢ်ဖှီၣ်န့ၣ် အီ ကန့ၣ်ဧါ ဒီးမၤဝဲခံဂၤန့ၣ် ပှၢ်တၢ်ဟ့ၣ်ဝဲဖုသးပှၢ်န့ၣ် စုဘူးခီၣ်လဲဝံၤတဘျီန့ၣ်, တဲသကိးတၢ်ယၤခီယၤခီတၢ်တနံၤမုၢ်ကျဲက့လီၤ ဟဲက့ၤဝဲလၢအဟံၣ်အဃီန့ၣ်, ဟဲက့ၤ ဟဲက့ၤဟဲက့ၤတုၤဝဲလၢအဟံၣ်အဃီန့ၣ် ပှၢ်နၤဝဲအိၣ်ဝဲဖဲန့ၣ်ထီၣ်ဘးခံသီသၢသီန့ၣ် ပှၢ်တဲသကိးတၢ်နီၢ်တၢ်မၤဝဲခံဂၤန့ၣ် ကွၢ်လီၤမဲာ်ပှၢ်နၤ ပှၤမုၢ်ပှၢ်ဧၢ တဲတသ့လၢၤဘၣ်, တၢ်ဒုးဘၣ်ဒီးပဘၣ်ထီၣ်လၢထးတပၤသၢနၤ, ပတထီၣ်လၢထးတပၤဘၣ်ဒုး ဘၣ်သ့ၣ်သ့ၣ်ဒုးပဒံးဖိဖိတသ့ဘၣ်, နၤတၢ်အံၤဒုး တၢ်ပလၢာ်သဲကၢ်လၢ မိၢ်ဝံမိၢ်ကလၤပၢ်ဝံပၢ်ကလၤဧၢ, ဟဲက့ၤအီၣ်ဂဲၤက့ၤပဖိအံၤန့ၣ်, ဘၣ်ဒီးလၢဖိသၣ်ခါလၢညါပတပာ်လုၢ်ပာ်ပှ့ၤဘၣ်သၢ, ကဲထီၣ်က့ၤဝဲပတၢ်ဒဲးတိၢ်ဒဲးဘးတၢ်ဝံတၢ်ယီၢ်န့ၣ်, မၤကၢ်လီၤပှၤမုၢ်ပှၢ်, နဆိကမိၣ်နကထီၣ်လၢထးတပၤနီၤ အမါတၢ်တဲအီၤပှၤဖုပှၢ်ဧၢ, နမ့မ့ၢ်လၢယဲဒၣ်ဒုးကွၢ်ဖဲနၤလီၤ, နမ့ၢ်လဲၤဒီးယကလဲၤ, မုၢ်ထီၣ်ဒီးယအီၣ်ထီၣ် မုၢ်လီၤဒီးယအီၣ်လီၤလီၤ, ယဲဒၣ်အံၤန့ၣ်, ဒီးမၤဝဲခံဂၤန့ၣ် လၢအဝၤတဂၤန့ၣ် ပှၢ်နၤပလဲၤကးဝဲတဝီသးပှၢ်ဘၣ်ဃးလၢ တဝီပလံၤမုၢ်ခံန့ၣ် အဂ့ၢ်အကျိၤကန့ၣ်ကန့ၣ် တဝီသးပှၢ်ဒုးသ့ၣ်ညါတၢ်ဒုးသ့ၣ်ညါတၢ် ဘၣ်ဆၣ်သနာ်က့သ့ၣ်ညါဝဲတလၢာ်ဘၣ်နၢ်ဟူဝဲလၢပှၤတဲကၠိတဲဒိကၠီက့လီၤ တဝီသးပှၢ်တဲအီၤပှၤဒိၣ်ဖုဧၢ, အအံၤန့ၣ် တၢ်လၢသဝီပလံၤမုၢ်ခံတဖျၢၣ်ဒီး ပနၢ်ဟူဒုးနၢ်ဟူဘၣ်, ဘၣ်ဆၣ်သနာ်က့ဒီး ပတလဲၤတုၤကြီကြီက့ဘၣ်, တၢ်အိၣ်ဝဲလၢခူဒိၣ်ပှၤယိာ်ပူၤလီၤ. နကဘၣ်လဲၤဒုးထီၣ်ဘးတသီခံသီကျဲညါ, တဝီတဖျၢၣ်န့ၣ်ဖးယံၤန့ၣ်, အဃိန့ၣ်ဒီး လိၣ်တၢ်လၢနကစၢ်လီၤ, နလဲၤတၢ်ချ့ဒီးတုၤချ့, နလဲၤတၢ်ကဘီဒီးတုၤကဘီလီၤ. တဝီတဖျၢၣ်န့ၣ်ဒီး တမ့ၢ်လၢတဝီယိယံၤဘၣ် နၢ်ဟူဒုး ပှၤဒူဖိပှၤတဝီဖိဖဲန့ၣ်တဂၤန့ၣ် အလုၢ်အလၢ်တၢ်ဒုးတၢ်ထုန့ၣ်ကနၤက့လီၤ. မၤဒီးမၤလၢအဂ့ၤကတၢၢ်သ့ နမ့ၢ်ဘၣ်သးလဲၤအိၣ်န့ၣ်လီၤ, ဆိကမိၣ်တၢ်ပှၤကညီဖိကဒဲကဒဲလီၤဒီး, တဘျီန့ၣ်ပှၤ နလဲၤကးဝဲတဝီသးပှၢ်လၢကျဲအိၣ်ကပိာ်န့ၣ် ပှၤတၢ်တဲန့ၣ်အီၤတီတီတီဝံၤန့ၣ်ဒီး ပှၤနဝဲဝဲဟဲက့ၤဝဲလၢအဟံၣ်အဃီန့ၣ်, ဟဲက့ၤဝဲတုၤလၢအဟံၣ်အဃီလီၤ တဲသကိးတၢ်တၢၣ်ပီၣ်တၢၣ်ပီသကိးဝဲဒၣ်မါလၢကလဲၤထီၣ်ပၠီဝဲလၢ သဝီပလံၤမုၢ်ခံန့ၣ်, ဝံၤအလီၢ်ခံန့ၣ်န့ၣ် ပှၤတဲတသ့လၢၤဘၣ်, နကနၣ်ကဒီးသီတနံၤန့ၣ် တၢ်ပာ်တၢ်ကတဲာ်ကတီၤထီၣ်ဝဲ ဆ့ဘိၣ်ယၤဘိၣ် ဆ့စှၢၤယၤစှၢၤ တၢ်ဖိတၢ်လံၤလံၤ နကျိၣ်ဒိၣ်က့အါက့လီၤ. တမ့ၢ်လၢသထ့ဘၣ်ဆၣ်သနာ်က့ဒုး ပှၤနမၤသ့အီၤအိၣ် တစဲးတမှဲးပှၤနီၢ်ဒါမါဝဲခံဂၤန့ၣ် ပငါန့ၢ်ဝဲပှၤကူပှၤကညီန့ၣ် ငါန့ၢ်ဝဲပိာ်တ့ၢ်ပိာ်ခွါဖဲန့ၣ် အိၣ်မးလွံၢ်ဂၤယဲၢ်ဂၤန့ၣ်, တၢ်ပၠီဝဲတဘျီညါဒုး ပၠီဝဲလၢပြးက့လီၤ. နီၢ်တၢ်ပာ်တၢ်ပာ်ဝံထီၣ်ဒီးအဘုဒီးအဟုန့ၣ် နဒၣ်တၢ်ဖိတၢ်လံၤန့ၣ်, မ့မ့ၢ်လၢလဲၤကွဲဝဲလၢပှၤမုၢ်လံၤမုၢ်ပှၢ်ဖဲန့ၣ် အိၣ်ယဲၢ်တနီၤ လၢတၢ်ဖံးတၢ်မၤတအိၣ်ဘၣ် လၢတၢ်ကလဲၤကၠီၣ်န့ၢ်ဝဲဒၣ်ဒ်သိးလၢအတဘံၣ်လီခီ လၢတလူတနါတရၢန့ၣ်, နပကွဲဒီးဖဲန့ၣ်ပှၤအိၣ်ဒီးဂီၢ်န့ၣ် ဘၣ်မးဂၤ 10 ဘျဲၣ်န့ၣ်, တဘျီမလီၤဒီး နနီၢ်ဒါမါဝဲခံဂၤန့ၣ် လီၤထီၣ်ဝဲန့ၣ်လဲၤ လဲၤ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 ဝဲန့ၣ် မ့ၢ်တဲလၢဖုၣ်န့ၣ် ပှၤတနံၤဝံၤတနံၤ တသီဝံၤတသီနၤ လဲၤဝဲထီၣ်ဘးဖဲန့ၣ်ခံသီ, ခံသီန့ၣ်ကဘၣ်လၢမုၢ်ဟဲထီၣ်နၣ်ရံၣ် 10 ဘျဲၣ်ဘျဲၣ်န့ၣ်, ကွၢ်ကၠိဝဲဖျါညီက့နၤ, တၢ်ဘူးထီၣ်ဒီးဒုး, ကွၢ်ကၠိဝဲဖျါန့ၣ် ပသံသူၣ်က့ၤ သ့ၣ်တခိၣ်ဒိၣ် တခိၣ်ထီ တခိၣ်ဒိၣ်တခိၣ်ထီန့ၣ် ပကွၢ်တၢ်တဖျိတုၤလၢမူဒီတပၤတၢ်ကွၢ်ဝဲအကၠီမးတဖျါန့ၣ် ဟု နပှၤတဝီဖိလၢအဂၤတရၢဒုးတၢ်အုၣ်တိၣ်မုၢ်ပှၤဒိၣ်ဖုပှၢ်, တဝီဖျၢၣ်လီၤကဟုကညီၢ်ရၤလဲၤဘၣ်ဘူးဘၣ်နၤ, သ့ၣ်ညါက့ဘၣ် နပှၤဂၤအိၣ်သ့ပအိၣ်သ့လီၤ, တဘျီန့ၣ်မၤတဘၣ်နၤ ပှၤလဲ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 ၤလီၤဒုး တဘျီဖိန့ၣ် ပှၤလဲၤလီၤဝဲတုၤလၢတဝီလီၤဒုး ပှၤ ဟဲလီၤန့ၣ်သီၣ်မၤပံအီၣ်ပဲအီၣ်ပၢ်အီၣ်ပၢ်အီၣ်ဒီးထွံၣ်မီထီကုန့ၣ် ပှၤဒူဖိပှၤတဝီဖိကွၢ်မးသုသ့ၣ်ဘျါဘျါဘျါနၤ, လဲၤကးဝဲလၢတဝီသးပှၢ်ဒီး ပှၤတဲန့ၢ်အီၤဟံၣ်န့ၣ်ဖဲန့ၣ်ဖဲန့ၣ်န့ၣ်, ကွၢ်ဝဲလၢပှၤဆိကမိၣ်ဒုး ပှၤတရၢဒုးကဘၣ်ဟဲပျီလီၤ, တဝီသးပှၢ်ဃီဒုး ပှၤဆ့ၣ်နီၤအီၣ်သဲးသးတၢ်ခါညါဒီးဒံးဖိဖိလံဃဲဃဲ, တဘျီဖိန့ၣ်ကွၢ်ကၠိတၢ်လၢ ဘၣ်ခီလၢန့ၣ်တပၤန့ၣ် ပှၤပှၤဟဲထီၣ်တဒူၣ်န့ၣ် တၢ်သီၣ်မၤဝ့လ့ဝါလါဒီးကျီၢ်ဒီးပနၢ်ဒၢ ဒီးဆၣ်ဖိကီၢ်ဖိဒီးတၢ်ဖိတၢ်လံၤတၢ်ဖိတၢ်ဃၢ်ဒီး ဒီးတၢ်ဘိၣ်တၢ်ဆိဒီးဘုဒီးဟုန့ၣ်, ဒီးတုၤလီၤဒုးတၢ်ကိးလၢဒၢးခီၣ်ထံးန့ၣ်, တဝီသးပှၢ်, ဒိၣ်ဖု မတၤတဂၤလီၤ, ပှၤတမှံၤ ပှၤတမှံၤလဲၤထီၣ်အိၣ်ကိးနၤသ့ဧါနၤ, အီ ပှၤတမှံၤအီၤ, တၢ်တဲဝဲကွၢ်လီၤဝဲ, နတဝီသးပှၢ်ကွၢ်ဝဲအါ ပှၤတရၢဒုးဘၣ်ဒီးပယီၤညီတဘျီဃီလၢကျါတ့အသး, တဘျီန့ၣ်တဝီသးပှၢ်န့ၣ် တၢ်ကးအါမ့ၢ်ဘၣ်နၤ ဒိၣ်မုၢ်ပှၢ်ဒိၣ်ဖုပှၢ် နသုကလဲၤဒီးဖျဲနၤ, နတၢ်ဘိၣ်တၢ်ဆိတၢ် ပိာ်လိာ်ပ့လ့န့ၣ်, ပကဟဲပျီလၢနဒူနတဝီ, တဝီသးပှၢ်မ့ၢ်နကအဲၣ်ဆံးဧါနၤ, ဟါ, နကဟဲပျီလၢပဒူတဝီ, နမ့ၢ်ဟဲပျီလၢပဒူပတဝီဒုး ပအဲၣ်ဝဲသု ဘၣ်လီၤပတအဲၣ်ဟု, တၢ်န့ၣ် နမၤလၢတၢ်မိၢ်တၢ်ဆိးအါတၢ်လီၤ. ပယီၤတဘျီဒီး ပယီၤညီလၢလၢာ်က့ၤ နတဝီဖးဒိၣ်ညါမ့ၢ်နတဲ တဲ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 သကိးတၢ်န့ၣ် နတဝီသးပှၢ်န့ၣ် လိညါလံ တၢ်တဲအီၤကဲ မံလၢယံၤန့ၣ် ဘၣ်တမံဘၣ်ယဟံးဒိၣ်ကျိၤသွါက့ၤလီၤ. လၢဂီၤန့ၣ် ယကမၢယဒံးယဖိယဖိယလံၤ တဲထီၣ်န့ၢ်နၤဒၢးတဖျၢၣ် ကွၢ်ဃုတၢ်လီၢ်န့ၣ် နကစၢ်ကဲးန့ၣ် ကဲးယၤယွ့သု ဒံးဖိဖိလံၤပှၤဒူဖိပှၤတဝီဖိလၢတၢ်ဟဲကၠီၤယီၤတၢ်န့ၣ် အဝဲဟ့ၣ်လီၤဝဲကျိၣ်ဖိစ့ဖိဘူးလဲဝံၤလီၤဒ်ဒီး မ့ၢ်တဲလၢဖုၣ်န့ၣ် ပှၢ်နၤသုသ့ၣ်ဒုးက့ၤဝဲတဘျီဃီက့ၤလီၤ. တအိၣ်ဘှံးအိၣ်သါလၢၤဘၣ် ဘၣ်က့ၤကွၢ်တၢ်လၢဟံၣ်လဲၤပူၤဃီလဲၤပူၤက့ၤန့ၣ် တၢ်ဟဲတုၤလၢဂီၤခီဒီး မ့ၢ်က့ၤလၢလီၢ်ခံဒုးကဖျိဒံးဖးယံၤညါက့ၤ က့ၤကဒါဝဲခဲလၢာ်ခဲဆ့န့ၣ် ပှၤနီၢ်တၢ်မၤဝဲခံဂၤန့ၣ် အိၣ်ဝဲဒၣ်ဒီးတဝီသးပှၢ်ဖဲန့ၣ်တနၤန့ၣ် တုၤလၢဂီၤခီန့ၣ် တဝီသးပှၢ်န့ၣ် ပဒီထီၣ်ဝဲလၢမိၢ်နၤဧၢ တဒိထီၣ်ဝဲဒၣ်နီတကျိၤဘၣ်. ဖးပျဲၢ်ပတဒါဒီးလၢမိၢ်န့ၣ် တီ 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 န့ၣ် ပှၤ ကလၢာ်လီၤဝဲလၢတဝီပူၤန့ၣ် ဝဲ ပှၤဒူဖိပှၤတဝီဖိန့ၣ် တဝီသးပှၢ်ဒီထီၣ်မိၢ်ဧၢ လဲၤနၤ ပှၤဟဲဟံၣ်ဖျၢၣ်တဂၤ တဖျၢၣ်တဂၤ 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 ခံဂၤတဖျၢၣ် ခံဂၤသၢဂၤန့ၣ် တဝီသးပှၢ်ဒီးမဲာ်ညါန့ၣ် တဘ့ၣ်အဖိန့ၣ် ပှၢ်နၤပှဲၤထး တဝီသးပှၢ်ဒီးတကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် သုဟဲလၢာ်လံဧါ ဟဲလၢာ်လံ တၢ်တဲအီၤဒိၣ်ဖုတဝီသးပှၢ်န့ၣ် ကတဲတၢ်ဂ့ၢ်တၢ်ကျိၤမနုၤဒ်လဲၣ်လီၤ. ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အအံၤတနံၤညါန့ၣ် ပတဘၣ်လဲၤလၢခုးလၢသံးတဂ့ၤ, ပကဖံးတၢ်မၤတၢ်, ပကဘၣ်တ့ဟံၣ်တ့ဃီဒီး တ့ဟံၣ်တ့ဃီပတိၢ်လိာ်သးတမတၤလီၤ, ပှၤကူပှၤကညီဟဲဟီဧါ, ပှၤကညီဒုးဟဲပယီၤသီသီဖိတဒူၣ်, ပကဘၣ်တ့ကၠီၤန့ၢ်ဟံၣ်အဃီ, ဘၣ်နီတမံၤဘၣ်နၤ, ပှၤတၢ်တဲဝဲပှၤနီၢ်ဒါမၤဝဲခံဂၤန့ၣ်, ပှၤတူၢ်လိာ်အီၤလၢတၢ်မဲာ်မုာ်နါဆၢအပူၤလီၤ. နတဘျီန့ၣ် နကနၣ်နၤ ပှၤတၢ်ပဂီၤထီၣ်န့ၣ် မုၢ်ဝါထီၣ်တၢ်အုၣ်လၢမုၢ်မုၢ်နီၢ်နီၢ်န့ၣ်, လဲၤပျးဝဲတၢ်လီၢ်တၢ်ကျဲမၤသးလၢဘၣ်တပၤန့ၣ်, လၢဘၣ်တပၤန့ၣ် အတၢ်ဝဲန့ၣ် ဘူးထီၣ်လၢတၢ်သွၣ်ခိၣ်တပၤဃီ, တၢ်မ့ၢ်သးဒီးအတၢ်န့ၣ် လၢအဒၢးကပိာ်ကပၤန့ၣ် အိၣ်ဒံးပှၤတဝီပှၤဒၢးဖဲန့ၣ်တဖျၢၣ်ခံဖျၢၣ်က့ၤ, အဝဲလဲၤမၤန့ၢ်ဝဲတၢ်လီၢ်ဖဲန့ၣ်တကွဲးန့ၣ် ပှၤပၢၤယုၢ်ယံၤလီၤ. နတၢ် တၢ်လီၢ်မုာ်ယါန့ၣ်, တၢ်ပၢၤ တၢ်လီၢ်မုာ်ဝဲယၤ တဘျီန့ၣ်ပှၤ လဲၤကျီဆံကျီပျီဝဲတနီၤဒီးကျီ, နတဲသ့လၢၤဘၣ်တၢ်ခဲလၢာ်တနီၤဒီးခဲဝဲ, ဘူးသ့ၣ်ဘူးဝၣ်တနီၤဒီးဘူးဝဲ, ခူၣ်လီၤဟံၣ်ထူၣ်ဃီဖီတုၤပူၤတနီၤဒီးခူၣ်ဝဲန့ၣ်, လၢဆံးဖ့မုၢ်ဖ့ဒါကျီသ့ၣ်ကျီဝၣ်ရဲဒီးတပျ့ၤဝဲန့ၣ်, ပှၤနၢ်တပျ့ၤ တပျ့ၤ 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 မ့ၢ်တဲလၢဖုၣ်န့ၣ် ပှၤထီၣ်ဘးဒီဒီနံၤလီၤဒုး ပှၤပတ့ထီၣ်ညီဝဲအထူၣ်အဖီန့ၣ် ဝံၤညီကၠၢ်ကၠၢ်န့ၣ်ယနၤ, တၢ်တဲလီၤဝဲသးယၤခီ, ယၤခီန့ၣ်ဧါ, ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ, တလိၣ်ဘၣ်ကိၢ်ဘၣ်ဂီၤတဂ့ၤအံၤန့ၣ်နီၤ, ဆူမဲာ်ညါသၢသီလွံၢ်သီဒုးတနွံန့ၣ် ပကမၤန့ၢ်နၤနဒၢးတုၤလၢကဲထီၣ်လီၤ, ဒၢးဖးဒိၣ်နၤ ပှၤနၢ်တ့ဝဲအဟံၣ်အဃီန့ၣ် တနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီနၤ တ့တ့ဝဲဖဲန့ၣ်ထီၣ်ဘးနွံသီနၤ, ထီၣ်ဘးနွံသီတဘျီဒုးကဲထီၣ်ဖျါလီၤ. ပှၤသူၣ်ခ့ပှၤသးပှၢ်န့ၣ် ပှၤမုၢ်ဘၣ်လီၤမုၢ်ဟါလီၤန့ၣ် ပှၤလဲၤလံ, ပှၤဖီဒီးသံၣ်ဖီဒီးမ့ၢ်ဒီးမ့ၢ်ဒီးထံဒီးတၢ်အီၣ်တၢ်အီန့ၣ် ပှၤလဲၤဝဲန့ၣ် လဲၤတၢ်တၢ်ပတကျိးဝဲတၢ်န့ၣ် ကျိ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  လဲၤဆှၣ်ဝဲဒၢးန့ၣ် ပှၤတဝီတဝီတဝီန့ၣ် သုသ့ၣ်န့ၣ် ပှၤလၢအလုၢ်အလၢ်ဒီးဝဲမၤဝဲသ့လီၤ. ဟးထီၣ်က့ၤတၢ်အၢ ဟးထီၣ်က့ၤတၢ်သီ ဟးထီၣ်က့ၤတၢ်တဂ့ၤ ဟးထီၣ်က့ၤတၢ်တဘၣ်, ဟးထီၣ်က့ၤတၢ်ဆူ ဟးထီၣ်က့ၤတၢ်ဆါ ဟးထီၣ်က့ၤတၢ်တမုာ် ဟးထီၣ်က့ၤတၢ်တလၤ, ဟးထီၣ်က့ၤတၢ်တတီ ဟးထီၣ်က့ၤတၢ်တလိၤ ဟးထီၣ်က့ၤတၢ်ဝံတၢ်နါတၢ်ယူၢ်တၢ်ပျဲၤ ဟးထီၣ်က့ၤအန့ၣ်ဒံး ကဟဲက့ၤအိၣ်က့ၤဝဲ ဖိကဟဲက့ၤအိၣ်က့ၤဝဲ နတၢ်ကဟဲက့ၤမၤမုာ် ကဟဲက့ၤအီၣ်မုာ် ကဟဲက့ၤအိၣ်မုာ်အိၣ်ခုၣ်အိၣ်ဖှံအိၣ်သူၣ်အိၣ်သးအိၣ်ညီက့ၤဝဲ, မၤစိတဂ့ၤ မၤပြဲးတဂ့ၤ က့ၤအိၣ်က့ၤလၢသုလီၢ်သုကျဲန့ၣ် ဟးထီၣ်က့ၤနၤ ပှၤပာ်လဲၤထုကဖၣ်သးကမဲာ်န့ၢ်ဝဲအတၢ်န့ၣ် နတဘျီဘျီန့ၣ်ဒီး တဲတသ့လၢၤဘၣ်, ပှၤနီၢ်ဒါမါဝဲခံဂၤန့ၣ်တုၤလၢမုၢ်ဟါလီၤန့ၣ်, ပာ်မၢဝဲလၢအထီၣ်ဝဲဟံၣ်ပူၤနၤ, ပှၤဒုးန့ၢ်အီၤန့ၣ်သၢသီန့ၣ် ပှၤတုၤလၢထီၣ်ဝဲဟံၣ်ပူၤန့ၣ် တဲတဲတသ့လၢၤဘၣ်နၤ ပကၠီၤထီၣ်ဝဲဒီးအတၢ်ဖိဒီးတၢ်လံၤဒီးတၢ်ကူတၢ်သိးဒီးဘုဒီးဟုလၢပှၢ်ဒီးဖီလာ်န့ၣ် တၢ်ပာ်တၢ်တဲတသ့လၢၤဘၣ်နၤ ပတၢ်ပဖျီၣ်ဃာ်ဝဲဒီးထိၣ်ဖိဆီဖိ ကဲဃာ်ဝဲဒီးတၢ်ထိၣ်ဖိဆီဖိကျီၢ်ဖိပနၢ်ဖိန့ၣ် ကျီၢ်ပနၢ်ဒ်မ့ၢ်ပာ်တပာ်သ့ၣ်ညါဘၣ်နၤ, တဲလီၤဝဲလၢထိၣ်ဖိဆီဖိလီၤ. တဘျီဒီးန့ၣ်န့ၣ် နတုၤလၢပှၤပာ်န့ၢ်အီၤခဲလၢာ်ခဲဆ့ဝံၤန့ၣ် ပှၤအီၣ်ဒီးအီၤဖဲန့ၣ်တနၤ, တၢ်ပှၤဖီအီၣ်မ့ၤဖီအီၣ်ထံဒိသံအီၤမ့ၤတနၤဝံၤဒီး မုၢ်ဆ့ၣ်ထီၣ်လီၤဒီး ပှၤက့ၤဝဲလၢပှၤဟံၣ်ပှၤဃီန့ၣ် ပာ်တဲအီၤကဲနၤ, ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, ဒီးသုမၤသ့သုအီၣ်သ့က့ၤအီၤ, ဒ်ပှၤဒ်ပဘၣ်က့ၤလၢပတၢ်လီၢ်တၢ်ကျဲလီၤ. အဝဲဒီး နီၢ်ဒါမါဝဲခံဂၤန့ၣ်ဒီး လၢတၢ်သူၣ်ခုသးခုအပူၤန့ၣ် အဝဲအိၣ်ဝဲလၢတဝီတဖျၢၣ်န့ၣ်အပူၤန့ၣ်, အိၣ်ဝဲလၢတဝီပျံၤမုၢ်ခံန့ၣ် ပှၤဒူဖိတဝီဖိအဲၣ်အီၤဒိၣ်မး ဟဲအိၣ်ဝဲန့ၣ်ထီၣ်ဘးဖဲန့ၣ်တလါတလါဘျဲၣ်ဘျဲၣ်နီၤ, ပှၤနၤလၢဂီၤလၢဟါလၢဂီၤလၢဟါန့ၣ်, တၢ်သုသ့ၣ်ဒုးတၢ်တဲဝဲတလိၣ်န့ၣ် ဘၣ်ဖဲးအီၤခုမၤအီၤသံဒီး, အဝၤတဂၤန့ၣ်ဒုးကျိၣ်ဖိစ့ဖိရး, တၢ်တဲဝဲဒၣ်ပှ့ၤအီၣ်ဘုဘ့ၣ်ပှ့ၤအီၣ်ဟုသးပှၢ်တၢ်ပှ့ၤသ့ၣ်ပှ့ၤဝၣ်ပှ့ၤတၢ်ပှ့ၤထိၣ်ပှ့ၤဆီန့ၣ်, ဒၣ်ထိၣ်ဖိဆီဖိတနီၤနီၤလၢအထီၣ်လၢတၢ်အိၣ်ဒုးအါန့ၣ် ဆါအံၤဝဲဒီးအိၣ်ကဒီးတနီၤက့ၤ, တဘျီန့ၣ် တၢ်တဲတသ့လၢၤဘၣ်. တၢ်အိၣ်ဝဲန့ၣ်ထီၣ်ဘးဖဲန့ၣ်တနွံတနွံဘျဲၣ်ခံနွံလီၤဒုး ပှၤလီၤဒုးလီၤညီသးဒီး ပှၤဒူဖိပှၤတဝီဖိပှၤဟံၣ်ခိၣ်ဟံၣ်ဃၢၤန့ၣ် ဖးရၤညီက့ၤနၤ. တဘျီန့ၣ်အိၣ်ကဒီးဝဲမ့ၢ်နံၤမ့ၢ်ပှဲၤနံၤပှဲၤသီလဲၣ်, နတၢ်ပှၤဘၣ်ကဒီးလၢခဲမုၢ်ဆ့ၣ်ဒုးလါကပှဲၤလီၤ. ပှၤဒူဖိပှၤတဝီဖိလၢအဟံၣ်ခိၣ်ဟံၣ်ဃၢၤန့ၣ် ပှၤတၢ်ပဖီထီၣ်မ့ၤဖီထီၣ်ထံဒိထီၣ်သံဒိထီၣ်မ့ၤန့ၣ်, ဒၣ်ဝဲနီၢ်ဒီးမၤဝဲခံဂၤနီၤ ပှၤနၤအ့ဟ့ၣ်ဖျဲးဝဲမုၢ်ပှၢ်, ပှၤဖီအီၣ်တ့ၤအီၣ်တၢ်ပှၢ်တၢ်သီၣ်မၤကျိကျိကျါကျါ မ့ၢ်လဲၤကွၢ်စးပဒိၣ်မုၢ်ပှၢ်ဒိၣ်ဖုပှၢ်ဒၢးဖဲန့ၣ်တဖုလၢတၢ်ဖီအီၣ်တၢ်နီၢ်ကတုၤဒီးလဲၣ်. အဝဲလဲၤလီၤတဲသကိးနၤနၤ, ပှၤတဲအီၤဖျဲးဒိၣ်မုၢ်ပှၢ်ဒိၣ်ဖုပှၢ်, အအံၤဒီးလၢဂီၤန့ၣ်လါကပှဲၤမး လါကပှဲၤမုၢ်ထူၣ်ပှၢ်န့ၣ်ကလီၤလၢလါပှဲၤလီၤန့ၣ်, ပကလဲၤလုၢ်သ့ၣ်လုၢ်ဝၣ်, ပကလဲၤယၢၤထီၣ်က့ၤတၢ်ထံကစၢ်တၢ်တီကစၢ်လၢအံၤပှၤကွၢ်ပှၤတၢ်တလါဂီၤတလါဂီၤဒီးတၢ်ဘၣ်လၢအဂံၢ်အဘိက့ၤ နကလဲၤပျးဖံက့ၤဧါ, မၤမ့ၢ်တသ့ဘၣ်ဒီး ပကမၤပျးနၤဝဲဒၣ်ပတၢ်စူၢ်တၢ်နာ်ကဲလီၤ, ဒီးလဲၤအီၤဒီးသ့တလဲၤအီၤဒီးသ့လီၤ. တၢ်တဲအီၤလဲၤဒုးတလဲၤဒံးဘၣ်လဲၣ်နၤ, ဒီးပှၤတမၢဆူၣ်အီၤက့ၤဘၣ်နၤ. ဒီးတဘျီန့ၣ်, အဒီမါဝၤခံဂၤန့ၣ်ဒီး, ပှၤလဲၤဝဲတလဲၤဘၣ်, ပှၤတလဲၤဝဲဘၣ်န့ၣ်ဒီး လၢနကနၣ်မုၢ်ထူၣ်ပှၢ်န့ၣ် ပှၤလဲၤလုၢ်သ့ၣ်လုၢ်ဝၣ်တၢ်နီၤ တမ့ၢ်လၢပတဲဆါတၢ်ဘူၣ်တၢ်ဘါဘၣ်ဒီပုၢ်ဒီဝဲၢ်သ့ၣ် ဒုးဒီးတၢ်တဲအိၣ်ကဲ ပကဘၣ်တဲယဲလီၤ. ပှၤတဲတသ့လၢၤဘၣ်, ပှၤဘိၣ်ထီၣ်တၢ်ဖိတၢ်လံၤတၢ်ဒီးဘုဒီးဟုကွဲထီၣ်လီၤသးဒံၣ်ဒီးဖိန့ၣ် ပှၤလဲၤဝဲလၢတဝီခိၣ်တဝီဃၢၤတၢ်သ့ၣ်ဒိၣ်ကျိၤသွါကန့ၣ် ကွၢ်လၢတဂၤကစၢ်ကဲယီၤယွဲတဂၤကစၢ်ဘၣ်သးလုၢ်လုၢ်လီၤ. မၤလၢဒၢးကပိာ်ဒၢးကပၤသ့ၣ်န့ၣ်ခဲလၢာ်လီၤ. အဒီမါဝၤခံဂၤဒီး ပှၤဟဲကွဲအီၤက့ၤ, ပှၤဟဲကွဲအီၤဖဲန့ၣ် အိၣ်မးခံဒၢးသၢဒၢးန့ၣ် အဝဲတလဲၤဘၣ်, ဒီးတလဲၤဘၣ်ဒီးဆိကလီၤ. နပၢ်မၤဖဲန့ၣ်တလါဘၣ်တလါ, တလါဘၣ်တလါနၤ ပှၤဟဲအိၣ်ဝဲထီၣ်ဘးနွံလါဃုလါနွံလါလံနၤ. အဒီမါဝၤခံဂၤန့ၣ် ခိၣ်သးဃံဃ့က့ၤလီၤ. နအ့ဟ့ ပဟဲတၢ်အိၣ်တၢ်အံၤန့ၣ်ဒၣ်တဘျုးလၢ်လါလံဒီး, ဖဲလဲၣ်နၤ ဝံသရၣ်တဂၤ, တဲလၢပဟဲတၢ်အိၣ်ဟီ ပဖိကအိၣ်ဒီးအံၤတအိၣ်, အါ မၤဒ်လဲၣ်နၤ, တၢ်ဒုးတၢ်ထုဒီးပဒုးန့ၢ်မးဒီး, ဘၣ်လဲၣ်နၤ, ခီကွၢ်တၢ်, ကွၢ်ကွၢ်ဒီးဘၣ်ကဒီးတလါန့ၣ် တၢ်တဲဝဲဘၣ်ကဒီးလၢတနံၤန့ၣ် နတၢ်တဲဝဲဒၣ်ပှၤတၢ်တနံၤန့ၣ် ပှၤဟဲကဒီးန့ၣ် ဒီမါဝၤခံဂၤသၢဂၤဒီး ခံဂၤသၢဂၤဒီးဒံၣ်ဒီးဖိန့ၣ် ပှၤဟဲဖျးဘၣ်ဒီး မ့ၢ်န့ၣ် ပှၤတဲအီၤ ဒိၣ်မုၢ်ပှၢ်ဒိၣ်ဖုပှၢ်, နသုကလဲၤပျးပခံလၢတဝီဃၢၤကဧါ, ပလဲၤလုၢ်သ့ၣ်လုၢ်ဝၣ်လီၤ. အတၢ်တဲအီၤလဲၤဒံးဘၣ်လဲၣ်နၤ, ဒီးနသုတလဲၤဟဲကွဲနသုတလါလါ နသုတလဲၤခံလါလါ နသုတလဲၤတတဲအီၤဒီးဒိၣ်မုၢ်ပှၢ်ဒိၣ်ဖုပှၢ် နသုတၢ်လိၣ်ဘၣ်လီၤဒီးတၢ်ကီတၢ်ခဲအိၣ်မတၤဒ်လဲၣ်, တၢ်တမုာ်တလါအိၣ်လၢတဝီပၢၢ်အီၤဘၣ်ဟီ, တဲပှၤ, ပမ့ၢ်တၢ်လိၣ်တၢ်လဲၤမ့ၢ်ဒီးပမၤစၢၤလိာ်သးမ့ၢ်သ့ဒီးပကမၤစၢၤ ဒီးတဲ တဲသကိးတၢ်ဖဲန့ၣ် ဒိၣ်မုၢ်ပှၢ်တၢ်အါ တၢ်တဲဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, နသုဒီမါဝၤခံဂၤ နသုတဲသုထီၣ်ပှၢ်န့ၣ် ဖးယံာ်လံ နသုဒံၣ်သုဖိဒိၣ်ဘၣ်အံၤဒ်န့ၣ်နီၤ, ဘၣ်သ့ၣ်သ့ၣ် နသုမ့ၢ်လဲၤဃ့တၢ်လၢခူကစၢ်ကီၢ်ကစၢ်လၢသ့ၣ်ကစၢ်ဝါကစၢ်ဒီး ဘၣ်သ့ၣ်သ့ၣ်တၢ်သူၣ်ကွံသးကညီၤသုမ့ၢ်အိၣ်ဒီးတၢ်ကဟ့ၣ်ညီသုတဂၤက့ၤဧါနၤ, တၢ်တဲအီၤ လဲၤဒံးဘၣ်နၤ, အတၢ်ကွဲ ကွဲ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 တန့ၢ်လီၤဒ်အါ တမၤဘၣ်, တမၤဘၣ်ဒီးဆိနၤ, ပှၤတပျ့ၤ တပျ့ၤ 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 မ့ၢ်တဲလၢဖုၣ်န့ၣ် ပှၤထီၣ်ဘးညီတုၤလၢတနံၤတနံၤဘျဲၣ်ဘျဲၣ် ပှၤမိၢ်လၢတနံၤယဲၢ်လါဃုလါညါနၤ, ဒီမါဝၤခံဂၤန့ၣ် သးတၢ်ဂ့ၤလၢနၤ နၤဖဲလဲၣ်ဖုသးပှၢ်တၢ်မ့ၢ်မၤအီၤက့ၤဂီၢ် ဖုသးပှၢ်လီၤတူၢ်သံတဂၤမၤအီၤက့ၤဒ်မ့ၢ်ဘၣ်လီၤ. နပဟဲတၢ်အိၣ်တၢ်အံၤဒီဒီဒီနံၣ်လံ အဒံၣ်တအိၣ်ဖိဒိၣ် ဘၣ်က့ၤလီၤကီဝဲပျိၤဝဲနၤ ဒီးတသဲက့ၤဘၣ်နၤ အိၣ်ဃဲ ဘျီဘျီန့ၣ်ဒီး လၢတၢ်တနံၤကဒီးန့ၣ်န့ၣ် အသုသ့ၣ်ဒီမါဝၤခံဂၤန့ၣ် ဆ့ၣ်နီၤတဲသကိးတၢ်နၤ, တဲသကိးတၢ်ဘၣ်ဃးလၢအတၢ်အိၣ်မူလၢကဖံးအီၣ်တၢ်မၤအီၣ်တၢ်တတဲ ဘၣ်ဃးလၢကန့ၢ်ဒံးန့ၢ်ဖိအဂ့ၢ်အကျိၤက့ၤန့ၣ် တဲဘၣ်ဃးလၢဝံသရၣ်တဂၤန့ၣ် အဂ့ၢ်အကျိၤက့ၤန့ၣ် တဲတဲတဘျီဖိဒီးလၢဒၢးခီၣ်ထံးန့ၣ် အသီၣ်လၢတဝီသးပှၢ်ကလုၢ်နၤဧၢနၤ, ဒိၣ်မုၢ်ပှၢ်ဒိၣ်ဖုပှၢ် သုအိၣ်လၢဟံၣ်ဧါ လဲၤထီၣ်အိၣ်ကိးသုသ့ဧါ, တဝီသးပှၢ်မး, အါ သ့ဝဲသု, ကိးထီၣ်ဝဲတဝီသးပှၢ်ဒီးတဝီသးပှၢ်လဲၤထီၣ်အိၣ်ကိးနၤ ပှၤတဲသကိးတၢ်န့ၣ်, တဝီသးပှၢ်တဲအီၤတမ့ၢ်ဘၣ်နၤ ဒိၣ်မုၢ်ပှၢ်ဒိၣ်ဖုပှၢ် နသုဟဲအိၣ်လၢပဒူပတဝီလၢပှၤတၢ်န့ၢ်ဝဲဒၣ်တၢ်နံၣ်ဘျဲၣ်ဘျဲၣ်ဒီး အံၤနသုဒံၣ်တအိၣ်ဖိဒိၣ်တမ့ၢ်ဘၣ်, နမ့ၢ်နသုလူၤထီၣ်ကွၢ်လၢပတၢ်ဘူၣ်တၢ်ဘါဒ်သိးလၢ ပတၢ်စူၢ်တၢ်နာ်မး ဃ့ထီၣ်ကွၢ်လၢခူကစၢ် ဃ့ထီၣ်ကွၢ်လၢကီၢ်ကစၢ်, ဒီးဘၣ်သ့ၣ်သ့ၣ်ဒီး မ့မ့ၢ်မးလၢတၢ်သူၣ်ကွံသးကညီၤသုဒီး နသုဒံၣ်သုဖိန့ၣ် ကအိၣ်ညီက့ၤဧါနၤ, နကနၣ်ဝဲယၤခီယၤခီအၢ, ပှၤတဘျီညါန့ၣ် အဝၤဂၤန့ၣ် သးစွဲသးဒ့ဒီလံနၤဧၢ, ဒီးတဝီသးပှၢ်ဟီဒီး တဲကဒီးဒိးမုၢ်ပှၢ်ဒိးမုၢ်ပှၢ်ဧၢ, မ့မ့ၢ်လၢပဒူပတဝီဒုးဝဲဒၣ်လၢပစူၢ်ပနာ်တၢ်ကဲလီၤ. တၢ်ဘၣ်မနုၤအဃိလဲၣ် ပအိၣ်လၢခူပူၤလၢပှၢ်ပူၤသ့ၣ်ဒိၣ်ကျါဝၣ်ထီကျါဒီးပနာ် လၢခူကစၢ်ကီၢ်ကစၢ်ခူကစၢ်ပှၢ်ကစၢ်သ့ၣ်ကစၢ်ဝၣ်ကစၢ်အံၤပှၤကွၢ်ပှၤန့ၣ် နအံၤဒီးတၢ်ဒ်သိးလၢ တၢ်ကီတၢ်ခဲတၢ်နးတၢ်ဖှီၣ်မ့ၢ်ဘၣ်ပှၤမ့ၢ်ဂ့ၤ ပတၢ်လိၣ်ဘၣ်မ့ၢ်အိၣ်မ့ၢ်ဂ့ၤန့ၣ် ပဃ့ဒီးတၢ်ဘၣ်ဃးလၢပလုၢ်တၢ်ပာ်တၢ်တဖၣ်န့ၣ် အါလၢအကဲထီၣ်ကိးဘျီက့ၤ တယံာ်တမီၢ်ပူၤကွံာ်န့ၣ် နအဝၤဂၤဒုးသးဒ့ဒီကဲးကဲး မ့မ့ၢ်လၢအမါဂၤဒုးပှၤ အိၣ်ဝဲန့ၣ် တယာ်တၢ်မိၣ်တၢ်မၤတဘၣ်ဘၣ်. တဘျီန့ၣ် တၢ်တဲအီၤဒီးဒိးဖု ကွၢ်လၢခံတလါကဒီးသု တဲသကိးတၢ်ဝံၤတဝီသးပှၢ်န့ၣ် တီပြါဝဲအသးဒီး ဒီးမၤဝဲခံဂၤန့ၣ် မုၢ်ဟါလီၤဒီးမံကဒီးဝဲဖဲန့ၣ်တနၤဒီး မံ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 လၢမုၢ်နၤခီန့ၣ် ဒီးမၤဝဲခံဂၤန့ၣ် မံမီၢ်ဒီး ပှၤဒီးမၤဝဲခံဂၤန့ၣ် မံမီၢ်တၢ်န့ၣ် မံမီၢ်ဝဲလၢ ပှၤဟဲဃ့အိၣ်ဒီးတဂၤနၤဧၢ, တၢ်ပိာ်ခွါဖိတဂၤန့ၣ် တၢ်ဟဲဃ့အိၣ်ဒီး မံမီၢ်တၢ်ခံဂၤန့ၣ်ဒ်သိးသိး တၢ်ပိာ်ခွါတၢ်န့ၣ်တဲတသ့လၢၤဘၣ်. နဒိၣ်ပိာ်ခွါဒုးပှၤနီၢ်ဖးဒိၣ်ဖးထီတၢ်ဖံးပှဲၤညၣ်ပှဲၤက့ၤလီၤ. အတၢ်ဟဲဃ့အိၣ်ဒီးနၤဧၢ, တၢ်တဲအီၤမုၢ်ဂၤဖးတံၢ်ဧၢ, လဲၤအိၣ်ဒီးသုန့ၢ်က့ၤဧါနၤအံၤ ကူၣ်တသ့ကူၣ်တဘၣ်မၤတသ့အီၣ်တအိၣ်ဘၣ်ယဲ, လၢန့ၣ်ခီဒုးတၢ်ကွၢ်လီၤဝဲလၢဝံလၢကလၤဒုး နတၢ်ဒံၣ်ဒိၣ်ဘိၣ်ဖိတအိၣ်နီတဂၤဘၣ် ကဲနအိၣ်သ့ဝဲသု, ပှၤထီၣ်မးတဘျီဃီနၤ တုၤလၢတၢ်အၢၣ်လီၤဝဲလၢအိၣ်ဒီးလီၤဒုး နကနၣ်ပမုၢ်ဆ့ၣ်ထီၣ်တဘျီန့ၣ် ပှၤနၢ်ပတဲသကိးဝဲခံဂၤန့ၣ် တၢ်မံမီၢ်န့ၣ်တဖျၢၣ်ဃီဝဲန့ၣ် နတၢ်မံမီၢ်တဖျၢၣ်ဃီန့ၣ် နမ့မ့ၢ်လၢအဝၤခီဒုးသးဒ့ဒီဒုးသးဒ့ဒီဒံးက့ၤ, ပှၤနသးပ့ၤနီၣ်က့ၤဖုဝံတၢ်ကတိၤလၢ နကနၣ်တဘျီဘၣ်န့ၣ် တဲတသ့လၢၤဘၣ်နၤ, တၢ်အိၣ်ကဒီးဖဲန့ၣ်ပှဲၤနံၤပှဲၤသီလၢအမါန့ၣ်နီၣ်ထီၣ်ပာ်ညီသးနၤ, အမါနီၣ်ထီၣ်သးန့ၣ် တၢ်တဲဝဲနီၣ်ထီၣ်တစဲးဖိတမှဲးဖိတလီၤ တသ့ၣ်ညါလီၤတံၢ်ဝဲဒံးယံၤဘၣ် တၢ်ကစၢ်တဒၢဘၣ်နီတဘျီ ဒၢဘၣ်နီခဲနီခီ ဒီးဘၣ်ကဒီးဖဲန့ၣ်တၢ်တသီခံသီအပူၤကွံာ်န့ၣ် ကဲထီၣ်ကဒီးဝဲဒၣ်လၢမုၢ်နံၤဒိၣ်လါနံၤဒိၣ်လၢလါသံလါပှဲၤန့ၣ် တုၤလၢလါသံလါပှဲၤဒီး မုၢ်ဆါခီန့ၣ် ပှၤလဲၤလုၢ်တၢ်ပာ်ဒီးအဝၤန့ၣ်လဲၤပျးကမၣ်ဘၣ်ဝဲပှၤခံန့ၣ် လဲၤပျးဘၣ်ကမၣ်ပှၤပှၤခံခီလီၤ တလဲၤဃ့ထီၣ်လဲၤဃ့တၢ်လၢအံၤလၢန့ၣ်ဘၣ်, လဲၤပျးကမၣ်ပှၤပှၤခံလီၤနၤ တၢ်မၤဟးဂီၤဝံၤဒီးတၢ်တဲန့ၣ် နကနၣ်မုၢ်နၤခီန့ၣ် တဲတသ့လၢၤဘၣ်, နပှၤ နတၢ်တနၤန့ၣ်ဒုးကဲထီၣ်ဝဲဒၣ်တၢ်လီၤပျံၤလီၤဖုးလၢသုသ့ၣ်နီၣ် ဒီးမၤဝဲခံဂၤန့ၣ်အဂီၢ်က့ၤန့ၣ် ဖဲန့ၣ်ဟံၣ်ခိၣ်ဟံၣ်ဃၢၤတဘူးတယံၤလၢပှၢ်တပၤမ့ၢ်ဂ့ၤ ဖဲန့ၣ်ဒၢးကပိာ်ကပၤန့ၣ် တဲတသ့လၢၤဘၣ် နပှၤတၢ်တနၤန့ၣ်တခီမ့ၢ်လၢ 9 နၣ်ရံၣ်ဘျဲၣ်ဘျဲၣ်အနၣ်ရံၣ် 10 န့ၣ် ပှၤနပထွံၣ်အိၣ်ယူၤဝဲတထံၣ်န့ၣ် တဲတသ့လၢၤဘၣ် နမ့ၢ်ထွံၣ်ပျဲၢ်ထွံၣ်ဖျီၣ်ထွံၣ်လၢတဝီပှၢ်ထွံၣ်ပျဲၢ်သ့ၣ်ညါမး, ပအိၣ်ယူၤဃီၤဝဲလၢသုသ့ၣ်နီၣ်ဒီးမၤဝဲဒၢးဖဲန့ၣ်ခံဂၤန့ၣ် ဒၢးကပိာ်ကပၤန့ၣ် ပှၤနပအိၣ်ယူၤဃီၤဝဲဒီဒီတနၤတုၤ မးလၢမုၢ်ဆ့ၣ်ဝါထီၣ်န့ၣ်, တုၤလၢမုၢ်ဆ့ၣ်ဝါထီၣ်တဘျီလၢပှၤတၢ်လီၤမၢ် တဘျီဖိဒီး ပှၤဖုနါန့ၣ် ပာ်အၢၣ်ထီၣ်မးလၢအဒၢးခီၣ်ထံးတဘျီဃီနၤ, ပှၤဖုနါန့ၣ် ပာ်အၢၣ်ထီၣ်မးလၢအဒၢးခီၣ်ထံးတဘျီဃီန့ၣ် မ့ၢ်ဒီမါဝၤခံဂၤန့ၣ် ဂဲၤထၢၣ်ဖီအီၣ်တ့ၤအီၣ်တၢ်န့ၣ် မ့ၢ်ကမၤမတၤလဲၣ် ကလူလီၤဟုထံအီၤနၤ ပကွၢ်လီၤဝဲလၢဃီတိခိၣ်အၢ ပှၤသးပှၢ်ဆၢဒီးမၤဖဲန့ၣ်တဂၤနၤဧၢ ပှၤသးပှၢ်ဆၢဒီးဖဲန့ၣ်တဂၤ အဝဲလဲၤကွၢ်ဝဲဒီးတသ့ၣ်ညါသ့ၣ်ခီဝဲက့ၤဘၣ်, လဲၤကွၢ်လီၤဝဲဒီး ဒီးဖု ဒီးနဟဲမးလၢဖံးပူၤဃီဒီး မ့ၢ်ဘၣ်လိာ်တၢ်မၤစၢၤနၤမံၤမံၤဃီ ဟဲထီၣ်လၢဒၢးပူၤသု. ဖုနါန့ၣ်ကွၢ်ထီၣ်ဒၢးပူၤဘျးဘျး ဘျးဘျး တတဲပိာ်တဲအါတၢ်ဘၣ်, ဒီးဟဲဒုးအမဲာ်သးန့ၣ် တလီၤပျံၤလီၤဖုးက့ၤဘၣ်. နဒီမါဝၤခံဂၤန့ၣ် ကွၢ်လီၤဝဲအံၤ မ့ၢ်ဖုသးပှၢ်ဂၤမ့ၢ်အပျုၢ်ဟီနၤ, တတဲဝဲက့ၤဘၣ်နၤ. ဘၣ်နၤဖုနါန့ၣ်ကွၢ်ထံဝဲပှၤနီၢ်ဒီမါဝၤခံဂၤန့ၣ် ယၤခီ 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 ယၤခီန့ၣ် တဘျီန့ၣ်တဘျီဝဲဒီး ဖုဝံန့ၣ်က့ၤ အဝဲဖုနါန့ၣ်က့ၤလၢလီၢ်ခံခံဒၢလီၤမးနၤ. အသုသ့ၣ်ခံန့ၣ်ခံဂၤန့ၣ် ဆိကမိၣ်ဒီးလၢပှၤပျုၢ်တပာ်သူၣ်ပာ်သးက့ၤဘၣ်. တဘျီန့ၣ်အိၣ် အိၣ်ဝဲယံာ်ဒီးယံာ်ဒီးတုၤလၢအမါန့ၣ်ဟၢဖၢတူၢ်လီၤနၤ, တုၤလၢအမါဟၢဖၢတူၢ်လီၤဒီး ဝါနၤပသ့ၣ်ညါဝဲလံ, အဝၤတဂၤန့ၣ် တဘျီန့ၣ် နးဝဲလံ, နးမါခိၣ်တီမါတဲန့ၢ်အီၤခါဒုးအါ, အဝဲတပီနးဝဲက့ၤဘၣ်နၤ, တုၤလၢဟၢဖၢဒိၣ်ထီၣ်တက့ၢ်လီၤဒုး ပှၤနးဝဲက့ၤလီၤ, သူၣ်ခုသးခုတမၢလၢအမါဖံးတၢ်မၤတၢ်ဖီအီၣ်တ့ၤအီၣ်တၢ်ဘၣ်နၤ, ဖးပျဲၢ်ပျၢ်ဝဲတဂၤခဲလၢာ် ဘျီန့ၣ်အိၣ် အိၣ်အိၣ်ဝဲဖဲန့ၣ်တနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါနၤ, ဝဲတပျ့ၤတပျ့ၤဖဲန့ၣ် ဘူၣ်ထီၣ်ဘၣ်တၢ်အလါဒီဆံဘျဲၣ်ဘျဲၣ်ညါက့ၤန့ၣ်, တၢ်တဲဝဲန့ၣ် ပှၤအမါန့ၣ်န့ၣ် တုၤမးလၢတၢ်ဆၢကတီၢ်ဘၣ်လၢကဘၣ်အိၣ်ဖျဲၣ်ဖိန့ၣ်, ကဘၣ်အိၣ်ဖျဲၣ်ဖိန့ၣ် တၢ်တဲဝဲပှၤဘၣ်ကဒီးလၢလါပှဲၤဝဲဆဲးခိၣ်ထံမီၢ်န့ၣ် နလါပှဲၤဆဲးခိၣ်ထံန့ၣ်တဲတသ့လၢၤဘၣ်. နပှၤတၢ်ပဟၢဖၢဆါတထံၣ်န့ၣ် ပှၤနကိးပသူညါဧၢ န့ၣ်, အဝၤတခီဒီး ပကးအံၤဃီဝဲလၢဒိးမုၢ်ပှၤဒိးဖုပှၤဖဲန့ၣ်အဒၢးန့ၣ် ဃ့ဝဲတၢ်မၤကၠီန့ၣ်လံ လဲၤကိးဖံဂိၢ်စွဲ လဲၤကိးဖံဂိၢ်စွဲန့ၣ်, ပှၤလဲၤကိးဝဲဖံဂိၢ်စွဲဒီးဖံဂိၢ်စွဲဟဲ ပှၤန့ၣ်ပဟဲဒုးအိၣ်ဖျဲၣ်ဝဲပှၤဖိန့ၣ် တၢ်တအိၣ်ဘူၣ်အိၣ်ဘဲဝဲနီတဘျီဘၣ် ကန့ၣ် တတၢတနၤတၢ်နါက့နီၤ, ဆူ တၢ်တဲအီၤတၢ်လံၤမ့ၣ်အူဆူ ဆူယလီၤနၤလၢန့ၣ်တဂၤန့ၣ်, မၤန့ၢ်ဝဲဒီးထံသးဖှံတကဲး ထံသးဖှံဝဲလဲၣ်, တၢ်ထံဟုၣ်သးထံဟုၣ်ဖှံန့ၣ်မးနီၤ, တၢ်ထံဆူသးန့ၣ်ပှၤ နပှၤပတပျ့ၤန့ၣ်ပှၤနပဆူ ဆူ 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 နတဲတသ့လၢၤဘၣ်, တဘ့ၣ်အဖိန့ၣ် ကတုၤလၢဖးဖီမုၢ်ယါန့ၣ်က့န့ၣ်, ကတုၤလၢဖးဖီမုၢ်တကွၢ်မုၢ်န့ၣ် တၢ်တဲဝဲပၢ တဘ့ၣ်အဖိန့ၣ် ဖိသၣ်န့ၣ်အိၣ်ဖျဲၣ်ရီၣ်ယၤ, ဖိသၣ်န့ၣ်အိၣ်ဖျဲၣ်ရီၣ်န့ၣ် ပှၤနၤလၢအိၣ်ဖျဲၣ်လီၤတဘျီဃီန့ၣ်, ဖဲန့ၣ်တၢ်ကပိာ်တၢ်ကပၤန့ၣ် တဲတသ့လၢၤဘၣ်ဒီး ပထွံၣ်မီထီကၢဆွံၣ်အိၣ်ယူၤဃီဝဲထံၣ်န့ၣ် ကလၢာ်လီၤဝဲဖဲန့ၣ် သုသ့ၣ်အိၣ်ဝဲတၢ်လီၢ်တခွံၣ်တခွီန့ၣ်, ဘျီန့ၣ်ဒီးမ့မ့ၢ်လၢပှၤဒူဖိတဝီဖိ ပှၤလၢ အိၣ်ဝဲဒၣ်လၢပှၤနီၢ်ဒါမါဝၤခံဂၤန့ၣ် အဒၢးန့ၣ်တဲတသ့လၢၤဘၣ်, နတၢ်မ့ၢ်ဟံၣ်ခိၣ်ဟံၣ်ဃၢၤဖဲန့ၣ်တဖျၢၣ်ခံဖျၢၣ်န့ၣ် ဝ့ၢ်ပျံၤဃီတၢ်န့ၣ် တၢ်စုကနီၤခီကနီၤနၤဧၢ, နမ့မ့ၢ်လၢဖံဂိၢ်စွဲတဂၤန့ၣ်, ကွၢ်ဝဲဒၣ်တၢ်ပိာ်အပၢ်အံၤ နဖိသၣ်တဂၤန့ၣ် တၢ်တဲဝဲလၢအိၣ်ဖျဲၣ်လီၤတဘျီဃီန့ၣ်, နမဲာ်သးချံန့ၣ်အိၣ်ညါမးသူကရံၣ်ဒံး, နီၢ်တၢ်လၢပှၤဖိသၣ်ဒုးအိၣ်ဖျဲၣ်လီၤသီဒုးပှၤမဲာ်တဖးနါတဖးဘၣ်ကန့ၣ်သု ဖံဂိၢ်စွဲကွၢ်လီၤဝဲဒၣ်တၢ်, ဖိသၣ်တဂၤအံၤအိၣ်ဖျဲၣ်လီၤန့ၣ် မဲာ်သးချံအိၣ်ညါမးသူကရံၣ်ဒံး, သူတၢ်ကျါန့ၣ် ပှၤဖံဂိၢ်စွဲနာ်က့ ပလံၤတဂၤက့နၤဧၢ, တကးဒံးဘၣ်န့ၣ်, နဖဲန့ၣ်တၢ်ဃိၣ်တၢ်ဃၢၤန့ၣ် ပှၤထွံၣ်န့ၣ်အူယူၤဒီးအူယူၤ, အူယူၤန့ၣ် ပှၤတပတုာ်က့ၤမးနၤ ပှၤတၢ်အူယူၤတၢ်ပလုာ်ဃီဝဲန့ၣ် မ့ၢ်ထွံၣ်မံၤဧါ မ့ၢ်ထွံၣ်အဒၢဒုး ပှၤပဲာ်ထံနီၤဖးဝဲတဘၣ်လၢၤဘၣ်. နတုၤလၢအိၣ်ဖျဲၣ်လီၤဝဲဝံၤတဘျီဒုး ပှၤဖံဂိၢ်စွဲဒုး ပကတဲယၤလဲၣ် မၤလၢပှဲၤဝဲအမူအဒါက့ၤလီၤ. အကစၢ်ဃီန့ၣ် ဒ်သိးလၢတၢ်အူတၢ်ပီလၢဒိၣ်ဒိၣ်မုၢ်မုၢ်ဃီဒုး တသ့ၣ်ညါဝဲက့ၤဘၣ်. ဘိၣ်ဘံဘိၣ်လဲထီၣ်ဝဲဒၣ်ဖိသၣ်တဂၤန့ၣ်လၢသွံပူၤဝံၤလီၤဒုး ဟ့ၣ်လီၤဝဲဒၣ်မိၢ်တဂၤန့ၣ်, နမိၢ်ဂၤန့ၣ်တီလီၤဝဲလၢသးနါပှၢ်ခိၣ်နီၤ တနီၤကွၢ်ဝဲမဲာ်သူမဲာ်သးက့ၤဘၣ်. တဘ့ၣ်အဖိန့ၣ် ပှၤပာ်က့ၤတဲဘၣ်ပၢ်လၢ ဖိခွါဖိ နတၢ်အိၣ်ဖျဲၣ်ဝံၤလံန့ၣ်, နတဘျီန့ၣ်အပၢ်န့ၣ် ပှၤတၢ်ပသးခုဝဲဒိၣ်ကတၢၢ် ပက့ၤလီၤအဲၣ်ဂၤဘူးဃီဝဲအဖိဒၣ်မါန့ၣ်, နတၢ်ပှဲၤဒီးတၢ်သူၣ်ခုသးခုန့ၣ်, မ့မ့ၢ်ကဒီးလၢဖံဂိၢ်စွဲခီဒုး, ဝါ ကနၣ်ဝဲဒၣ်ဒီးတၢ်ခိၣ်တၢ်ဃၢၤန့ၣ် ထွံၣ်အိၣ်ယူၤန့ၣ်, တဲဝဲဒၣ်ပှၤတဝီဖိဖဲန့ၣ်တဂၤန့ၣ် တၢ်တဲအီၤ ဟ့ လဲၤဖံလံၤဖံလံၤ, နက့ၤဆှၢဖံလၢဖံဟံၣ်ဒီးနၤ ပှၤဖံက့ၤဘၣ်ဘူးလၢနၤ နဖံနတၢ်န့ၣ် နကက့ၤလီၤနၤ နမၤနမူနဒါဝံၤလီၤဒုး, တၢ်တဲအီၤဘၣ်က့ၤဝဲသ့ ပသးပှၢ်ပကိးမံဒီးနၤကဲဝဲလဲၣ်နၤ, တၢ်ဖိအဝၤအိၣ်လီၤဒီး ပှၤကူၣ်ပှၤဂၢၤအိၣ်လီၤ. ပှၤပှၤတဝီဖိဖဲန့ၣ်တဂၤဒီး မၤတဘၣ်က့ၤဆှၢက့ၤဖံဂိၢ်စွဲနၤ, ပှၤဖံဂိၢ်စွဲန့ၣ် နတကဲးတမှဲဒုး နတၢ်အူတၢ်ပီဒုးတစဲးတမှဲဒုးကျၢၤဝဲက့ၤလီၤ. ဘၣ်ဆၣ်သနာ်က့တမ့ၢ်လၢပတီၢ်ထီထီဘၣ် တတဲဝဲဒၣ်. အဖံဂိၢ်စွဲန့ၣ် စံၣ်လီၤတုၤလၢခိၣ်လာ်ဒ့န့ၣ်, ဘ့ၣ်န့ၣ်လဲၤကဆှါကဆှါနၤ ပှၤတၢ်တဲဝဲဒီးလါကပာ်လီၤကဒီးတထံၣ်န့ၣ် တဲတသ့လၢၤဘၣ်. နတၢ်ဆဲးခိၣ်ထံဝဲန့ၣ် အတၢ်န့ၣ်အိၣ်လၢဖးဖီမုၢ်အဖိန့ၣ် ဖံဂိၢ်စွဲန့ၣ် က့ၤပျးဝဲဒၣ်တၢ်ပိာ်ခွါဖိတဂၤန့ၣ်အခံန့ၣ်, နတၢ်ပိာ်ခွါဖိတဂၤန့ၣ် ဟီဒုးပျံၤတၢ်ဝဲလဲၣ် တၢ်ဒူပူၤတဝီပူၤတကစၢ်န့ၣ်, အဝဲက့ၤဝဲလၢမဲာ်ညါဒီးဆိခံတခံန့ၣ် ဖံဂိၢ်စွဲပျးထီၣ်ဝဲအခံဒီးခံခါဒီးသၢခါတနၤ, ဖံဂိၢ်စွဲန့ၣ် ပှၤဝဲတၢ်ဘၣ်မနုၤဃိလဲၣ် သ့ၣ်ညါက့ၤဘၣ်တၢ်န့ၣ် တၢ်ထီဘၣ်အသူၣ်အသးကလဲၣ်, အဝဲက့ၤကျ့ၤလီၤဘၣ်လၢအလီၢ်ခံနၤ အဝဲကျ့ၤလီၤဘၣ်လၢအလီၢ်ခံန့ၣ် အူ ဖံဂိၢ်စွဲန့ၣ် ကွၢ်ဘၣ်ဝဲတဘျီနၤ ဝဲဖုးမၤဆၢဖုးနၤဧၢ, ထါအံၤဝဲဒၣ်လၢပှၤဆၢထၢၣ်ဝဲဖဲန့ၣ်တဂၤန့ၣ် တၢ်တဲဝဲဒၣ်ပှၤ နပှၤဆၢထၢၣ်ဖဲန့ၣ်တဂၤန့ၣ် နီၢ်ဒုးဖးထီဖိညါက့ၤ, နတၢ်ဆၢထၢၣ်ဝဲဖဲန့ၣ်သူယုၢ်ကလးတဂၤန့ၣ်, ဖံဂိၢ်စွဲကွၢ်ဝဲချုးတဘျီနၤဧၢ နပုၢ်မတၤဒုတဂၤလဲၣ် တသ့ၣ်ညါဝဲမိၢ်လံမိၢ်ပှၢ်ဘၣ် တၢ်ခံကျါလၢကပီၤကျါဆၢထၢၣ်ကွၢ်တၢ်လၢဒၢးပူၤန့ၣ်, ပှၤအိၣ်လၢဟံၣ်ပူၤဒီး ပှၤတပာ်သူၣ်ပာ်သးနီတဂၤက့ၤဘၣ်န့ၣ်, နဖံဂိၢ်စွဲန့ၣ် ဖံလံဖံလံ ခီက့ၤခီက့ၤ, ဝဲတဘျီဘျီန့ၣ်ဒီး ဖံဂိၢ်စွဲန့ၣ် ပျးထီၣ်ဝဲအခံလီၤဒုး က့ၤက့ၤခံကဒၢလီၤမးနၤ, မ့မ့ၢ်လၢ ပှၤဒူဖိပှၤတဝီဖိန့ၣ် တၢ်ပှၤစံၣ်ထီထီစံၣ်လီၤလီၤ စံၣ်ထီထီစံၣ်လီၤလီၤန့ၣ်, ဒီးလၢဒၢးပူၤဒီးအိၣ်ဒီးပှၤပိာ်မုၣ်ပှၢ်ဖဲန့ၣ်တဂၤက့ၤ, ပှၤပိာ်မုၣ်ပှၢ်တဂၤန့ၣ် အဟံၣ်န့ၣ်တဘူးတယံၤဒီး အဝဲဒၣ်ပှၤနီၢ်ဒါမါဝၤခံဂၤန့ၣ်က့ၤဘၣ်, မ့ၢ်တဲလၢကီၢ်လီၤဝါကျိာ်ဒုးကမၤဝဲ neighborhood ဒီး တဘျီန့ၣ်ဒီး အဝဲမၤဒီးပှၤသွံၣ်ပှၤသွ့တၢ်သ့ဃၢၤလဲၤဃၢၤဝဲဝံၤန့ၣ်, နကလဲၤလူဝဲတၢ်ချၢဃံဒီး အဝဲဟဲလီၤလၢဃီတုၤခိၣ်နၤ တၢ်ဒၢတဖျၢၣ်န့ၣ်ဖးဒိၣ်ညါက့ၤ, ဟဲလီၤလၢဃီတုၤခိၣ်ဒ်န့ၣ် အဝဲလၢကလီၤလၢဝဲလၢဃီတပၤဒီးကွၢ်လီၤဝဲလၢခိၣ်လီၤဒ်န့ၣ် ပုၢ်မ ပှၤယံကိးပသူညါမးဧၢ, ကိးပသူချုးတထံၣ်လီၤနၤ တၢ်ထီၣ်လီၤတဘျီဃီနၤ, အဝဲကွၢ်လီၤဝဲဒၣ်တၢ်, ထံၣ်ဝဲဒၣ်ဖုသးပှၢ်လၢ ထံၣ်ဝဲဒၣ်လၢဖုနါန့ၣ်, အတၢ်ခိးသးဃံအိၣ်ခံဖျၢၣ် အဝဲတဖျၢၣ်န့ၣ်ဂီၤအုကလးနၤ, ခိးသးဃံဆူၣ်ထီ, ဖုရူဖးရၤ နတၢ်ကွၢ်တၢ်န့ၣ်ပှဲၤ, ဒီးတၢ်သယုၢ်သပှၢ်န့ၣ်, တၢ်မုၢ်ပှၢ်ကံလၢထံၣ်ဝဲနီၤ နၤဂ့ၤပှၤဂ့ၤဒုး ပှၤတမၤနၤဂ့ၤပှၤနီတမံၤဘၣ် တၢ်ခံသၢ, တၢ်တပာ်သူၣ်ပာ်သးဟဲဖျိးတၢ်ဖုလၢမဲာ်ညါညါန့ၣ်ဒုး အမ့ၢ်ဘၣ်လၢယၤဒုးကလၤသၢဒုးနွံဒုးဟးထီၣ်ကၠီ, မုၢ်ပှၢ်ကံလီၤထီၣ်ခးလၢကျဲဃံဘၣ်အိၣ်, မ့ၢ်တၢ်သွံၣ်တၢ်သွ့မ့ၢ်ထံမ့ၢ်နိသ့ၣ်ညါဘၣ် တၢ်လီၤလူဝဲဖဲန့ၣ်လၢကၠီ, ဝဲပိာ်တ့ၢ်ပိာ်ခွါန့ၣ်ဟဲကီးညါရီၤရၤရီၤရၤ, ဒီမုၢ်ပှၢ်နဘၣ်မတၤလီၤ ဒီမုၢ်ပှၢ်နဘၣ်မတၤလီၤ အတဘျီန့ၣ်ကစၢ်န့ၣ် ကသါက့ၤဝဲကူၣ်နံၤကူၣ်နံၤ ပှၢ်တၢ်ပှၤပံၤဘံၣ်ကံကံ ပံၤဘံၣ်ကံကံဝဲန့ၣ်, တဘျီန့ၣ်တဘ့ၣ်အဃိန့ၣ်နီၤ တသးဝဲကၠီဒီမုၢ်ပှၢ်ဒီမုၢ်ပှၢ်, နဟဲလီၤဒီးနခီၣ်ဘၣ်တိၢ်ဧါ, တဲဝဲဒၣ်ဟု တၢ်တဲအီၤဒိၣ်ဖုပှၢ်, ဖု, ဖုနါ ဖုနါ, နလဲၤထံၣ်လီၤနဖုဝံၤနဖုနါဖျဲး, အဖုနါသၢ ကွၢ်လီၤဝဲခိၣ်လၢဒ့, တထံၣ်လၢၤတၢ်နီတမံၤဒီး, ပှၤတဲအီၤဒိၣ်မုၢ်ပှၢ်မုၢ်ခံမုၢ်နၤကန့ၣ် နထံၣ်တမှံထံၣ်ကၠီကျီတၢ်လီၤနၤဧၢ, မၤလၢနတၢ်ဖံးတၢ်မၤဃဲဃဲန့ၣ်, အဝဲတဆိကမိၣ်ဆိကမးဝဲနီတမံၤယဲၢ်ဘၣ် တၢ်လၢခံလၢပျၢၤဖုနါဒၣ် တမ့ၢ်လၢဟးမၤထီၣ်ဝံမၤထီၣ်သးနီတဘျီ, မ့ၢ်လၢဟးမၤထီၣ်မံဟးမၤထီၣ်သး ဟးမၤအၢမၤသီမၤသံမၤလိတၢ်နီတဘျီဒီး, တၢ်တဲဝဲဖုနါတဂၤန့ၣ်, အတမၤဝဲပှၤကူပှၤကညီနီတမံၤယဲၢ်ဘၣ်နၤ, ဟဲကွၢ်တၢ်တဘျီဒီး, က့ၤဝဲလၢအဟံၣ်အဃီန့ၣ် တဘျီန့ၣ်တၢ်တဲဝဲဒၣ်ပှၤလၢပှဲၤမုၢ်န့ၣ် တနၣ်ဝံၤတၢ်မုၢ်ဆ့ၣ်ထီၣ်ဂီၤခီန့ၣ်, ပှၤနီၢ်ဒါမါဝဲခံဂၤဒီး, တဘျီညါန့ၢ်ဘၣ်ဝဲအဖိန့ၣ် တၢ်သူၣ်ခုသးခုဝဲဒိၣ်ကတၢၢ်, တၢ်တဲဝဲတခီမ့ၢ်လၢအိၣ်ဖျဲၣ်လီၤဝဲဝံၤလါပှဲၤပူၤကွံာ်န့ၣ်, အသီတနၤန့ၣ် ပှၤတၢ်ဒီမါဝၤခံဂၤန့ၣ် ပာ်မံဘၣ်ဝဲတသ့လၢၤဘၣ် ဖိသၣ်တဂၤန့ၣ် အီၣ်ဝဲ, အီၣ်ဝဲ, ဃးခိၣ်ဒီးအီၣ်ဝဲ, ဃးခံဒီးအီၣ်ဝဲန့ၣ် ဒီမါဝၤခံဂၤန့ၣ် ပှၤတဲတသ့လၢၤဘၣ်, မ့ၢ်ဆံးအီၤနုာ်ဝဲအဖိနုာ် အမ့ၢ်တၢ်ကွၢ်ဝဲအဖိအသ့ၣ်ညါလၢၤဘၣ်, တၢ်အဝၤတခီန့ၣ် ပှၤတမၤတၢ်ချုးမၤတသ့မၤတမၣ်လၢၤက့ၤဘၣ်. အဖိတဂၤန့ၣ် ပှၤမုၢ်ဆါခီဒီးဟီၣ်ဟီၣ်, မုၢ်နၤခီဒီးဟီၣ်ဟီၣ်, လၢဒီမါဝၤခံဂၤဒီးလၢတၢ်သူၣ်လီၤဘှံးသးလီၤဘှံးဒီး ပှၤအဝၤတဂၤန့ၣ် မၤသးလီၤဘှံးဒိၣ်တကဲးနၤ ဂုာ်ကျဲးစၢးဝဲတပှၢ်က့ၤလီၤ တတူၢ်စိက့ၤဘၣ်, ဆိကမိၣ်ဝဲတၢ်ဂ့ၤအိၣ်လၢတၢ်ကီပူၤဝဲ, တပျ့ၤ, တနံၤဝံၤတနံၤ, တသီဝံၤတသီန့ၣ်, ထီၣ်ဘးဝဲဖဲန့ၣ် တနွံတနွံဘျဲၣ်လီၤဒီး ပှၤဟံၣ်ခိၣ်ဟံၣ်ဃၢၤန့ၣ် ပှၤအနၢ်အနၢ်အကိးမုၢ်နၤဒဲးလီၤဒီး ပှၤသူၣ်အ့န့သးအ့န့က့ၤနၤဧၢ, ဘၣ်ဆၣ်သနာ်က့တမ့ၢ်လၢပှၤသူၣ်ထီၣ်သးထီၣ်တၢ်ဘၣ်, အပှၤသူၣ်အ့န့သးအ့န့လၢအ့နၤ, ဒီးတၢ်မံတသ့ဂဲၤတသ့ဘၣ်ကဲပှၤ, တဘျီန့ၣ်လဲၤကွၢ်ဝဲနၤ, လဲၤကွၢ်ဝဲလၢပှၤဒီမါဝၤခံဂၤန့ၣ် လဲၤတဲသကိးတၢ် တၢ်တဲအီၤဖျဲၣ်ဒိၣ်မုၢ်ပှၤဒိၣ်ဖုပှၢ်, မ့ၢ်သုကွၢ်သုဒံးသုဖိဒီးသုမၤတလၢတပှဲၤဘၣ်တကၠိကၠိဧါသၢ, မုၢ်နၤခီမုၢ်ဆါခီဒီးနၤဟူးမးသုဖိဒီး နတၢ်ဟီၣ်မးကိးမုၢ်ကိးနံၤကိးနၤန့ၣ်, အဃိန့ၣ်ဒီး တၢ်လၢပှၤဖိသၣ်န့ၣ် ပဘၣ်ကွၢ်မ့ၢ်မုာ်နီၤ ပဘၣ်သးဝံၣ်မံအီၤ, အမါခီဒုး တၢ်တဲအီၤဒီးနတၢ်ဒိၣ်မုၢ်ပှၤဒိၣ်ဖုပှၢ် ပမၤနတနဲက့ၤဘၣ်, မၤတနဲဒီးမၤတဘၣ်ဘၣ်, တဘျီန့ၣ်ဒီးပှၤတပျ့ၤဝဲန့ၣ် ပှၤဒ်သိးလၢပှၤဟံၣ်ဖိဃီဖိလၢတၢ်ခိၣ်တၢ်ဃၢၤန့ၣ် ပှၤနးမးဖိသၣ်တဂၤန့ၣ် ဟီၣ်ကိးမုၢ်နၤဒီး, အဝဲဟီၣ်ဝဲဖဲန့ၣ်ထီၣ်ဘးခံနွံခံနွံဘျဲၣ်ဘျဲၣ် ပှၤဟီၣ်ဟီၣ်ညါမးန့ၣ်သံဒီးတသံယံာ်ဘၣ်, အမိၢ်မ့ၢ်ဒုးအီၤနုာ်အီၤဒီး အဝဲနဲ နဲနဲနဲဝံၤအမိၢ်ပျၢ်က့ၤနုာ်ဒီးဟီၣ်ကဒီး, ဟီၣ်ဟီၣ်ဝဲကန့ၣ် ကိးနံၤကိးနၤလီၤဒုး ယံာ်ဒီးယံာ်ဒီးလီၤဒုး ပှၤပာ်မိၢ်အပၢ်န့ၣ် ကိးလီၤလၢဖါသူၣ်ဂဲၤနၤ အမိၢ်အပၢ်န့ၣ် ကိးယုၢ်န့ၢ်အမံၤလၢဖါသူၣ်ဂဲၤဒီး ကစၢ်န့ၣ်လဲၤက့ၤလီၤ. ပှၤတၢ်ဟီၣ်ငွဲၣ်လူၤတၢ်ဒၣ်ခီၣ်ဒ့ခံခီန့ၣ် နဲဝဲစဖရဲကိန့ၣ် တီတဲာ်တီတဲာ်ဝဲဟီၣ်ငွဲၣ်လူၤတလီၤဆီဒီးပှၤသးကလီၤတဲာ်ယံၤဘၣ်. တဘျီန့ၣ် တၢ်တဲဝဲမၤကဒီးဝဲတနံၤဝံၤတနံၤ, တသီဝံၤတသီနၤ, အိၣ်ဒီးဖဲန့ၣ်ထီၣ်ဘးတၢ်ခံနွံသၢနွံဘျဲၣ်ဘျဲၣ်န့ၣ်, ဘၣ်တနံၤန့ၣ်ဘၣ်လၢမုၢ်ဆါခီန့ၣ်, ဖံဂီၤစွဲဟဲနၤ, ဖံဂီၤစွဲန့ၣ်ဟဲဟးလၢ ပှၤနီၢ်ဒါမါဝဲခံဂၤန့ၣ်အဒၢးန့ၣ်, ဖံဂီၤစွဲတဂၤဒုး တၢ်သ့တၢ်ဘၣ်တဒိၣ်တဆံးဘၣ်ဆၣ်သနာ်က့န့ၣ်, လၢအဂ့ၤတဂ့ၤဒုး ဖံဂီၤစွဲ နၢ်ပၢၢ်ဝဲလီၤ. ဖိသၣ်တဂၤဒုး ဖံဂီၤစွဲနၢ်ပၢၢ်ဝဲလၢ မ့ၢ်ဝဲပှၤလီၤတိၢ်လီၤဆီလီၤ. မ့ၢ်ပှၤဂ့ၤအမ့ၢ်ပှၤအၢဒုး ဖံဂီၤစွဲတတဲဝဲဘၣ်, တသ့ၣ်ညါဝဲလီၤတံၢ်ယံၤဘၣ်, သ့ၣ်ညါဝဲလၢဖိသၣ်တဂၤဒုးလီၤတိၢ်လီၤဆီလီၤ. ဟဲတဲန့ၢ်ပှၤမိၢ်ပှၤပၢ်ဒီး တၢ်တဲအီၤလံၤမုၣ်လံၤဖိ, လၢယဒုးအိၣ်ဖျဲၣ်နဖိတနၤန့ၣ် နဖိတဂၤဒုး တမ့ၢ်လၢ ပှၤနါစံာ်နါစိၤဒီး ယတတဲက့ၤဘၣ်, ပှၤတနါစံာ်နါစိၤဒီး ယတတဲက့ၤဘၣ်, မ့ၢ်နဖိန့ၣ်အိၣ်ဖျဲၣ်လီၤဆီ, အတၢ်အိၣ်ဖျဲၣ်လီၤဆီယၤလီၤဖံ, နဖိဂၤအိၣ်ဖျဲၣ်လီၤဆီ, နလၢအိၣ်ဖျဲၣ်လီၤဘျီဃီနမဲာ်သၣ်ချံတသူ, ဒီး နပှၤဒီးဒါမါဝဲခံဂၤန့ၣ် တဲဝဲအၢ ဒီးပဖိဒုးအိၣ်ဖျဲၣ်လီၤမဲာ်သၣ်ချံသူဒုးမ့ၢ်မၢနၤ, ဒီးပတဆိကမိၣ်ဆိကမးနီတမံၤဘၣ်, မ့ၢ်အဘၣ်မံၤမံၤဟီ တၢ်တဲအီၤဖံ တၢ်တဲအီၤဖံလၢ ဘၣ်ဒ်တဘၣ်နီတမံၤဘၣ်, တၢ်မ့ၢ်သးဆိကမိၣ်သးလၢနသုတသ့ၣ်ညါဘၣ်ဒီး ဟဲတဲပၠးနသုလီၤမး, တၢ်လၢပှၤဖိသၣ်အိၣ်ဖျဲၣ်လီၤဆီန့ၣ် ပဘၣ်ကွၢ်မ့ၢ်ဂ့ၤန့ၣ်, တၢ်တဲဖိသၣ်န့ၣ် ပှၤမဲာ်သၣ်ချံန့ၣ်သူကရံးဒ် အိၣ်ဖျဲၣ်လီၤဘျီဃီ ပှၤမဲာ်သၣ်ချံဖးလံနၤဧၢဝဲန့ၣ်, ဒီးမဲာ်သၣ်ချံန့ၣ် ပှၤသူကရံးကလးနၤ အတၢ်တလီၤမးတအိၣ်ဘၣ်န့ၣ်, ပှၤစ့ယလီၤ, တၢ်မ့ၢ်သးတၢ်သူနာ်က့န့ၣ်, သူကဒုကဒုဒ်ယ့ၢ် အတဘျီန့ၣ်တဲတသ့လၢၤဘၣ်, နတၢ်အိၣ်ဝဲတနံၤဝံၤတနံၤ တသီဝံၤတသီ ယံာ်ထီၣ်ယံာ်ထီၣ်န့ၣ် ပှၤနၢ်ဟီ မၤကိးနံၤကိးနၤ ကိးနံၤကိးနၤ မ့မ့ၢ်လၢအပၢ်တဂၤန့ၣ် ပှၤဘၣ်တူၢ်ဆါသးဒီးမုၢ် ဆါဘၣ်တူၢ်ဆါသးဒီးမုၢ်နၤန့ၣ် တမံဘၣ်တဂဲၤဘၣ်ဘၣ်. အသုသ့ၣ်နီၣ်ဒါမါဝၤခံဂၤန့ၣ် သးပ့ၤနီၣ်က့ၤဝဲဒၣ်လၢပကတဲလဲၣ်, လၢဖုဝံလၢတၢ်ဒိးအနံၤအီၤတဂၤန့ၣ်မး အနတပျ့ၤဝဲယံာ်ဒီးယံာ်ဒီး အဖိတဂၤန့ၣ် လါပှၢ်ထီၣ်ပှၢ်ထီၣ်ကပၤဖဲန့ၣ် 3 လါ 4 လါန့ၣ်ဒီး အမဲာ်သၣ်ချံသူသူတခါန့ၣ် အတၢ်လီၤမၢ်ဒီးကဲထီၣ်ကဲမဲာ်သၣ်ချံဝါကဒဲးန့ၣ်, နာ်က့လၢအမိၢ်အပၢ်ဃီဒ်တဆိကမိၣ်ဆိကမးနီတမံၤယံၤဘၣ်, ထဲန့ၣ်အတၢ်ဟီၣ်တခါန့ၣ် ကဲဝဲတၢ်ကိၢ်တၢ်ဂီၤဖးဒိၣ်လံ. နတဘျီန့ၣ်တပျ့ၤ တပျ့ၤတပျ့ၤနၤန့ၣ် ပှၤပှၤနီၢ်ဒါမါဝၤခံဂၤန့ၣ် ဂုာ်ကျဲးစၢးဝဲက့ၤလီၤ. တၢ်တဲဝဲဒၣ်ပှၤလဲၤတသ့က့ၤတသ့ဖံးတသ့မၤတသ့လၢၤဘၣ်န့ၣ် ပှၤနီၢ်ဖီၣ်နီၢ်ယာ်လီၤရုၢ်ရုၢ်နၤ မ့ၢ်အိၣ်ဒီးထိၣ်န့ၣ်ဆါလီၤက့ၤအထိၣ် အိၣ်ဒီးဆီန့ၣ်ဆါလီၤက့ၤအဆီ တဲတသ့လၢၤဘၣ်. ကျိာ်ဖိဆ့ဖိလၢတၢ်အိၣ်ဒီးန့ၣ် တၢ်တၢ်လီၤစှၤလီၤစှၤ မ့ၢ်ပှ့ၤန့ၢ်ဝဲအဖိတၢ်အီၣ်တၢ်အီတၢ်နုၢ်ထံကနဲကၠီ တၢ်တသ့ၣ်ညါလၢၤက့ၤဘၣ်. ဘၣ်ဃးလၢဖိသၣ်တၢ်အီၣ်န့ၣ် ပှၤလီၤဖီၣ်လီၤယာ်ရုၢ်ရုၢ်နၤ ပှၤနီၢ်ဒါမါဝၤခံဂၤန့ၣ် တပျ့ၤ တပျ့ၤတပျ့ၤတုၤမးလၢ အဖိန့ၣ် သးနံၤန့ၣ်အိၣ်ဝဲဒၣ် 4 နံၤနၤ. ပှၤလၢတၢ် 4 နံၤနၤတီၢ်ပူၤန့ၣ် တဲတသ့လၢၤဘၣ်နၤ ပှၤတၢ်ပဟီၣ်ဒီကါဝဲန့ၣ် ဒီးလီၤဖီၣ်လီၤယာ်ဒၣ်မိၢ်ပၢ်လၢာ်ကၠီ နဖိသၣ်တၢ်ဒုးလၢအိၣ် 4 နံၤလီၤဒုး တဲမိၢ်မိၢ်ပၢ်ပၢ်တဲထီၣ်တဲလီၤတၢ်ဒုးသ့ဝဲကယီကယီန့ၣ် ဘၣ်ဆၣ်သနာ်က့ဒီး မ့မ့ၢ်လၢ ပိာ်ခွါဖိလၢပှၤကိးဝဲမံၤလၢဖးသူၣ်ဂဲၤ ဖးသူၣ်ဂဲၤတဂၤန့ၣ် တတဲတၢ်ကကြီဘၣ် တတဲတၢ်ကကြီဘၣ်. ဘၣ်ဆၣ်သနာ်က့ မ့မ့ၢ်လၢဟီၣ်တပၤဒုးနၢ်ဘဲဝါ မ့ၢ်တဲတၢ်န့ၣ် အါလၢတဲတၢ်ဒ်သိးဒီးပှၤသူၣ်ပှၤသးပှၢ်ပတီၢ်လီၤ. မ့ၢ်ကိးမိၢ်ကိးပၢ်န့ၣ် တပီကိးဝဲဘၣ် ပှၤတဂၤန့ၣ် အဝဲတဘျီန့ၣ် တၢ်တဲဝဲဘၣ်တနံၤန့ၣ် ပှၤ အပၢ်တဂၤန့ၣ်သု ပှၤဘၣ်လၢပကတဲလၢတၢ်ကစၢ်ဒ်လီၤဘှံးလီၤတီၤဟူးလီၤဃဲၤလီၤကဲထီၣ်က့ၤခီၣ်ဖံးလူဝါလၢာ်လံ. မဲာ်သၣ်ချံန့ၣ်သူကြၢး မဲာ်သၣ်ကစူးလၢပှၤတၢ်ဂံၢ်ထီၣ်ဘါတၢ် တဲတသ့လၢၤက့ၤဘၣ်တၢ်လီၤညီလီၤဘဲဝဲဒီမါဝၤခံဂၤ ဘၣ်တနံၤန့ၣ် အပၢ်န့ၣ်ကမံ အပၢ်န့ၣ်ကမံ ဆိကမိၣ်ဝဲဒၣ်တၢ် ဒ်သိးလၢဖိအီၤဒီးတဟီၣ်ဘၣ်ဖဲန့ၣ်အကတီၢ်န့ၣ် တီၢ်လီၤဒီးနၤန့ၣ်အကဒၢ ပှၤတီၢ်လီၤဒီးနၤဒီးကဒၢလီၤဒ်မ့မ့ၢ်လၢအမါတဂၤန့ၣ်ဟီဒီး မ့ၢ်မၤမတၤလဲၣ် မၤမတၤလီၤသ့ၣ်ညါဘၣ်. အဖိတဂၤန့ၣ်ဟီဒီး လၢဖးသူၣ်ဂဲၤန့ၣ် အဝဲဟဲဂီၤဖဲန့ၣ်အပၢ်ကပၤန့ၣ် တဘူၣ်ဘူၣ်တယံၤယံၤ တဘူၣ်ဘူၣ်တယံၤန့ၣ် မ့ၢ်မၤကဒံမၤကဒါမၤဒ်လဲၣ်သ့ၣ်ညါဘၣ်နၤ ဖးပျဲၢ်ပဟီၣ်ဒီး ငွါ ငွါန့ၣ် ဝ့ၢ်ဟီၣ်ကီဖးလီၤလံ အီၣ်ကီဖးဒီးတဘျီန့ၣ်ပှၤ အပၢ်တဂၤန့ၣ် ပဖုသံပျီၢ်ဂီၤ ပဂၢၢ်ထၢၣ်မၤရီန့ၣ် ဖိခွါ ဖိခွါ နဟီၣ်နဘၣ်မနုၤလီၤ. အဝဲခီဒုးပှၤတတဲတၢ်ဘၣ်ဒီးပဟီၣ်လီၤဟု နဝ့ၢ်တဘျီနၤမိၢ်န့ၣ် ဟဲက့ၤကၠီၣ်က့ၤ တၢ်မိၢ်ဖူလဲၤဖူသူအီၤနၤ တဘျါဘၣ်နၤပဟီၣ် ပှၤဟီၣ်ထုးပသံဝဲဖဲန့ၣ် အအါ ထီၣ်ဘးဒီဒီနၣ်ရံၣ် ဝ့ၢ်ဟီၣ်မဲာ်ဘှံးကးမဲာ်ချိၣ်ကးလီၤဒုး အပၢ်တဂၤန့ၣ် ကိၢ်လူထီၣ်ဒီးက့ၤနၤဧၢ တဘျီန့ၣ် အဆိကမိၣ်ဒၣ်လၢသးပူၤ အ့ဟ့ ယဖိတဂၤဒီးယအံၤယကွၢ်တၢ်နံၣ်ပှဲၤယလါပှဲၤတၢ်တုၤမးလၢအိၣ်မး 4 နံၣ်လံဒီး စံၣ်ထီၣ်စံၣ်လီၤလိာ်ခိၣ်လိာ်ကွဲ ကိးမိၢ်ကိးပၢ်တဲတၢ်သ့တဒိၣ်တဆံးဒီး ဒီးတၢ်ဟီၣ်တခါဒီးဟီၣ်မးဒ်လီၤလီၤနၤ တဘျီန့ၣ် ပှၤဖးပျဲၢ်ပှၤအံၤဒီးတၢ်လံ အ့ဟ့ ယဖိတဂၤဒီး ယကတီၢ်သးပှၢ်ဖုးအီၤယဲ နနာ်က့ဒီးထ့သးန့ၣ်ဒံး အတၢ်ဂီၤဆံးဒံး တပျ့ၤ တပျ့ၤတပျ့ၤဝဲန့ၣ် အပၢ်တဂၤန့ၣ် ပှံၤထီၣ်တၢ် ပှံၤထီၣ်တၢ် ပှံၤထီၣ်ဘၣ်ဆၣ်သနာ်က့န့ၣ် ထ့သးန့ၣ်ဒံး ခီဖျိလၢအဖိန့ၣ်ဆံးဒံး တပျ့ၤတပျ့ၤပှၤတၢ်တဲဝဲတုၤမးလၢ အဖိန့ၣ်အိၣ်ဝဲဒၣ် 7 နံၣ်နၤ ပှၤ တၢ် 7 နံၣ်အတီၢ်ပူၤန့ၣ် အပၢ်န့ၣ်တၢ်ဆီၣ်လီၤသူၣ်ဆီၣ်လီၤသးဒ် ဂုာ်ကျဲးစၢးဝဲလၢအဂ့ၤကတၢၢ်က့ၤလီၤ. ဘၣ်ဆၣ်သနာ်က့န့ၣ် တုၤမးလၢ 7 နံၣ်ပှဲၤထီၣ်လီၤန့ၣ် အဖိခွါတဂၤန့ၣ် ဟီၣ်တၢ်ဒ်အကျိာ် တၢ်သူၣ်ဂဲၤငွဲၣ်လိာ်ဒီး အပၢ်တဂၤန့ၣ် ဘၣ်တနံၤတခီန့ၣ် လၢတၢ်ဆီၣ်လီၤသူၣ်ဆီၣ်လီၤသးအပျံၤသီၣ်တဲာ်န့ၣ် ထးအုးထီၣ်ဝဲဒၣ် အဝဲဒၣ်နီၣ်က့ဖဲန့ၣ်တဘိန့ၣ် ထးအုးထီၣ်ဝဲဒၣ်နီၣ်က့ဖဲန့ၣ်တဘိန့ၣ် ဖျ့ညါမးဖိခွါန့ၣ် ဆွါ ဆွါဖျ့ဝဲဒ်တမ့ၢ်လၢဖျ့ဝဲလၢအဂုၤအဂၤဘၣ်, ဖျ့ဝဲဖဲန့ၣ်အခံခီန့ၣ် ပှၤတီၢ်ဝဲဖဲန့ၣ် ဆွါ ဆွါ ဆွါနၤ, တဲဝဲဒၣ်ဖိခွါဧၢ, တၢ်ဟီၣ်ဒီးနဟီၣ်မးလဲၤလိာ်, နအိၣ်တၢ်နွံနံၤလံဒီး နဖီၣ်မ့ၤဖီၣ်ထံဒုးသ့လံ. တၢ်နအိၣ်လၢနွံနံၤလီၤဒုး, ဒီးနဟီၣ်တၢ်တလီၤမၢ်ဒံးဘၣ်, နမၤတၢ်မ့ၢ်တသ့လၢအဂုၤအဂၤနီတမံၤဘၣ် တတဲဘၣ်ဒီး ဟီၣ်တဂ့ၤတထံၣ်န့ၣ်ဘၣ်လီၤနၤ. တၢ်တမ့ၢ်လၢနဆူးနဆါ တမ့ၢ်လၢနဆိးက့မံနီၤန့ၣ် နဟီၣ်ငွဲလူၤမးလၢနအိၣ်ဖျဲၣ်လီၤတုၤလံၤလံၤန့ၣ်, တၢ်နွံနံၤအတီၢ်ပူၤအံၤ မိၢ်ပၢ်ဂဲၤတကဲလၢၤဘၣ်, ဖၠါဖၠါနပတီၢ်ဝဲအဖိခွါဖါသူၣ်ဂဲၤဂၤန့ၣ်, တဘျီဖိဒီး အဖိခွါဖါသူၣ်ဂဲၤဂၤန့ၣ်, တၢ်တဘျီညါဒုး မဲာ်သူမဲာ်သးန့ၣ် တၢ်တဲဝဲပူၤ, နတၢ်လီၤဝါထီၣ်ကဲထီၣ်ဂီၤထီၣ်ကဲအံၤနၤဧၢ, မဲာ်သးန့ၣ်တၢ် မဲာ်သးချံန့ၣ် ပှၤမၤသးသူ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 နၤ, အမိၢ်အပၢ်လၢအပၢ်ဂၤန့ၣ် ဖုးမၤဆၢဖုးနၤ တဘျီန့ၣ်တဖျ့ဝဲအဖိခွါလၢၤဒီး တဘျီဖိန့ၣ် ပှၤအဖိခွါဖါသူၣ်ဂဲၤန့ၣ် ကွၢ်ထီၣ်ညါမး အပၢ်န့ၣ် မဲာ်သးချံအိၣ်မးမၢယဲလီၤ, အပၢ်ဂၤဖျ့ဖိတဘူးလၢၤဒီး မၤတဘူးလၢၤဘၣ်နၤဧၢ, ပျံၤတၢ်ဘျီန့ၣ်ပတုာ်ဝဲ, စးထီၣ်ဖဲတကတီၢ်န့ၣ်လီၤ. တၢ်တဲဝဲပှၤနီၢ်ဒါမါဝၤခံဂၤန့ၣ် လီၤဖှီၣ်လီၤယာ်လံန့ၣ် တကးဒံးဘၣ်န့ၣ် အထိၣ်ဖိဆီဖိလၢဘုၣ်တ့ၢ်ဝဲန့ၣ် အိၣ်ဒံးဖဲန့ၣ်သၢဘ့ၣ်လွံၢ်ဘ့ၣ် တထၢခံထၢဒံးမး, တနၤန့ၣ်တနၤဃီလီၤနၤ. ဘၣ်လၢပှၤနီၢ်ဒါမါဝၤခံဂၤန့ၣ် မံမုာ်ဘၣ်ဖဲအခါန့ၣ် နတၢ်တနၤန့ၣ် တၢ်တဲဝဲတမ့ၢ်ကဒီးလၢလါပှဲၤဘၣ် ဘၣ်ကဒီးလၢလါကပီၤနီၤ, ကဘၣ်လၢတနၤရံၣ်ခံနၤရံၣ်ဖဲန့ၣ်, အဃိန့ၣ်ဒီးဖဲန့ၣ် ဒၢးကပၤန့ၣ် အိၣ်ကဒီးဒီး ပှၤဒၢးဖဲန့ၣ်တဖျၢၣ်န့ၣ် အိၣ်ဒီးဖါတံၢ်ဖဲန့ၣ်တဂၤက့, ဖါတံၢ်ဂၤန့ၣ် မ့ၢ်ဘၣ်လၢကလဲၤဆံးဆါဝဲလဲၤပျဲၤသ့ၣ်ညါဘၣ်နၤ, ပှၤဝဲစံၣ်လီၤလၢခိၣ်လာ်ဒ့ကစုဒုဖိနၤ, အဝဲကနၣ်ဝဲလၢ အဒိၣ်မုၢ်ပှၤဒိၣ်ဖုပှၤဒၢးန့ၣ် တၢ်သီၣ်မးပျဲပျဲ ပျဲပျဲ ပြူးပြူး ကၢ်သိးဒီးပှၤအံၣ်အီၣ်ဃီတၢ်န့ၣ် မတၤဒုးအံၣ်အီၣ်ဃီတၢ်ဟါလီၤ. တဘျီန့ၣ်ပှၤ နဝဲကျ့ၣ်ဘၣ်ဃီလၢလါကပီၤကျါ ပကွၢ်လီၤဝဲဒၣ်ဒၢးခါလာ်န့ၣ် ကွၢ်ဝဲဖျါဒုတဖျါဘၣ်, ဘၣ်ဆၣ်သနာ်က့ ကွၢ်ဃီၤဝဲန့ၣ် သံသူၣ်က့ၤထံၣ်ဝဲတၢ်သူယုၢ်ဖဲန့ၣ်တဒုန့ၣ်, အဝဲဖးမးဆၢဖုးနၤ, မဲာ်သးချံတပှၢ်ထီၣ်ရီဒီး ကွၢ်ဝဲအံၤ, မတၤဒုဒုလဲၣ်နၤသူကျံ, လဲၤဒုလဲၤတဘူးက့ဘၣ်နၤ ပှၤပတပျၢ်လီၤဝဲဖဲန့ၣ် ရီၣ်ရီၣ်ရီၣ်ဝံၤန့ၣ် က့ၤထီၣ်ဝဲလၢအဟံၣ်န့ၣ်, က့ၤထီၣ်ဝဲလၢအဒၢးဒီး ကွၢ်စူၤဝဲလၢဖံဒါဟိနၤ, ကွၢ်ဝဲတၢ်သူသူတဒုန့ၣ်, ဆိခိၣ်ဆိနၤလၢပှၤဒၢးဖးလာ်, တဘျီဖိဒီး က့ၤထီၣ်လၢဒၢးပူၤဒီး ဆံးလီၤဆံးလီၤဆံးလီၤ လီၤမၢ်နၤ, ပှၤဖးပျဲၢ်ဒီဒီနၤန့ၣ် မံဝဲတန့ၢ်လၢၤတတုၤလၢမုၢ်ဆ့ၣ်ထီၣ်ဒုး တသဲဘၣ်. အဝဲလဲၤဝဲလၢဒိၣ်မုၢ်ပှၤဒိၣ်ဖုပှၤဟံၣ် လဲၤကစီကွၢ်ဝဲန့ၣ်, မ့မ့ၢ်လၢဖါသူၣ်ဂဲၤအမိၢ်အပၢ်န့ၣ် ပဂၢၢ်ဒီးဂီၤခီန့ၣ် လဲၤလီၤကွၢ်ဝဲကဘုးလီၤထိၣ်ဆးဆီဆး, ကွၢ်လီၤဝဲ, ထိၣ်သံဆီသံလီၤမၢ်လၢကျါ, ဆီဖဲန့ၣ်အတၢ်အိၣ်ဃုဘ့ၣ်နွံဘ့ၣ်န့ၣ် လီၤမၢ်လၢကၠီ အဆူၣ်အဒံးဖျီလ့ဘ့ၣ်လၢန့ၣ်ဘ့ၣ်န့ၣ်, လီၤအါအီက့နၤ ဟါ တၢ်တဲအီၤဒိၣ်မုၢ်ပှၤမုၢ်ပှၢ်ဧၢ, ဘၣ်လဲၤလၢတဝီသးပှၢ်အိၣ်တက့ၢ်နၤဧၢ, တၢ်ဖိညီဟဲဖီၣ်ဟုၣ်ဆီနၤ, ပှၤဟဲအီၣ်ဟုၣ်ဆီအသ့ၣ်ညါဘၣ်နၤ, ကွၢ်ဝဲထံၣ်လၢတၢ်ဖးဒိၣ်ခီလီၤ ပှၤကွၢ်ဝဲနဲပှၤကညီခီလီၤတဂၤညါက့န့ၣ်, ဟဲလၢကျဲဒီး တိၢ်ဃီဒီးဒိၣ်ဖုဂၤန့ၣ်, ဒိၣ်ဖုဂၤန့ၣ် တဲပျးနၤလၢတၢ်ဂ့ၢ်တၢ်ကျိၤဘၣ်ဃးလၢအဝဲထံၣ်ဝဲမနၤတၢ်ကန့ၣ်ကန့ၣ်န့ၣ် ပှၤနီၢ်ဒါမါဝၤန့ၣ် အဝၤတဂၤန့ၣ် တနာ်ဝဲဘၣ်နၤဧၢ, တၢ်တဲအီၤနဟးတဲမၤပျုၢ်တၢ်ဒ်န့ၣ် လၢခံလၢပျၢၤနတဲနၤန့ၣ်လီၤဂာ်လၢနတဲတၢ်ဝံတၢ်နါလဲၣ် အိၣ်နီတဘျီဝဲလဲၣ်, ဒူသဝီပအိၣ်တၢ်အံၤထီၣ်ဘးလၢအနံၣ်တဖၣ်နံၣ်ဒ်ဒီးအါ တီလိာ်သးဒီးတၢ်ဝံတၢ်နါဝဲလဲၣ် လၢသးပှၢ်ခိၣ်ဝါလံဒီး အဝဲတနာ်ဝဲဒၣ်, လၢအဝဲက့ၤ, အဝဲက့ၤလီၤဒ်မ့မ့ၢ်လၢ ဖါသူၣ်ဂဲၤအပၢ်န့ၣ် လဲၤတဝီသးပှၢ်အိၣ်တဲပျးဝဲတဝီသးပှၢ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, ပှၤတဲပျးဝဲတဝီသးပှၢ် တဝီသးပှၢ်လဲၤနၤ လဲၤကွၢ်ဝဲ, လဲၤကွၢ်လီၤဝဲယၤခီယၤခီန့ၣ် ဝ့ၢ် တဝီသးပှၢ်န့ၣ် မဲာ်သးချံကျိၣ်လီၤက့ၤနၤဧၢ တၢ်တီအံၤ ဒိၣ်ဖုဧၢ, နတၢ်မ့ၢ်တၢ်ဖိသူဖိညီခီလီၤဘၣ်, နကွၢ်ဝဲပှၤခီလီၤတဂၤအံၤဒုး ပှ့ၢ်ခီလီၤဖးဒိၣ်ညါနၤ ဝဲကွၢ်ဝဲပှၤထိၣ်သတြီၤဝဲဒၣ်ကစၢ်ခီလီၤန့ၣ် အတၢ်ဒိၣ်န့ၣ်န့ၣ် ခံစးညါနၤဧၢ, တဘျီန့ၣ် ဟံၣ်ဖိဃီဖိဝဲလၢ ဖါသူၣ်ဂဲၤအပၢ်န့ၣ် ပှၤဝဲတဘျီညါသးကနီၤဒီးယဲလံနၤဧၢ, နီၢ်ဘၣ်ဒီးလၢဒိၣ်ဖုတဂၤန့ၣ်တဲတၢ်န့ၣ်အံၤ, အတၢ်က့ၤထီၣ်လၢဒၢးပူၤကန့ၣ်ကန့ၣ်ကန့ၣ်, ဝဲပျံၤတပျံၤတၢ်ကဲအံၤနၤ, ဘၣ်ဆၣ်သနာ်က့ဒုးပှၤတသဲဘၣ်, အိၣ်ဃဲ ဆိကမိၣ်ဝဲ ဆီဒီးဆီလီၤ, ဘၣ်ကဒီးတနၤနၤ, ဘၣ်ကဒီးတနၤန့ၣ်, အဝဲအိၣ်တနၤန့ၣ် ပှၤဝဲခိးကနၣ်တၢ်န့ၣ် ခိးကနၣ်တၢ်ဒုးတၢ်တကဲထီၣ်သးနီတမံၤဘၣ်ဒီး မံဘၣ်အသးန့ၣ်, အိၣ်ခိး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 န့ၣ် တၢ်တဲဝဲပှၤဖိတဂၤတဘျီညါန့ၣ် မၤသးဟီၣ်စှၤလီၤတကဲးနၤဧၢ, တပျ့ၤတပျ့ၤတပျ့ၤတုၤဒီး တနံၤတခီန့ၣ် ကဘၣ်လၢလါပှဲၤနၤ, ကဘၣ်လၢလါပှဲၤလီၤဒုးန့ၣ်, နပၢ် နဒီမါဝၤခံဂၤန့ၣ် တၢ်တဲဝဲတီၢ်ဒီးတမံၤ, နမၤသးမ့မ့ၢ်လၢအဝၤတဂၤန့ၣ်ဒုးတမံၤဘၣ်, ဘံၣ်ဝဲမဲာ်န့ၣ် ပှၤလုၢ်ဒီးဒၢဘၢထီၣ်ဝဲအခိၣ်ဒီးယၤန့ၣ် အိၣ်ဝဲဃဲ, တဘျီန့ၣ်ဒီး မ့ၢ်လၢ အဖိခွါန့ၣ်ဒုးပျုၢ်လီၤဖဲန့ၣ်အခၢၣ်သးန့ၣ် တဘျီဖိလီၤနၤ ဘၣ်လၢပှၤမံမုာ်ဂဲၤမုာ်ခါန့ၣ်, အဖိခွါန့ၣ်ဂၢၢ်ဒီးမၤရီၣ်ဒီး, အဖိခွါဂၢၢ်ဒီးရီၣ်န့ၣ် အဝဲခီဒုးနၢ်ဟူဝဲ ဘၣ်ဆၣ်သနာ်က့ဒုးတအိးထီၣ်ကွၢ်ဝဲဘၣ်နၤဧၢ, လုၢ်ဘၢခိၣ်န့ၣ်, အဝဲခီဒုးဖါသူၣ်ဂဲၤအီၤဒုးဆိကမိၣ်လၢအမိၢ်အပၢ်မံန့ၣ်, အဝဲတဘျီန့ၣ်, ဖးသူၣ်ဝဲန့ၣ်ဂၢၢ်တၢ်န့ၣ် လဲၤယီၤလီၤဖံတၢ်ခိၣ်န့ၣ် သးညါမးပြဲ ပြဲဝံၤအပၢ်ကနၣ်ဒံးအပၢ်ဖုး မၤဆၢဖုးနၤဧၢ အဝဲနၤပၢ်ကနၣ်ဝဲပှ့ၤ တၢ်ဟးသီၣ်တခါဒ်တသီၣ်လီၤဂာ်ဒ်သိးဒီးပှၤဖိဒံဖိသၣ်ဟးသီၣ်ဝဲ ဝံၤတၢ်ပာ်တယၢၢ်ဃၢတခါအံၤနၤ တဘံၣ်အဖိန့ၣ် အတခွ့လီၤလၢ ဃီတုၤခိၣ်န့ၣ်သီၣ်ထူၣ် လီၤသီၣ်ထူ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 ၣ်ခံကဒၢလီၤ မး တဘံၣ်အဖိလီၤနၤ လၢတဝီပူၤန့ၣ် တၢ်တဲဝဲဒၣ်ပၢ ပှၤဒူဖိတဝီဖိန့ၣ် ကတၢၢ်ထီၣ်သီၣ်ညါမး ဝ့လ့ဝါလါ ဝ့လ့ဝါလါ ဝ့သီၣ်န့ၣ် လီၤကလၢာ်တဝီပူၤန့ၣ် ဒီးနီၣ်တိၢ်မုၢ်နီၣ်တိၢ်ကျိၤန့ၣ် မ့မ့ၢ်ကဒီးလၢဖးသူၣ်ဂဲၤဃီဒ်မ့ၢ်လဲၤမၤမလဲၣ် လဲၤမၤမလီၤသ့ၣ်ညါဘၣ်တၢ် ဘၣ်ဒီးကကဲပှၤကညီလၢပှၤဝံပှၤနါတစဲးတမၢယါန့ၣ်အသး ခဲကဒီးကဖျါထီၣ်လီၤ ပှၤတဘျီလီၤဒ်န့ၣ် နီၣ်တဲတသ့လၢၤဘၣ် နတၢ်ပဟဲက့ၤစံၣ်ညါမးသီၣ်ညါမး ဃီဃာ်ဃီဃာ် ပဟဲက့ၤဝးထီၣ်ဝဲလၢဒၢးပူၤန့ၣ် မ့ၢ်ပလုၢ်ထီၣ်ဝဲသးဃဲ တဘျီန့ၣ် မ့မ့ၢ်လၢအပၢ်န့ၣ်ခံကါအံၤထီၣ်န့ၣ် တဲတသ့လၢၤဘၣ် အပၢ်န့ၣ်အခံကံတဝံၣ်တၢ်သီၣ်တဘူၣ်သဲတဘူၣ်ကသါမးတဘူၣ်လၢၤဘၣ် တဘ့ၣ်အဖိန့ၣ် ဝ့ၢ်ပှၤဒူဖိတဝီဖိပှၤဟဲပိာ်ဝဲအကျိၤဒီး ပှၤဟဲတုၤလၢဒၢးခီၣ်ထံးနၤ ပှၤကိးဝဲဒိၣ်ဟု အၢဒိၣ်ဟု အၢသူၣ်ဂဲၤမိၢ်သူၣ်ဂဲၤပၢ်သုမံဧါနၤ ဂၢၢ်ဒီးဂၢၢ်ဒီး အတၢ်န့ၣ်ကဘၣ်လၢ 2 နၣ်ရံၣ်ဘျဲၣ်ဘျဲၣ်လၢဂီၤခီညါန့ၣ် ပှၤဒီမါဝၤခံဂၤတဘ့ၣ်အဖိဒီးဂၢၢ်ဒီးနၤ ဂၢၢ်လီၤလဲၤလီၤကွၢ် ဝ့ၢ်ပှၤဒူဖိတဝီဖိဒီဖှဲးနၤ ပှၤတဲအီၤမ့ၢ်ဘၣ်နၤဒိၣ်ဖု နသုလဲၤအီၣ်ဟုၣ်ပှၤထိၣ်ပှၤဆီဂီၤနၤဟု အါ တၢ်တဲအီၤဒိၣ်ဖု လဲၤအီၣ်ဟုၣ်ပှၤထိၣ်ပှၤဆီဝဲလဲၣ် ပမံလ့မဲာ်ဘှံးကါမဲာ်ချိၣ်ကါဒီးဘၣ်မတၤလီၤ အါ နလဲၤအီၣ်ဟုၣ်ပှၤထိၣ်ပှၤဆီဝဲသု နကွၢ်မးအံၤ ဆီဆူၣ်က့ၤလီၤထဲဒၣ်တၢ်သွံၣ်တၢ်သ့ထီၣ်လီၤနခီတုၤခိၣ်န့ၣ် ဒီမါဝၤခံဂၤန့ၣ်ကနၣ်ယၤခီယၤခီ ဟ့ၣ်ဝဲဒၣ်ဒီးပှၤဖုပှၢ် နလဲၤဖီၣ်ဟုၣ်ပှၤဆီလၢမုၢ်ခံမုၢ်နၤဟီ နထိၣ်နဆီတအိၣ်လၢၤဘၣ်န့ၣ် အါ တၢ်တဲအီၤပှၤမုၢ်ပှၢ်ဧၢ လဲၤအီၣ်ဟုၣ်ပှၤဆီဝဲလဲၣ် သုသ့ၣ်ဒီမါဝၤခံဂၤန့ၣ် အါ တဲလီၤဝဲသးန့ၣ် တလဲၤအီၣ်ဟုၣ်ဘၣ်နၤ တဝီသးပှၢ်တဲအီၤ ဟ့ၣ်ဒိၣ်ဖု နတလဲၤအီၣ်ဟုၣ်ပှၤထိၣ်ပှၤဆီသ့ဝဲလဲၣ်နၤ ဒီးမ့မ့ၢ်မးလၢနသူၣ်လီသးကွံလၢနဘၣ်သးအီၣ်ဘၣ်သးအီဒီး လဲၤဃ့အီၣ်လၢပှၤကစူၤကစၢ်လၢမုၢ်ဆ့ၣ်မုၢ်ဆါသု ဒ်နလံၣ်ဝဲတဘၢဘၣ် ပှၤထံၣ်ပှဲၤမဲာ်လီၤ နကွၢ်န့ၣ် တၢ်သွံၣ်န့ၣ်က့ၤထီၣ်ဖဲန့ၣ်လီၤန့ၣ် နမ့ၢ်ဘၣ်သးအီၣ်ဒီးလဲၤဃ့အီၣ်မး ပကဟ့ၣ်ဒုးအီၣ်နၤ free free လီၤ ပနၢ်ပၢၢ်သ့လီၤနီၤ တၢ်တအိၣ်တယၢၤဘၣ်န့ၣ် မၤသးလၢအီၣ်ဟုၣ်အီၣ်ဘျးခါဒ်တဂ့ၤတဘၣ်ယံၤဘၣ်နီၤ တဘျီန့ၣ်အါ တန့ၢ်ဘၣ်နၤ တၢ်တလဲၤအီၣ်ဟုၣ်ဝဲတသ့က့ၤဘၣ် ဒီးအဝဲန့ၣ်ကတဲဝဲလၢအဖိခွါတတဲဝဲတဘူးက့ၤဘၣ်နၤ သ့ၣ်ညါဝဲလံ အဖိခွါဒုး မ့ၢ်မတၤဒုးမ့ၢ်ဝဲလဲၣ်တသ့ၣ်ညါဝဲက့ၤဘၣ် နာ်က့သ့ၣ်ညါလၢအဖိခွါဒုး တမ့ၢ်ဝဲ ပကတဲယလဲၣ် ပှၤထးမတၤ easy ပြဲဘၣ် တုၤလၢဟးအီၣ်ဟုၣ်တၢ်လီၤဒုး အဝဲနာ်က့ဝဲတသဲဘၣ်နၤ ပှၤတဲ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 လီၤဒုး ပှၤတဲတန့ၢ်လီၤဒုး မၤဘၣ်န့ၣ် ပှၤတဲအီၤဒိၣ်ဖု ဒီးမ့ၢ်ကဲဒီး ပညံနၤနမုာ်လၢက့ၤဘၣ်နဲနၤန့ၣ် ဘၣ်ဆၣ်သနာ်က့ဒီးလၢခံတဘျီဒုး နဟးအီၣ်ဟုၣ်လၢရ့ နအီၣ်ဟုၣ်ဒုးပမၤဆါဘၣ်ဖုနၤ ပှၤတဝီဖိက့ၤလၢ ပှၤဒူဖိတဝီဖိန့ၣ် ပှၤသးဂ့ၤလီၤ တၢ်တဲဝဲဒၣ် ဖဲန့ၣ်တဝီပျံၤမုၢ်ခံန့ၣ် နပှၤက့ၤဝဲလၢတဂၤဟံၣ်တဂၤဃီန့ၣ် ပှၤတမၤဘူးလၢၤဘၣ် တဘျီန့ၣ်ပှၤ နကနၣ်တဘ့ၣ်အဖိလီၤနၤ ပှၤဖးပျဲၢ်ဒီမါဝၤခံဂၤန့ၣ် က့ၤလီၤလၢဒၢးခါပူၤန့ၣ် တဲလီၤဝဲသးတဲတဲအါ ပှၤဒုးတမ့ၢ်အီၣ်ဟုၣ်တၢ်ဘၣ် နဒီးကွၢ်ဝဲလၢအဖိခွါခီၣ်ကၠီၣ်ခံန့ၣ် ထံၣ်လၢတၢ်သွံၣ်နၤ ကိးဂၢၢ်ထီၣ်ဖိခွါ ဟ့ၣ် ဖိခွါ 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 အမိၢ်န့ၣ်ကိးဂၢၢ်ထီၣ်ဖိခွါန့ၣ် ဟ့ၣ် ဖိခွါ ဂၢၢ်ထီၣ်ဒ်နၤ ဘျီနတၢ်ဂၢၢ်ထီၣ်နၤ နတၢ်ဂၢၢ်ထီၣ်လီၤဒုး အတၢ်တဲဒီးမိၢ် သုကိးဂၢၢ်ဒီးဘၣ်လီၤ တၢ်ဃုနံၤနွံနံၤလီၤဒုးတဲတၢ်သ့လံမး နကိးဂၢၢ်ထီၣ်ယၤဘၣ်လဲၣ် အ့ နလဲၤအီၣ်ဟုၣ်ပှၤထိၣ်ပှၤဆီဧါဟု နကွၢ်နခီၣ်ဒ့ကဲလၢတၢ်သွံၣ်ပှၤတဝီဖိဟဲတဲဒၣ်သီၣ်မုၢ်ကဝ့လ့ဝါလါလၢပှၤထိၣ်လီၤမးပှၤဆီလီၤမးပှၤထံၣ်လၢပှၤဟဲက့ၤထီၣ်ဖဲန့ၣ် နၤဟီဧါ အတၢ်တဲအီၤမိၢ်ပၢ်ယဟးအီၣ်ဟုၣ်ပှၤဆီဝဲလဲၣ် တဘ့ၣ်အဖိန့ၣ် အမိၢ်မၤသးမိၢ်ခီဒုးတမံၤမး မိၢ်န့ၣ်တၢ်တဲဝဲကွၢ်ဝဲန့ၣ် အဖိခွါန့ၣ် မ့ၢ်အသးနၢပှၢ်ဆ့ကၤသးနၢပှၢ်လိၤန့ၣ် ကဲဒၣ်တၢ်သွံၣ်တစဲတမှဲနၤဧၢ အထးခိၣ်ကပၤန့ၣ် ကဲဒၣ်တၢ်သွံၣ်တစဲတမှဲလီၤဒုး ပှၤဝဲကးဝဲအဖိခွါန့ၣ် အဖိခွါတတဲဘၣ် တဘျီန့ၣ်လီၤဒုး မိၢ်န့ၣ်သးထီၣ်ဒီးက့ၤနၤဧၢ မိၢ်တဲအီၤ အ့ ဖိခွါ နမ့ၢ်ဟးအီၣ်ဟုၣ်ပှၤထိၣ်ပှၤဆီ တဲလၢနဟးအီၣ်ဟုၣ်ပှၤထိၣ်ပှၤဆီ အဲ နမၤယံာ်လၢမိၢ်ပဂ့ၢ်တၢ်မိၢ်ကဖျ့ဘၣ်ဖုနၤ အလၢနဲဂၤဒုးတအီၣ်ဟုၣ်ဘၣ်နၤ တဘ့ၣ်အဖိန့ၣ် တၢ်တဲဝဲအမိၢ်န့ၣ် ပာ်တထးအုးထီၣ်ဝဲနီၢ်က့ဖဲန့ၣ်တဒ့န့ၣ် ထးအုးထီၣ်ဝဲဖဲန့ၣ် နီၢ်က့ဖဲန့ၣ်တဒ့ဝဲန့ၣ် ပာ်တဖျ့ညါဖိခွါန့ၣ် ဖၠါ ဖၠါ ဖၠါနၤ ဝ့ၢ်ဖျဲဝဲအဖိခွါန့ၣ်န့ၣ် အဖိခွါန့ၣ် ကိးပာ်သးဝဲဖဲန့ၣ်န့ၣ် ဝ့ၢ် ကလုၢ်သီၣ်လီၤဂာ်ပှၤကူပှၤကညီနီတဘျီဝဲလီၤ. လီၤဂာ်ဝဲလၢတၢ်ဖးဒိၣ်တဒုအကလုၢ်န့ၣ်ဝ့ၢ် အမိၢ်အပၢ်န့ၣ်ဖုး မၤဆၢဖုးန့ၣ် တဘျီဘျီန့ၣ်ဒီး နကနၣ်တဘ့ၣ်အဖိလီၤ. တဲတသ့လၢၤဘၣ်. အဖိခွါတဂၤန့ၣ် မဲာ်သၣ်န့ၣ်ထီၣ်ဂီၤဒီး မဲာ်သၣ်ချံန့ၣ်သူထီၣ်ဂီၤဒီးယါန့ၣ် ဝ့ၢ်ကနီၤကစူၣ်လီၤနၤဧၢ, တဘျီန့ၣ် ဝ့ၢ်အမိၢ်အပၢ်န့ၣ်ဖျ့အီၤတဘူၣ်ဒီး အမိၢ်အပၢ်န့ၣ်ပျံၤဃီန့ၣ် ဝဲသုသ့ၣ်ဒီမါဝၤခံဂၤန့ၣ် ပတခိးအ့လၢဒီးခီၣ်ဒံးဆူၣ်အ့ တၢ်တခီတၢ်တခီဖိဂၤမၤဘူးဘူးလၢၤဘၣ်. လဲၤစံးဝဲလၢအဒိးမုၢ်ပှၤဒိးဖုပှၢ်ဖဲန့ၣ်တဂၤန့ၣ်ဒီးန့ၣ် ဝါထီၣ်ဝဲလၢပှၤဒၢးပူၤန့ၣ် တၢ်ပျံၤတၢ်စုကနီၤခီကနီၤန့ၣ် တဘျီန့ၣ် တဘျီဖိလီၤနၤ, ကွၢ်စူၣ်ဝဲလၢအဒၢးန့ၣ် လါကပီၤဒုကပီၤ ဘၣ်ဆၣ်နာ်က့ဒု တမ့ၢ်ဒ်သိးလၢလါပဂဲၤလၢမုၢ်နံၤဆူၣ်မုၢ်သီဆူၣ်ဘၣ်, လၢဒၢးမဲာ်ညါန့ၣ် ထံၣ်လၢပာ်သးပှၢ်ဂၤနၤ, ထံၣ်ပာ်သးပှၢ်ဒီးအဒၢးဒုတဘူးတယံၤဒုကွၢ်ဝဲဖျါလီၤ, ပှၤပာ်သးပှၢ်န့ၣ်ထံၣ်ဘၣ်ဝဲနီတဘျီက့ဘၣ်, ပာ်သးပှၢ်န့ၣ်တၢ်တဲ တၢ်ဒၢးပူၤန့ၣ်, တၢ်တဲပာ်သးပှၢ်န့ၣ်မ့ၢ်ပှၤယံၤပှၤကၠီဘၣ် ကဲဝဲဖုနၢ်, ဖုနၢ်ဟဲသိၣ်ဟဲသီမး ဖးသူဂဲၤန့ၣ်, ဖုနၢ်န့ၣ်တၢ်တဲအီၤကဲတၢ်လံ ဒုနၤဒု နမၤဒီးနသးယါဒုဖုဒဲး, နတကြၢးတဘၣ်ဘၣ်လၢနအိၣ်လၢပှၤဒူဖိတဝီဖိပူၤဝဲဘၣ်, နကဘၣ်လဲၤအိၣ်ဒီးဖု, နကဘၣ်လဲၤဖံးလဲၤမၤလဲၤအီၣ်လဲၤအီဒီးဖု, တၢ်လၢနၤဒီးဖုန့ၣ် ပကဲဝဲပှၤဒ်သိးသိးလီၤဖုဒဲး, ပတမ့ၢ်လၢပှၤအၢပှၤသီဘၣ်, ပတမ့ၢ်လၢပှၤဝံပှၤနါက့ဘၣ်, ပတမ့ၢ်လၢတၢ်ဒိးအမုာ်က့ဘၣ်, ဘၣ်ဆၣ်နာ်က့န့ၣ် လၢတကပၤန့ၣ်ခီန့ၣ်ဒီး မၤသးဒ်သိးဒီး ပှၤဝံပှၤနါတကလုာ်ယံၤလီၤ. ဘၣ်ဆၣ်သနာ်က့န့ၣ် ပမိၢ်ပၢ်န့ၣ်မ့ၢ်ဝဲပှၤကညီ, ကဲဖုလံ နကဘၣ်ပျဲဒီးဖုခံနၢ်ဟူဧါ. ဟးသူၣ်ဂဲၤန့ၣ် ကွၢ်လီၤဝဲဖုနၢ်န့ၣ်သု, ဖု, ယလဲၤပျဲနခံမုာ်ဝဲလဲၣ်နၤ. ဖုနၢ်လီၤဒုးတၢ်တဲအီၤ ဖုနၢ်န့ၣ်တဲအီၤ ဟ့ၣ် တၢ်တဲအီၤဖုလံ, နတလဲၤပျဲယခံဘၣ်တပှၢ်တၢၢ်ဧါ. တလဲၤပျဲဘၣ်, နမ့ၢ်တလဲၤပျဲဘၣ် ဆိ ခီလၢလၢပှဲၤ ဖုကဟဲကိးနၤတဟံၣ်, စံၣ်တဂ့ၤနီၤ, တစံၣ်ဘၣ်. တဘျီန့ၣ် ဖုနၢ်န့ၣ်က့ၤ ဖဲန့ၣ်ခါတဃူလိာ်သးဒံးဘၣ် တၢ်တဲဝဲဒၣ်. ဖးသူၣ်ဂဲၤန့ၣ် တၢ်တဲဝဲဝံနၢ်ဒုး ကဝံကနၢ်တစဲးတမှဲစဲးသု, ဘၣ်မနုၤအဃိလဲၣ် တၢ်အပၢ်န့ၣ်လၢညါန့ၣ် လဲၤမၤကမၣ်ဘၣ် လဲၤမၤကမၣ်ဘၣ်ဝဲဒၣ်အဝဲ တၢ်သိၣ်တၢ်သီဘၣ်ဃးလၢတၢ်ဒုးတၢ်ထုတကပၤမ့ၢ်နီၤ. ဘၣ်မနုၤအဃိလဲၣ် တၢ်လၢတၢ်လိၣ်ထီၣ်သးန့ၣ် လိၣ်ထီၣ်သးလၢတၢ်သူတၢ်ဘိအံၤလီၤ နီၢ်ကီၢ်န့ၣ်. ဘၣ်ဆၣ်သနာ်က့ခီန့ၣ်ဒီး အဝဲလဲၤပျဲကမၣ်ဘၣ်ဝဲပှၤခံန့ၣ် ခဲကဒီးကဖျါထီၣ်လီၤ. ပှၤတဘျီလၢန့ၣ်တဲတသ့လၢၤဘၣ်. နပၢ်အမိၢ်အပၢ်န့ၣ် က့ၤက့ၤလၢဟံၣ်တဘူးလၢၤဘၣ်, ဘၣ်ဟးအိၣ်ဝဲလၢပှၤဟံၣ်ပှၤဃီန့ၣ် အိၣ်ဝဲဖဲန့ၣ်ပှဲၤနံၤပှဲၤသီလဲၣ်. တဘျီန့ၣ်ဘၣ်ဝဲလၢလါပှဲၤနၤ, ဘၣ်ဝဲလၢလါပှဲၤန့ၣ် နကနၣ်ပၢ် နပှၤဒူဖိပှၤတဝီဖိပှၤကွၢ်စူၣ်ကွၢ်လံာ်တၢ်ပှၤကနၣ်ဟုၣ်ဝဲဒၣ်န့ၣ် ဖးသူၣ်ဂဲၤဒ်လီၤဆီ, ဖးသူၣ်ဂဲၤဒ်လီၤဆီနၤ မိၢ်ပၢ်တဲဟူထီၣ်သါလီၤဝဲန့ၣ် နကနၣ်န့ၣ် နအဝဲတမၤမိၢ်ပၢ်နီတမံၤက့ဘၣ်, တမၤဆူးမၤဆါမိၢ်ပၢ်က့ဘၣ် တၢ်တဲဝဲဒၣ်. အဃိန့ၣ်ဒီး ကနၣ်ဒီးကွၢ် တဘျီဘျီန့ၣ်ဒီး နတနၤဃီန့ၣ်လီၤနၤ လါပှဲၤခိၣ်ထံးန့ၣ် ပှၤဖုနၢ်န့ၣ်ဟဲလီၤလံ. ဖုနၢ်ဟဲန့ၣ် တၢ်တဲဝဲဟဲကၠီၣ်ဒၣ်ဒီဖးထီတဘ့ၣ်နၤ, ဖုနၢ်န့ၣ်ဟဲကၠီၣ်ဒၣ်ဒီဖးထီန့ၣ် ဟဲလီၤညါဒုဒုန့ၣ် ပှ့ၤဟဲထံၣ်န့ၣ် တၢ်တဲဝဲဒၣ်ထိၣ်ဘှံးလံၤဘှံးနၤဧၢ, ဟဲလီၤတုၤလၢ ဖးသူၣ်ဂဲၤမိၢ်ပၢ်ဒၢးန့ၣ်, ဖုလံၤ, နကဘၣ်လဲၤအိၣ်ဒီးဖု, နတကဲပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်ဖုဒဲး, ဖးသူၣ်ဂဲၤနကဘၣ်လဲၤအိၣ်ဒီးဖု, လၢဒၢးပူၤန့ၣ်တၢ်ကလုၢ်သးဒီး, ယလဲၤအိၣ်ဒီးနၤတသ့ဘၣ်, ယအိၣ်ဒီးယမိၢ်ယပၢ် ယကဘၣ်အိၣ်ဒီးယမိၢ်ယပၢ်လီၤ. ဖုလံၤ နအိၣ်ဒီးနမိၢ်နပၢ်တသ့ဘၣ်, နမိၢ်နပၢ်န့ၣ် နမ့ၢ်အိၣ်ဒီးန့ၣ် နကမၤဖှီၣ် နကမၤနးအီၤတုၤလၢနကမၤသံမၤဂီၤလီၤ, ဒ်သိးဒီးဖုလီၤ. လဲၤအိၣ်ဒီးဖု နလဲၤမ့ၢ်နတလဲၤဘၣ်လဲၣ်, တလဲၤဘၣ်. နတလဲၤဘၣ်ဆိလီၤ. တၢ်တဲဝဲပှၤဒူဖိတဝီဖိကနၣ်ဝဲတုၤ ပှၤပျံၤတၢ်ဖးအုးတၢ်န့ၣ် ဝါ ဖဲန့ၣ်ပှၤဟံၣ်ခိၣ်ဟံၣ်ဃၢၤန့ၣ် ပၢ်ပၢ်ကွၢ် မၤတဂၤတဂၤတၢ်လၢကပီၤယါနုၤ, ဒီးပၢ်ထံၣ်တၢ်က့ တဘူးတယံၤန့ၣ်, ဒီးဘံၣ်အဖိန့ၣ် ပၢ်ပၢ်ကွၢ်ဝဲဖုနၢ်န့ၣ် ခိၣ်သးခံဖျၢၣ်တဲဝဲဒၣ်, အခိၣ်သးခံဖျၢၣ်လၢအဝဲတဖျၢၣ်န့ၣ် ဖုရူဖုရူနၤဧၢ, ဖုနၢ်ထီၣ်ဝဲဒၣ်ဝဲအဒီဖးထီန့ၣ် စရ့ ဝါထီၣ်လၢပှၤဒၢးပူၤနၤ, ဝါထီၣ်လၢပှၤဒၢးပူၤန့ၣ် တၢ်သီၣ်ညါမး ကြီကြီ ကြီကြီ ကြီကြီနၤ ဝဲတဘံၣ်အဖိန့ၣ် မ့ၢ်မၤဝဲကလီၤ မၤဝဲကတသ့ၣ်ညါဘၣ်နၤ ပၢ်ဖးသူၣ်ဝဲကလုၢ်ကိးပသူသီၣ်န့ၣ်, ဖုဧၢ, ယဆိလံ, ယဆိလံ, ယကလဲၤအိၣ်ဒီးနၤ, ဖု, ယဆိလံ, ယဆိလံန့ၣ်, တဘံၣ်အဖိန့ၣ်န့ၣ် နဖုနၢ်န့ၣ်ဟဲက့ၤရီၣ်, ဖးသူၣ်ဂဲၤပျဲထီၣ်ဝဲအခံန့ၣ်, လဲၤအိၣ်ဝဲဒီးဖုနၢ်န့ၣ်, လဲၤအိၣ်ဝဲဒီးဖုနၢ်မုၢ်ဆ့ၣ်ထီၣ်န့ၣ် အဝဲ အမိၢ်အပၢ်က့ၤကလၢဒၢးန့ၣ် ဘူးသွါ, တၢ်က့ၤကွၢ်ဝဲဒၢးပူၤန့ၣ် လီၤမုၢ်လီၤပှီၤလၢာ်ကၠီ, ဖံဒါန့ၣ်လီၤပှီၤမးဖဲန့ၣ်တကပၤ, မ့ၢ်မၤဝဲဒ်လဲၣ် မၤဝဲဒ်လီၤ ပှၤတတဲဖျါဝဲက့ၤဘၣ် တဲဝဲလၢက့ၤကွၢ်ဖံဒါလီၤပှီၤန့ၣ်, ဒီးဟံးသဲးမုၢ်သဲးဖးန့ၣ် ပတဲလၢညါဂ့ၤဘၣ်, ပတဲလၢဖးသူၣ်ဂဲၤဂ့ၤ, ဖးသူၣ်ဂဲၤန့ၣ်လဲၤအိၣ်ဝဲဒီးဖုနၢ်န့ၣ်, တၢ်တဲဝဲဖုနၢ်န့ၣ် ပှၤနီၢ်မံၤဃီတမံၤလၢဖုနၢ် ဘၣ်ဆၣ်သနာ်က့ဒုးကဲဝဲဒ်သိးလၢတၢ်သူတၢ်ပိၤလၢတၢ်ဂ့ၤတကလုာ်ယံၤလီၤ ဖုဝါနာ်က့န့ၣ်, နီၢ်ဖုနၢ်နာ်က့န့ၣ်, ဖုနၢ်န့ၣ်အတၢ်ဂ့ၢ်အီၤဘၣ်ဃးလၢ တၢ်သူၣ်ဂ့ၤသးဝါ, ဖုနၢ်န့ၣ်တအီၣ်ကၠီဘၣ်ဃးလၢတၢ်ဖံးတၢ်ညၣ်တရၢန့ၣ်ဘၣ်, အတၢ်အီၣ်ကၠီလၢမ့ၢ်ဝါထံဆံ ဒီးသဲသးလိၤ ဘၣ်ဃးလၢတၢ်တရၢန့ၣ်လီၤ. ပှၤနၤဝဲတုၤလၢလဲၤအိၣ်ဒီးဖုလၢ်ဖဲန့ၣ် ဖုနၢ်ဖဲန့ၣ်ထီၣ်ဘးခံနွံခံနွံလီၤဒုးလီၤဒုးဒီးဖုနၢ်လံ. ဘၣ်တနံၤန့ၣ် ပၢ်နီၢ်ဒါမါဝဲခံဂၤန့ၣ် ဆိကမိၣ်တၢ်တမုာ်ဘၣ်အိၣ်လၢဒၢးပူၤန့ၣ်, ဖုနၢ်ဟဲလၢအဒၢးခီၣ်ထံးန့ၣ်, တၢ်လံၤမုၣ်, တၢ်လံၤခွါ, ဒီးမါဝဲခံဂၤန့ၣ် ဝ့ၢ်ကနီတရီယၤ, ပှၤဟဲကိးဖုသးပှၢ်ကလုၢ်လီၤပျံၤတၢ်လံ, ကွၢ်လီၤဝဲထံၣ်လၢဖုသးပှၢ်ဂၤန့ၣ် တသ့ၣ်ညါဝဲဂ့ၢ်ကျိၤက့ၤဘၣ်, ပှၤဝဲလၢဟံၣ်ခိၣ်ဟံၣ်ဃၢၤဒီးပှၤကွၢ်ဝဲဘျးဘျးဘျးန့ၣ်, ဖုနၢ်န့ၣ် နတၢ်တဲကၠိဒီး ဖုနၢ်တဟးထီၣ်ပှၤဟံၣ်ဘၣ်, တၢ်တဲဝဲတဟးထီၣ်နၢ်ကၠိပှၤဟံၣ်ဘၣ်ပှၤတဂၤန့ၣ်, ဖုနၢ်တဲအီၤကဲတၢ်လံၤမုၣ်တၢ်လံၤဖိ ပာ်နသးမ့ၢ်ဆူၣ်, ဆူမဲာ်ညါတအါနံၣ်အါလါဘၣ်န့ၣ်, နနဖိခွါန့ၣ်နၤကလိထီၣ်လီၤ, မ့ၢ်အိၣ်ဒီးဖုန့ၣ် ဘၣ်ဆၣ်သနာ်က့န့ၣ်, တဘၣ်လဲၤကိးအီၤတဂ့ၤ တဘၣ်လဲၤတဲအီၤတဂ့ၤ, နသုဖိခွါန့ၣ်မ့ၢ်အိၣ်ဒီးဖုန့ၣ်အိၣ်ဒၣ်ဝဲန့ၣ်, ဖုဒီးကသိၣ်န့ၢ်သီန့ၢ်နသုလၢအဂ့ၤကတၢၢ်လီၤ. တဘၣ်လဲၤဟးအိၣ်အီၤတဂ့ၤ, လၢအနံၣ်အလါမ့ၢ်ပှဲၤ ခိးကွၢ်လၢ 3 နံၣ် 4 နံၣ် 4 နံၣ် 5 နံၣ်အတီၢ်ပူၤဖဲန့ၣ်, ဖုန့ၣ်ကဟဲက့ၤဆှၢန့ၢ်နသုဒီးပှၤဂ့ၤပှၤဝါဒီတကျိာ်လီၤ. ဒီးမါဝဲခံဂၤန့ၣ် တၢ်တဲဝဲန့ၣ်, တဆိကမိၣ်ဝဲလၢအဂ့ၤလၢၤက့ၤဘၣ်. နကးဝဲဖုနၢ်န့ၣ် ဘၣ်ဃးလၢအဖိခွါတဂၤန့ၣ် အဂ့ၢ်အကျိၤန့ၣ်, ဖုနၢ်န့ၣ် တၢ်တဲတဲကၠိန့ၣ် တဲကၠိဝဲလီၤ. ဒီးဖးလၢ်တဂၤဒီးခီၣ်ထံးတဂၤ, လၢဒၢးပူၤတဂၤဒီးဒၢးခီၣ်ထံးတဂၤန့ၣ် ဖုနၢ်ပှၤကိးထီၣ်တလဲၤထီၣ်ပှၤဒၢးဘၣ်တဂၤန့ၣ် အတၢ်ဒုးအိၣ်မးနီၤ. ဖုနၢ်န့ၣ်တဲအီၤကဲ တၢ်လံၤမုၣ်တၢ်လံၤခွါဧၢ, တၢ်လၢနဖိခွါတဂၤန့ၣ် အကဲဝဲဒၣ်န့ၣ် ပှၤကူပှၤကညီဒီးပှၤကူပှၤကညီ, ဘၣ်ဆၣ်သနာ်က့န့ၣ် နလိၣ်လၢနသုလၢအခီၣ်ထံးန့ၣ်, အလိၣ်လၢနသုလၢအခီၣ်ထံးန့ၣ် နသုတမၤလၢပှဲၤလၢဝံတဂၤန့ၣ် အတၢ်ဒွးတၢ်ကၤန့ၣ်နသုဘၣ်. နသုသူၣ်ဒိၣ်သးဖျိး, ဒီးနသုတမၤလၢပှဲၤတၢ်ဘၣ်. လၢနတၢ်တဲအီၤဖးသူၣ်ဂဲၤပၢ်လၢနၤတဂၤန့ၣ် နလဲၤပျၢ်ကမၣ်ပှၤခံ ပှၤလဲၤလုၢ်သ့ၣ်လုၢ်ဝးန့ၣ်, ဖုဝံန့ၣ်တဲနၤတမ့ၢ်ယၤ, ပျၢ်ပှၤခံတဂ့ၤ, တုၤလၢနဖိမ့ၢ်ဝံၤမးန့ၣ် နပျၢ်န့ၣ် နမၤဟးဂီၤနတၢ်အၢၣ်လီၤန့ၣ်, နလဲၤန့ၣ် တၢ်လၢသ့ၣ်ကစူးသ့ၣ်ကစၢ်နာ်က့န့ၣ်ဂ့ၤ, အအိၣ်ဒီးအဂ့ၤအိၣ်ဒီးအအၢအိၣ်, ပှၤကူပှၤကညီနာ်က့န့ၣ် အအိၣ်ဒီးအဂ့ၤအိၣ်, အအိၣ်ဒီးအအၢအိၣ်လီၤ. တၢ်လၢတၢ်ဘၣ်တ့ခဲလၢာ်န့ၣ် အအိၣ်ဒီးအဂ့ၤအိၣ် အိၣ်ဒီးအအၢအိၣ်လီၤ. အဃိန့ၣ် နဲဒၣ်န့ၣ် နဖိခွါလၢကဟဲအိၣ်ဖျဲၣ်လၢနကဒိးန့ၢ်ဝဲတဂၤအံၤန့ၣ် ဖးသူၣ်ဂဲၤန့ၣ်, အနီၢ်ကီၢ်လၢအခီၣ်ထံးတခီန့ၣ် မ့မ့ၢ်မးလၢ နဒုးအီၤထုအီၤန့ၢ်န့ၣ်န့ၣ်, လၢဖုဝံအတၢ်ကၤတၢ်တဲနၤန့ၣ် နအိၣ်ဖျဲၣ်လီၤဒုးကဲဝဲဒၣ်ပှၤဂ့ၤပှၤဝါဒီဒီတကျိာ်လီၤ. ပာ်သူပာ်ပှိၤ ပှၤဂ့ၤပှၤဝါ ပှၤနဒုးကၤဒါ အဃိန့ၣ်ဒီး နသူၣ်တစူၤနသးတစူၤဘၣ်, နသုသူၣ်တဂ့ၤသးတဝါဘၣ်, နသုမၤဟးဂီၤဖုဝံတၢ်အၢၣ်လီၤကဲဝဲလၢတၢ်ဒွးတၢ်ကၤအပူၤန့ၣ်, တၢ်န့ၣ်လၢတၢ်ဒိၣ်တၢ်ထီမူခိၣ်ကစၢ်ဟီၣ်ခိၣ်ကစၢ်တ့လီၤဝဲမး, တၢ်နဘၣ်ပာ်လုၢ်ပာ်ကဲအီၤက့ၤ ဖုဝါန့ၣ်လၢ ဖုနါန့ၣ်အတၢ်လဲၤသိၣ်လဲၤသီဝဲအီၤန့ၣ်, တဘျီန့ၣ်ဖုနါန့ၣ်တဲအီၤ အဃိန့ၣ်ဒီး နလဲၤပျၢ်ဘၣ်ဝဲပှၤခံန့ၣ်န့ၣ်, လၢခူကစၢ်ဒ်သိးလၢသ့ၣ်ကစၢ်, လၢချၢၣ်ကစၢ်, ဒီးလၢအအၢန့ၣ်န့ၣ်, အတၢ်ဟဲက့ၤပျၢ်နခံတဂၤ, အတၢ်ဟဲက့ၤပျၢ်ဘၣ်ဝဲနခံတဂၤန့ၣ်အဃိန့ၣ်, နုာ်လီၤဝဲလၢနဖိခွါအပူၤဒီး, နဖိခွါန့ၣ်ခဲခဲန့ၣ်, တမ့ၢ်ဒ်သိးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤလၢပှၤဂ့ၤပှၤဝါဘၣ်, အကဲဝဲပှၤဂ့ၤတကပၤ ဒီးပှၤအၢတကပၤ, ဒီးတၢ်လၢဃဲၣ်န့ၣ်, နမ့ၢ်သးလီလၢအလိၤန့ၣ်, ဖဲန့ၣ်နကျိၤလီၤလၢမ့ၣ်အူပူၤဂီၤအခါမးဒီးနပိာ်န့ၢ်က့ၤလီၤ. နဖိခွါဒုးသိၣ်န့ၢ်နၤမ့ၢ်န့ၢ်န့ၣ်ဖဲအညါဘီၣ်ခါလီၤ. နကဘၣ်နာ်ဘၣ်ဖုတကဲး, ဒီးဖုဒီး, နမ့ၢ်ကၢ်ကွၢ်လၢပှၤဂုၤပှၤဂၤဒုး ပကတဲနၤလၢဖုဂ့ၢ်ဖုကျိၤသု, ဒီးဒုးဘၣ်နီၢ်ဖုတကဲး, လဲၤမၤဘူးမၤတံၢ်ဖုတဂ့ၤ, မၤစိာ်မၤစဲးနသးဒီးဖုတဂ့ၤ, ဒီး မ့မ့ၢ်မးလၢနသူၣ်ဘၣ်သးသ့ဒီး, ဖုမ့ၢ်ဟးဘၣ်လၢနဟံၣ်မဲာ်ညါပူၤ နဟံၣ်လဲၤပူၤဃီလဲၤပူၤဒီး, ဟ့ၣ်အီၤလၢဘံၣ်ဘ့ၣ်ဟုသးန့ၣ်, တၢ်အီၣ်တၢ်အီန့ၣ်, အန့ၣ်ကွၢ်လၢနၤလီၤ. နာ်က့ဒီးဒုးဘၣ်ဖု, လဲၤယီၤလီၤဖုဟံၣ်ဖုဃီ, ထီၣ်ဖုဒၢတဂ့ၤ, တၢ်နံၣ်ပှဲၤန့ၣ်လါပှဲၤန့ၣ်န့ၣ်, ပှၤ, နဖုနါန့ၣ်လဲၤတဲဝဲအီၤ တဲတံၢ်တဲထီၣ်တဲနၢ်ပၢၢ်ဝဲအီၤန့ၣ်, နတဘျီန့ၣ်, နီၢ်ဒီမါဝၤခံဂၤန့ၣ်သ့ၣ်ညါဝဲလံ. ဟါ, လိာ်ကမၣ်လၢယၤလီၤမုၢ်, နတၢ်, တၢ်ယလဲၤပျၢ်ကမၣ်ပှၤခံဒုး တၢ်အၢတၢ်သီဟဲက့ၤပျၢ်ယခံဒုးကမၣ်ဝဲသးကန့ၣ်သု, တဘျီန့ၣ်သုသ့ၣ်န့ၣ် စူၢ်ဘၣ်နာ်ဘၣ်က့ၤဝဲလၢဖုနါန့ၣ်, တၢ်တဲဝဲစူၢ်ဘၣ်နာ်ဘၣ်က့ၤဝဲန့ၣ်, တလဲၤဝဲအဟံၣ်ဘၣ် ဒုးဝဲန့ၣ်, ဟးကၢ်ဝဲပှၤခိၣ်ပှၤဃၢၤပှၤဟံၣ်ခိၣ်ဟံၣ်ဃၢၤန့ၣ် ပှၤပာ်တဲပျးဝဲလၢဖုနါဂ့ၢ်န့ၣ် သုသ့ၣ်ဒီမါဝၤခံဂၤန့ၣ် ပျံၤတၢ်ရီတၢ် ဒီးပှၤတဲအီၤပျံၤတဂ့ၤ ဖုနါန့ၣ်, ဖုနါန့ၣ်နၤ, ကန့ၣ်လီၤ အတမၤအၢမၤသီတၢ်ဘၣ်, အမၤဂ့ၤပှၤတသ့ဘၣ်န့ၣ် အတမၤအၢပှၤက့ၤဘၣ်, နာ်က့ဒီး, ပှၤလိၣ်ဘၣ်တၢ်မၤစၢၤသ့, ပှၤဒံၣ်ပှၤဖိပှၤဖိပှၤလံၤဆိက့ဆါဘီန့ၣ်, နပှၤပာ်သံပှၤပှၢ်မ့ၢ်ဂ့ၤ, ပှၤပျၢ်နံၤပှၤကျဲမ့ၢ်ဂ့ၤ, ပှၤလိၣ်ဘၣ်တၢ်မၤစၢၤန့ၣ် ပှၤလဲၤလၢအဟံၣ်အဃီန့ၣ်, ပှၤလၢတဒုးဘၣ်တရၢန့ၣ် အတၢ်မၤစၢၤဝဲက့ၤ, အမၤစၢၤပှၤကူပှၤကညီလီၤ. ဒီး, အဝဲဒၣ်ဒီးပအိၣ်တၢ်ကနၣ်လၢပဒူပတဝီမံၤမး ဒိၣ်မုၢ်ပှၢ်ဒိၣ်ဖုပှၢ်နီၤ ပှၤတၢ်တဲဝဲပှၤစ့ပယီၤန့ၣ်မး ဟးကးဝဲပှၤညီဒီးပှၤတဲပယီၤန့ၣ် အတၢ်ပတဝီအံၤန့ၣ် နကွၢ်မး တၢ်တဝီပျံၤမုၢ်ခံ, တဝီပျံၤမုၢ်ခံ နသ့ၣ်ညါလီၤ. ဝဲဒၣ်န့ၣ် ဘၣ်ဃးလၢပတၢ်စူၢ်တၢ်နာ် ပစူၢ်ပနာ်လၢခူကစၢ်ကီၢ်ကစၢ်လၢချၢကစၢ်လၢအံၤပှၤကွၢ်ပှၤန့ၣ် အလိၣ်ဒီးန့ၣ်ပှၤဂ့ၤအိၣ်တနီၤက့ၤ တဂ့ၤဒီးအိၣ်တနီၤက့ၤ, နကွၢ်မး တၢ်ပဒူပတဝီအံၤ သ့ၣ်ဒိၣ်ကျိၤသွါပျံၤမုၢ်လဲၤလီၤသးထီ, တၢ်သ့ၣ်ဒိၣ်ကျိၤသွါသ့ၣ်ထီဝးထီဝဲလဲၣ်လဲၣ်န့ၣ် ဖးကီလၢသဝီပျံၤမုၢ်ခံန့ၣ် ပျံၤမုၢ်ဆီၣ်ဘိအါန့ၣ် ဒီးတၢ်အိၣ်အါလီၤဒုး ကအိၣ်ဝဲဒီးတၢ်မုာ်တၢ်ခုၣ်သု, ဒီးကအိၣ်ဝဲဒီးတၢ်အၢတၢ်သီက့ၤသု. အဃိန့ၣ်ဒီး ဝဲဒ်ပဒူပတဝီဒ်သိးလၢပှၤကၤတၢ်ဒွးတၢ်ဒုးတအိၣ်ဘၣ်. နာ်က့ဒုးပမၤယါအံၤပီၣ် ယါအံၤတူၢ်ဘၣ်နံၣ် ဆဲးဘၣ်ကၤက့ၤလံ. အဃိန့ၣ်ဒီးဒိၣ်မုၢ်ပှၢ်ဒိၣ်ဖုပှၢ်, ဖုနါန့ၣ် မ့မ့ၢ်လၢနဒုးဘၣ်ဒီးဒုးဘၣ်အီၤ. တဘျီန့ၣ် တၢ်တဲဝဲပှၤပှၤနီၢ်ဒါမါဝၤခံဂၤန့ၣ် တခီမ့ၢ်လၢအဖိခွါန့ၣ် တၢ်တအိၣ်ဒီးလၢၤဘၣ်န့ၣ် သုသ့ၣ်အိၣ်က့ၤဝဲလၢခံဒုးဖိဒုးဖိတအိၣ်လၢၤဘၣ်. နဘၣ်ဆၣ်သနာ်က့န့ၣ် တၢ်တဲတသ့လၢၤဘၣ်. ဖံးအီၣ်ဆၣ်မၤအီၣ်ဂီၤဆၣ်န့ၣ် နလဲၤထီၣ်လဲၤထီပှၤ, နတၢ်ပှ့ၤက့ၤကျီၢ်ပှ့ၤက့ၤ ပနၢ်ပှ့ၤက့ၤထိၣ်ပှ့ၤက့ၤဆီန့ၣ် နပာ်မၤသ့အီၣ်သ့ၣ်ညါဝဲကနၤက့ၤနၤ, ဒီးဒုးဘၣ်ညီဖုနါတပှၢ်တၢၢ်က့ၤ တဘျီညါအံၤ တလဲၤမၤဘူးဝဲလၢၤက့ၤဘၣ်, တလဲၤဝဲလၢအဟံၣ်အဃီက့ၤဘၣ်. မ့မ့ၢ်လၢတတၢၢ်တဘျီဃီန့ၣ်ဒီး နတပလီၢ်ပဒီသးဘၣ်အဃိန့ၣ်ဒီး လၢခံန့ၣ်သ့ၣ်ညါက့ၤဝဲန့ၣ် ဒုးဘၣ်က့ၤဝဲ. နတဘျီန့ၣ် နတၢ်တဲဝဲပှၤ နဖုနါန့ၣ်သိၣ်သီဝဲဒၣ် နဖါသူၣ်ဝဲန့ၣ် သိၣ်သီဒီးသိၣ်သီ, သိၣ်သီသိၣ်သီတုၤမးလၢ အသးနံၣ်န့ၣ်ပှဲၤထီၣ်ဝဲဒၣ်နံၣ် 20, ပှၤတၢ်အါနံၣ်အါလါတီၢ်ဖဲန့ၣ် အဝဲသိၣ်သီဝဲလၢဂ့ၤကတၢၢ်က့ၤလီၤ. အဖုနါန့ၣ်ကနၣ်ဝဲဧါ, မ့ၢ်ကလံၤဖိဖါသူၣ်ဂဲၤတဂၤအံၤ သိၣ်သီမၤတုၤလၢအိၣ်နံၣ် 20 ဒ်တၢ်ပှၢ်တၢ်ယဲၢ်နံၣ်ဃုနံၣ်နွံနံၣ်တၢ်နံၣ်တဆံဝဲအတီၢ်ပူၤဒီး တၢ်အါနံၣ်အါလါတီၢ်ပူၤန့ၣ်မး နသိၣ်ဒုးဂ့ၤညီကကနၤနၤက့ၤလံ. ဟါ, ယဖုလံၤဒုး လၢထီၣ်ပှဲၤထီၣ်လံဒုး က့ၤအိၣ်ဒီးအမိၢ်အပၢ်န့ၣ်လံ. တဘျီန့ၣ် ဘၣ်တနံၤန့ၣ် ဖုနါန့ၣ်လဲၤဝဲလၢ ဖါသူၣ်ဂဲၤမိၢ်ပၢ်အိၣ်န့ၣ် လဲၤတဲဝဲဒၣ်ကဲ တၢ်တဲအီၤ တၢ်လံၤမုၣ်တၢ်လံၤခွါဧၢ, အဒ်န့ၣ် ဂ့ၤဘၣ်ကၢ်ဘၣ်က့ၤတၢ်လၢနသု, နသုဖိခွါဒုးဟဲက့ၤအိၣ်ဒီးနသုန့ၣ်လံ. အတၢ်တုၤမးလၢ အိၣ်ဒၣ်နံၣ် 20 လံ, လၢညါခါန့ၣ်အိၣ် 7 နံၣ် 8 နံၣ် ဖဲန့ၣ်လီၤ. တၢ်အါနံၣ်အါလါ တၢ်ယဲၢ်နံၣ်လၢအနံၣ်လၢဆံ တၢ်ဃုနံၣ်နွံနံၣ်ဃိးနံၣ်လၢအနံၣ်လၢဆံလီၤဒုး နမၤဝဲဂ့ၤကတၢၢ်က့ၤလီၤ. အအံၤန့ၣ်န့ၣ် တၢ်ဒုးအိၣ်တခါ သုဘၣ်မၤလၢပှဲၤ, သုမၤလၢပှဲၤမ့ၢ်န့ၣ်ခီဒုး ကဂ့ၤထီၣ်နသု ကထီထီၣ်နသု, ဒီးသုဘၣ်ပလီၢ်သုသးတုၤလၢသုသံန့ၣ်, သုမ့ၢ်တသံဘၣ်န့ၣ် အတပူၤသုဘၣ်, သုဘၣ်ပလီၢ်သုသး. တၢ်တဲအီၤဒီးဖုမတၤဒ်လဲၣ်, တၢ်တဲအီၤကဲဖုလံၤဧၢ, အန့ၣ် နဖိခွါဖါသူၣ်ဂဲၤတဂၤအံၤန့ၣ် မ့ၢ်ဟဲက့ၤအိၣ်ဒီးနသုန့ၣ် မ့ၢ်ဘၣ်ဃးလၢတၢ်ညၣ်သံသိ တၢ်သွံၣ်တၢ်သွ့မ့ၢ်ဂ့ၤ, တၢ်ဖံးတၢ်ညၣ်မ့ၢ်ဂ့ၤန့ၣ် တဘၣ်ဖီန့ၢ်အီၤဘၣ်, တဘၣ်ဖီအီၤမၤသံအီၤမၤဝီၤတၢ်လၢအမဲာ်ညါဘၣ်. မ့ၢ်အိၣ်လၢဟံၣ်ပူၤဃီပူၤန့ၣ် နတဘၣ်ဖီအီၤဘၣ်ဃးလၢ တၢ်ဖံးတၢ်ညၣ်သ့သိ နတဘၣ်ဒိးလီၤလၢခူခိၣ် နတဘၣ်မၤလၢအမဲာ်ညါဘၣ်. နမ့ၢ်မၤန့ၣ် နဘၣ်မၤပာ်ဒ်သိးလၢအဟးပူၤန့ၣ် တၢ်ဒိအၢ နမ့ၢ်ဘၣ်သးဖီအီၤထိၣ်ဖိဆီဖိမ့ၢ်ဂ့ၤ မ့မ့ၢ်လၢအဟးပူၤန့ၣ် နမၤလီၤပာ်ဃဲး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 , ကဘၣ်မ့ၢ်ကန့ၣ်, မ့မ့ၢ်လၢအမ့ၢ်အိၣ်ဟံၣ်အိၣ်ဃီန့ၣ် နဖီအီၤလၢတၢ်ဒိးတၢ်လၣ်န့ၣ်, မ့မ့ၢ်လၢနဘၣ်သးဖီအီၤတၢ်ဖံးတၢ်ညၣ် နကဘၣ်ဒိးပာ်လၢအဝဲမ့ၢ်တအိၣ်ဘၣ်န့ၣ်, ကန့ၣ်သု, နတိၢ်အီၤကဘၣ်န့ၣ် တၢ်တဲအီၤ, မ့မ့ၢ်လၢနတိၢ်တၢ်တခါန့ၣ် မ့ၢ်န့ၢ်န့ၣ်န့ၣ် ဖျိလၢနသုဖျိကၠိဘၣ်ဃးန့ၣ် နသုမၤကသ့အီၤကသ့လီၤ. ဒီးမ့မ့ၢ်လၢ နသုမ့ၢ်တကနၣ်ဘၣ်ဒုး ဘၣ်သ့ၣ်သ့ၣ်ဒုး တၢ်ကီတၢ်ခဲကအိၣ်ထီၣ်နသုသ့. ဖုနါန့ၣ်ဟဲတဲအီၤကန့ၣ်ဝံၤဒီး နအၢၣ်လီၤဝဲန့ၣ်, နဘျီဒီးဖုနါန့ၣ်က့ၤ နံၤကမှံကမှံနၤ, ပှၤဖုနါက့ၤဝံၤန့ၣ် ဖုနါတဲဝဲဖါသူၣ်ဂဲၤလၢက့ၤအိၣ်ဒီးအမိၢ်အပၢ်န့ၣ် အဝဲက့ၤ တဘျီညါန့ၣ် ပှၤဟဲက့ၤအိၣ်ဒီးအမိၢ်အပၢ်န့ၣ် နတဲတသ့လၢၤဘၣ်, ဖံးတၢ်မၤတၢ်ဂ့ၤကတၢၢ် တပျ့ၤဝဲန့ၣ်ပှၤ တနံၤဝံၤတနံၤ တသီဝံၤတသီ အမိၢ်အပၢ်ဒုးနီၤ ဘၣ်ဃးဝဲဒၣ်လၢဖုဝံ ဖုနါတၢ်တဲလၢတဘၣ်ဖီအီၣ်တၢ်ဖံးတၢ်ညၣ်လၢအမဲာ်ညါတဂ့ၤ တဘၣ်မၤသံဆၣ်ဖိကီၢ်ဖိလၢအမဲာ်ညါတဂ့ၤန့ၣ်, ဘၣ်ဃးလၢတၢ်သွံၣ်တၢ်သွ့န့ၣ် ကဘၣ်ဒုးဝဲလၢအဖိခွါမဲာ်ညါန့ၣ်, ပှၤဖါသူၣ်ဂဲၤန့ၣ်တဲတသ့လၢၤဘၣ်, ဟဲက့ၤအိၣ်ဒီးအမိၢ်အပၢ်န့ၣ် ပှၤ နနၢ်လိၤဂ့ၤမး ဖံးတၢ်မၤတၢ် ပှၤဝဲမ့ၢ်အီၣ်မ့ၤအီထံန့ၣ် အီၣ်သဲသးလိၤ အီၣ်တကွံသးသ့ၣ်နဲသးသ့ၣ် ပှၤအီၣ်ဒၣ်တၢ်သူတၢ်သၣ်ဒီးမ့ၢ်ဝါထံဆှံတရၢန့ၣ်န့ၣ်, အမိၢ်ပၢ်ဒုးသူၣ်မုာ်သးမုာ်, ပှၤတပျ့ၤဖဲန့ၣ်တနံၤဒိၣ်ဘၣ်န့ၣ် တၢ်တဲဝဲပှၤဒီမါဝၤခံဂၤန့ၣ် တဘျီညါဒုး ပှၤကျိၣ်ဒိၣ်စ့ဂီၤတ့ထီၣ်ဝဲဒီးဖးဒိၣ်န့ၣ်, နဒီးအဒူတဝီနာ်က့န့ၣ် အါထီၣ်ဆံး, ပှၤဒူဖိတဝီဖိတဘျီညါဒၢးဒုးအိၣ်လၢဖျၢၣ် 30 30 ဘျဲၣ်ဘျဲၣ်လၢ 40 ညါနၤဧၢ, နီၣ်တၢ်အနံၣ်အလါပူၤလီၤတန့ၣ် နမ့ၢ်လၢဖုနါဒုး အိၣ်ဒံးကစၢ်ကျီလီၤတဘျီညါ, ဆၢဆၢန့ၣ်ဟဲလီၤတဘျီ, ဆၢဆၢန့ၣ်ဟဲလီၤတဘျီ, မ့ၢ်ဟဲလီၤတဘျီဘျီန့ၣ်, တၢ်တဲဝဲဒၣ်, ဟဲလၢပှၤဟံၣ်လ့ပူၤဃီလ့ပူၤ ဟဲလၢဖးသူၣ်ဂဲၤမိၢ် ဖးသူၣ်ဂဲၤပၢ်ဟံၣ်မ့ၢ်ခိၣ်မ့ၢ်ညါန့ၣ် ပှၤပာ်ဟ့ၣ်လီၤဘုဘ့ၣ်ဟုသးတၢ်သ့ၣ်သူဝၣ်သးလၢပှၤအီၣ်ဝဲသ့န့ၣ်, မ့မ့ၢ်လၢမုၢ်နၤခီန့ၣ် ပှၤထံအီၤဘျီဘျီက့ၤန့ၣ်, အဝဲဟဲဆှၣ်ဒူဟဲဆှၣ်တဝီန့ၣ်, ပှၤထံအီၤန့ၣ် ပာ်ခိၣ်သးဃံအိၣ်ခံဖျၢၣ်ခံဖျၢၣ်ဒီး, ပှၤပျံၤတပျံၤအီၤ, ပှၤတမၤအီၤနီတမံၤဒီး အတမၤပှၤညီတၢ်နီတမံၤက့ၤဘၣ်, အိၣ်ဒၣ်လၢဟးလၢဟံၣ်လ့ပူၤဃီလ့ပူၤန့ၣ် ဘၣ်ဒီးကကဲဝဲခူကစၢ်ကီၢ်ကစၢ်တကၠိၣ်ယၤသ့ၣ်ညါဘၣ်ဒီးဖုနါတဂၤန့ၣ်, တဘျီဘျီန့ၣ်ဒီး, တဲတသ့လၢၤဘၣ်, နတၢ်တနံၣ်ဒိၣ်မးန့ၣ် ဒီမါဝၤခံဂၤန့ၣ် ငါဝဲဒီးအပျဲၢ်အဘီၣ်တၢ်တၢ်ဟဲကွၢ်န့ၢ်အီၤ ထိၣ်ကွၢ်န့ၢ်အီၤ ဆီဖီၣ်န့ၢ်အီၤ မ့ၤဖီၣ်န့ၢ်အီၤ ထံအကစၢ်ခီဒီးတၢ်ခံဂၤန့ၣ် ညါပှၢ်ဒီးလံ, တၢ် ညါပှၢ်ဒီးလီၤဒုးတကဲတကီဒ်သိးလၢညါစၢ်ညါဘီၣ်ခါလၢၤဘၣ်, နာ်က့ဒုးဘၣ်ဃးလၢတၢ်ဒုးတၢ်ထုတခါန့ၣ် တဲဝဲအပျဲၢ်အဘီၣ်ပျဲၢ်မုၣ်အိၣ်ဖဲန့ၣ်ပှဲၤဂၤလဲၣ် ပျဲၢ်ခွါအိၣ်ဖဲန့ၣ်ပှဲၤဂၤလဲၣ် တၢ်တဲတံာ်တဲထီၣ်ဝဲကနၤ တပျ့ၤ တပျ့ၤတပျ့ၤန့ၣ် တၢ်တဲဝဲပှၤ တုၤမးလၢအဖိခွါန့ၣ် သးနံၣ်န့ၣ်အိၣ်ဝဲဒၣ် 25 နံၣ်နၤ, တၢ် 5 နံၣ်အတီၢ်ပူၤန့ၣ်, အဖိခွါန့ၣ်သးနံၣ်အိၣ် 25 နံၣ်လီၤန့ၣ်, နမိၢ်အပၢ်ဒုးပှၤတဘျီညါသးပှၢ်ခိၣ်ဝါရၢ, နမိၢ်ပၢ်တဲအီၤဖဲလဲၣ် ဖိခွါဖးသူၣ်ဂဲၤ ဒီးနမုၢ်ဘၣ်လါဆဲးလံမုၢ်, နကြၢးမးလၢနကဘၣ်အိၣ်ဒီးဟံၣ်ဒီးဃီလံလဲၣ်, အါ မိၢ်ပၢ်, ယဲဒၣ်အံၤတၢ်ဒဲးဘးတီၢ်အီၤသ့ၣ်ညါဘၣ်နၤ, ခိၣ်နူာ်ပူၤအံၤဆိကမိၣ်ပှၤပိာ်မုၣ်ပိာ်မၢၤနီတဘျီဘၣ်နၤ ဆိကမိၣ်လၢနဘၣ်ကွၢ်သုသုလီၤ, အံၤကွၢ်သုတုၤလၢသမူဒါလၢပှဲၤလီၤ, မၤတဘၣ်ဘၣ် အမိၢ်အပၢ်ဒီးတမ့ၢ်န့ၢ်ဆိလၢအဲၣ်ဖိအဲၣ်မါက့ၤဘၣ်, နတဘျီန့ၣ်ဒီးပှၤဘၣ်တနံၤတခီန့ၣ်, လၢဖးသူၣ်ဂဲၤမိၢ်ပၢ်န့ၣ် တၢ်ကစၢ်ညါပှၢ်လီၤဒုးတဘျီတခီန့ၣ် ပကတဲလဲၣ်ပှၤ ဒ်သိးဒီးလၢ နလီၤဘှံးလီၤတီၤဒီးတၢ်ဆူးတၢ်ဆါန့ၣ် ဆီၣ်သနံးအီၤအိၣ်ဆ့, လၢအကျါန့ၣ် အိၣ်ဒီးအပျဲၢ်မုၣ်ဖဲန့ၣ်တဂၤဒီး အပျဲၢ်မုၣ်တဂၤန့ၣ် ဘၣ်ဃးလၢပှၤဖီၣ်တ့ၢ်အီၤတၢ်တကပၤသၢ, နကွၢ်ဝဲပှၤ ဘၣ်ဒီးလၢအကစၢ်န့ၣ်, ဘၣ်ဒီးလၢဖးသူၣ်ဂဲၤမိၢ်ဖးသူၣ်ဂဲၤပၢ်န့ၣ် ပှၤတၢ်ဆိးက့လီၤဒုး အဝဲကွၢ်ဝဲအဘၣ်သးချီန့ၢ်ဝဲလၢဆီချီထံန့ၣ်, ဘၣ်သးချီအီၤဆီချီထံဒီး နတနီၣ်ဘၣ်ကဒီးလၢ ပှၤတၢ်တဲဘၣ်, လၢပှၤသိၣ်လီၤသီလီၤဘၣ်ဃးလၢလုၢ်လၢ်တၢ်ဒုးတၢ်ထုတကပၤန့ၣ်, တနံၤန့ၣ်ဘၣ်ကဒီးလၢဖးသူၣ်ဂဲၤန့ၣ်အိၣ်လၢဟံၣ်န့ၣ်, တဘျီဖိန့ၣ်, အပျဲၢ်မုၣ်တဂၤန့ၣ် ပလဲၤလီၤဝဲလၢဒီဖးလၢ်န့ၣ် ပဝံၣ်သံဝဲဆီတဘ့ၣ်ကိးဘိတၢ်ကိးမး ကိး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  ပဘီၣ်ဝဲကိးဖျါန့ၣ်, လၢဘီၣ်ဝဲကိးဖျါန့ၣ် ဖးသူၣ်ဂဲၤဆဲးထီၣ်နၢ်ကုရီၣ်န့ၣ်, အဆဲးထီၣ်နၢ်ကုရီၣ်န့ၣ် ကနၣ်ထံၣ်နၤ, တဘျီဖိန့ၣ်လၢ တၢ်အီၣ်မ့ၤလီၤန့ၣ်, လၢပှၤဖီအီၣ်တၢ်လီၤန့ၣ်သု, တၢ်သီၣ်မးကျိကျါ, ကျိကျါနၤ ပှၤဖးသူၣ်ဂဲၤန့ၣ် အိၣ်ဝဲတသ့လၢၤဘၣ်. နစုန့ၣ်ကနီၣ်ဒီးညါတဲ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  ခီၣ်ထံးန့ၣ်ကနီၣ်ဒီးညါတဲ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  နပၢ်တၢ်န့ၣ်ဘၣ်လၢမုၢ်ဆါခီလံတၢ်က့ညါန့ၣ်န့ၣ်, တဘျီဖိဒီးဖးသူၣ်ဂဲၤန့ၣ် လဲၤကွၢ်တၢ်လၢတၢ်ပိာ်မုၣ်တၢ်လီၢ်ခံနၤ, ဖးသူၣ်ဂဲၤလဲၤကွၢ်တၢ်န့ၣ် ပှၤကွၢ်ဝဲဒီး ပှၤဒိးလီၤဝဲဆီတဘ့ၣ်န့ၣ် ပှၤထဲးဝဲအဆူၣ်တၢ် ပှၤဒိးလီၤဝဲဒီးသွံၣ်ဒီးသွံညါန့ၣ်, ဖးသူၣ်ဂဲၤန့ၣ်လဲၤတၢ်မၤဘျ့ ပျဲအီၣ်ယၤတကဲမး, တၢ်ပိာ်မုၣ်ဂၤန့ၣ် ပှၤဃဲၣ်လီၤတဲာ်ရီၣ် ပကွၢ်လီၤလီၢ်ခံန့ၣ် ဖှံတလးပတီၢ်ဝဲလၢဖးသူၣ်ဂဲၤန့ၣ်, အတၢ်ဟဲကွၢ်ထီၣ်မဲာ်သးန့ၣ်အိၣ်ဂီၤအုကလးဝ့ၢ်ဒီးမဲာ်သးချံခံတိာ်န့ၣ် အိၣ်ညီမးသူလုၢ်သူလုၢ်နၤဧၢ, တဘျီန့ၣ်တၢ်ပိာ်မုၣ်တဂၤန့ၣ် တၢ်ဝဲတၢ်ပပျံၤဃီဒၣ်န့ၣ်, က့ၤဝဲလၢတၢ်ဃၢနၤ, နတဘျီန့ၣ်ဒီးပှၤ ဖးသူၣ်ဂဲၤန့ၣ် ပလဲၤဂီၤဖဲန့ၣ် ပှၤဒိးလီၤထိၣ်အီထုဆီထုအလီၢ်န့ၣ်, လဲၤကွၢ်လီၤဝဲတၢ်တၢ်နၢမူနၢဆှီနၢဃ့ၢ်ဘၣ်ထံးန့ၣ်, နပှၤတဘျီန့ၣ် ဖးပျဲၢ်လဲၤအံၣ်အီၤညီမ့ၢ်ပြူး, ပြူးပြူးပြူးနၤ, လဲၤအံၣ်အီၤဝဲပြူးပြူးတဘျီန့ၣ်, ပှၤ နကလုၢ်သ့စး လီၤမၢ်တၢ်လံ, ဘၣ်ဃးလၢတၢ်အၢၣ်လီၤအီလီၤတၢ်ဒုးတၢ်ထုန့ၣ်, ဟးဂီၤတဘျီန့ၣ် တၢ်တဲဝဲတဲတသ့လၢၤဘၣ်. ပှၤဖးသူၣ်ဂဲၤန့ၣ် တုၤလၢအီၣ်ဘၣ်ဝဲတၢ်သွံၣ်တၢ်သွ့တစဲးတမှဲၤဒီး ဆီညၣ်ဖဲန့ၣ် တလိာ်ခံလိာ်သၢလိာ်လွံၢ်လိာ်သ့ၣ်ညါဘၣ်နၤ အီၣ်ဝဲလၢကျါတဘျီန့ၣ် ပှၤဖးပျဲၢ်ကိးပသူညါမး လီၤကလၢာ်ဝဲလၢတဝီပူၤဖဲန့ၣ်, ဝ့ၢ် အမိၢ်အပၢ်ဖုသံပျီၢ်ဂီၤရီၤယၤ, အတဘျီန့ၣ် တဲတသ့လၢၤဘၣ်. နမိၢ်ပၢ်ဖုသံပျီၢ်ဂီၤတဘျီန့ၣ် ပှၢ်မ့ၢ်တၢ်ဆူးတၢ်ဆါမ့ၢ်မတၤလဲၣ်သ့ၣ်ညါဘၣ် တၢ်လီၤမၢ်လၢကျါလဲၤကွၢ်ဝဲန့ၣ်ဖှံတလၢာ်, အဖိခွါန့ၣ်သူၣ်ဂဲၤဒီးလံ, မဲာ်ခံသူၣ်ထီၣ်တဂၤပှၤကူပှၤကညီလၢၤဘၣ်. နဒ်သိးဒီးတၢ်ဂံၢ်ဆူၣ်ဘါဆူၣ်တစိၤက့နၤဧၢ ကၢဝဲတ့ၢ် ကၢဝဲတပၢ ကၢဝဲဟံၣ်ထူၣ်ဃီထူၣ်န့ၣ် ဝံၤလီၤပှီၤလၢာ်ကၠီ, ပှၤဒူဖိတဝီဖိပာ်ဖှိၣ်ဒီးသးပိာ်တ့ၢ်ပိာ်ခွါဖဲန့ၣ် ပှၤဟဲကွၢ် ဧၢ တၢ်တဲအီၤဒီးခွါ ဘၣ်မနုၤလီၤဟု, ကၢနတၢ်န့ၣ်ပျုၢ်ဒီးဟီ, ပှၤလဲၤဝးလီၤပှၤဖီတ့ၢ်နၤ, ပှၤဖီတ့ၢ်နၤ အဝဲကိးဝံၤညါ ပှၤကညီဖဲန့ၣ်တဂၤခံဂၤန့ၣ် ဖျီမးန့ၣ် အဝဲကဲထီၣ်ဟဲဒံးခဲလၢာ်အဃိခံဂၤသၢဂၤညါနၤဧၢ, ပှၤဖီတဘူးလၢၤဘၣ်နၤ ဝံၤပှၤတဂၤပှၤဂံၢ်ဆူၣ်ရၣ်လံ ပိာ်ခွါဖဲန့ၣ် ဃုဂၤနွံဂၤပှၤဖီန့ၢ်နၤ, ပှၤမၤဘူးလၢၤဘၣ် အမိၢ်အပၢ်န့ၣ် တဘျီန့ၣ် ပှၤကွၢ်ဝဲယၤခီ ယၤခီဧါ, ယဖိခွါဒုး နဘၣ်ဒီးတၢ်ကဲထီၣ်သးပိာ်အပၢ်ကဲဒ် လဲၤကိးဖုနၢ် လဲၤကိးဖုနၢ်နၤ, မၢလီၤဝဲအပျဲၢ်ဖဲန့ၣ်တဂၤ ပှၤလဲၤကိးဖုနၢ်န့ၣ်, လဲၤကိးဖုနၢ်ဖုနၢ်လၢ ဒၢးပူၤန့ၣ် ဟဲ, ဟဲကိးဖုတဂ့ၤ, မၤစၢၤနသုတသ့ဘၣ်, က့ၤတဲဘၣ်ဖးသူၣ်ဂဲၤမိၢ်ပၢ်န့ၣ်, ကတဲအီၤလၢအခီၣ်ထံးခီၣ်ဘိလံန့ၣ်, မၤစၢၤအီၤတသ့ဘၣ် က့ၤ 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 က့ၤ, ဖုနၢ်နာ်က့ပှၤလဲၤဘၣ်ဒီး အဝဲတမၤဃုာ်ဝဲလၢၤဘၣ်သ့တဘျီညါ, ပှၤတဘျီန့ၣ် တဲတသ့လၢၤဘၣ်, နပှၤက့ၤတဲပၠးဝဲအမိၢ်အပၢ်န့ၣ်, နပှၤဟဲကွၢ်မးဒီဒီတဝီနၤ, ဖးသူၣ်ဂဲၤန့ၣ် ကၢတၢ်ပှၢ်ဂၤဝဲဟံၣ်အဃီဖဲန့ၣ်ဝံၤန့ၣ် ပှၤကွၢ်တဘျီညါဒုးဖျါလီၤဂာ်ဒ်သိးပှၤကူပှၤကညီလၢၤဘၣ်, နဝ့ၢ်မဲာ်သးချံဒုးသိယုၢ်လၢ်, တၢ်စုမဲာ်သးကထီခီၣ်မဲာ်သးကထီယါန့ၣ်, တဘျီန့ၣ်တၢ်တဲဝဲဝ့ၢ်ပှၤကွၢ်ထံမးလၢအဟၢန့ၣ်တဂၤ တဂၤလီၤဒုးဖးသူၣ်ဂဲၤန့ၣ်ကွၢ်တၢ်ယၤခီ ယၤခီနၤ, တဘျီဖိန့ၣ် အဝဲကွၢ်တၢ်လၢဒၢးပူၤလၢအမိၢ်အပၢ်န့ၣ်, သုခံဂၤန့ၣ် လူၤယၤနီတစဲးတဂ့ၤနီၤ, သုလူၤယၤဒီးယအီၣ်သုလီၤ. တဘျီန့ၣ် ဖးသူၣ်ဂဲၤန့ၣ် ပတခိၣ်ထီဃီဝဲအခိၣ်လၢ သ့ၣ်ဒိၣ်ကျါဝၣ်ထီကျါတပၤန့ၣ် ဃီဃာ်ဃီဃာ်ဃီဃာ်ထီၣ်ဝဲလၢန့ၣ် ပာ်မုၢ်ဆါခီလံတကံနၤ, ခံကဒၢလီၤမၤပၢၢ်, တဘျီန့ၣ်အမိၢ်အပၢ်န့ၣ် တၢ်တဲဝဲဒၣ်ဘၣ်, တဘျီန့ၣ်တၢ်စုကနီၤနီၤခီၣ်ကနီၤနီၤဃီက့ၤဝဲန့ၣ်, ပှၤဒူဖိပှၤတဝီဖိလၢအိၣ်ဝဲဒၣ်လၢ နသဝီပျံၤမုၢ်ခံတဖျၢၣ်န့ၣ်, နပှၤပျံၤဃီတၢ်ဒီတဝီန့ၣ်, တဘျီန့ၣ်န့ၣ်, ပှၤတဲဝဲထံၣ်န့ၣ်ဟူထီၣ်သါလီၤန့ၣ်, ဝဲဟူထီၣ်သါလီၤဒုး, နပှၤမၤစၢၤတသ့က့ဘၣ်, ပှၤနီၢ်ဒါမးဝဲခံဂၤန့ၣ်, အဒ်သိးလၢသရူးသရၣ်လၢဘၣ်ဃးလၢပှၤကျၢတၢ်အူတၢ်ပီဒုး တအိၣ်ကဒီးက့ဘၣ် တၢ်တဲဝဲဒၣ်, ဝဲတဘျီလၢနတၢ်တဲဝဲစးထီၣ်တၢ်တနံၤန့ၣ်ဆူညါန့ၣ်, အနီၢ်ဒါမးဝဲခံဂၤန့ၣ် တထံၣ်လၢအဖိခွါဖးသူၣ်ဂဲၤနီတဘျီလၢၤဘၣ်နၤ, အဖိခွါဖးသူၣ်ဂဲၤန့ၣ်မ့ၢ်လဲၤက့ၤဖဲလဲၣ် လဲၤက့ၤဖဲလဲၣ်သ့ၣ်ညါလၢၤဘၣ် တပနၢ်ဟူဝဲလၢအပရၢပဒၢလၢၤက့ဘၣ်, ဃ့ဝဲတၢ်မၤစၢၤလၢပှၤဒူဖိပှၤတဝီဖိဒီးပှၤလူၤအီၤတဘူၣ်, အတဟဲက့ၤလီၤလၢဒူပူၤတဝီပူၤလၢၤဘၣ်, ထီၣ်ဃီဝဲခိၣ်လၢခူပူၤပှၢ်ပူၤလၢသ့ၣ်ဒိၣ်ကျိၤသွါကျါဒီးလီၤမၢ်ဝဲလၢသ့ၣ်ကျါဝၣ်ကျါန့ၣ်, နတဘျီန့ၣ်, နတၢ်တဲဝဲပှဲၤ ပှၤဒီဟံၣ်ပှၤဒီဃီန့ၣ် ပှၤပျံၤတၢ်ဖုးတၢ်ပှၢ် ပှၤဟးဃုအီၣ်ဃာ်အီၣ်တၢ်တဂၤခံဂၤတဘူၣ်ဒီး မ့ၢ်ဟးဟးဒီဖဲန့ၣ်, မုၢ်ဆါခီပှၤဟးတဘူၣ်ဘၣ်, ပှၤမ့ၢ်ဟးန့ၣ် ပှၤဟးလၢအဂၤလၢအဆံ မုၢ်နၤခီဒုးလိာ်ခရၣ်, တဘျီန့ၣ် ပှၤတဝီသးပှၢ်ခီဒုးကဲဝဲပှၤကညီလၢပှၤသူၣ်ဂ့ၤသးဝါပှၤသ့ပှၤဘၣ်, ကိးဒီးဝဲဒံၣ်ဖိဒီးလဲၤဝဲဒၣ်လၢဖုနၢ်အိၣ်န့ၣ်, လဲၤဝဲလၢဖုနၢ်အိၣ်န့ၣ် ပှၤတထီၣ်လၢဖုနၢ်ဒၢးဘၣ်, တဲကၠိတၢ်လၢဒၢးဖီခိၣ်တဂၤ ဒၢးဖးလၢ်တၢ်န့ၣ် တဲတဲလီၤဒုးဖုနၢ်တဲအီၤ, ကဲဖုလံၤ, ယမၤစၢၤနသုဘၣ်တသ့ဘၣ်ဘၣ်ဃးလၢဖးသူၣ်ဂဲၤန့ၣ် ယထ့န့ၢ်လၢအဖိသၣ်ခါတဘျီလံ, အယၤညါပှၢ်လံ ယတမၤလၢၤဘၣ်, အခီၣ်ထံးခီၣ်ဘိန့ၣ်, ယကတဲပၠးနသု, တၢ်လၢဖးသူၣ်ဂဲၤန့ၣ် မၤသးဒ်သိးဒီးယၤလီၤ, ယဲဒၣ်အံၤန့ၣ် ကကန့ၣ်က့ၤ, တၢ်လၢသုဆိကမိၣ်ကွၢ်, အိၣ်ဒူအိၣ်တဝီအံၤန့ၣ် ဘၣ်ဃးလၢသဝီပျံၤမုၢ်ခံန့ၣ်, ကဲဝဲအနီၢ်ကီၢ်ခီၣ်ထံးခီၣ်ဘိန့ၣ်, ခူဒိၣ်ပူၤပှာ်ယီၤပူၤ, အိၣ်ဒီးတၢ်ဂ့ၤအိၣ် အိၣ်ဒီးတၢ်အၢအိၣ်, အိၣ်ဒီးတၢ်ဝံအိၣ်တၢ်နါ အိၣ်ဒီးတဲပြဲၣ်အိၣ်ဒီးပီတဃာ်, အိၣ်ဒီးခူကစၢ်ဒီးကီၢ်ကစၢ်ထံကစၢ်ပှၤကစၢ်န့ၣ်, တုၤမ့ၢ်လၢပှၤဒူလၢၢ်ခိၣ်ဖိဟဲအိၣ်ဒီး အတၢ်စံးက့ၤတၢ်ပျဲန့ၢ်က့ၤအလီၢ်, တၢ်ပျဲန့ၢ်က့ၤအလီၢ်န့ၣ်ဒီး တၢ်အိၣ်ဝဲအနံၤဝံၤအနံၤအစိၤဝံၤအစိၤန့ၣ်န့ၣ် တၢ်ပှၤလုၢ်ထီၣ်ပာ်ထီၣ်ဒီး ဂ့ၤတနီၤဒီးဂ့ၤ, အၢတနီၤဒီးအၢလီၤ, ဒ်သိးပှၤကူပှၤကညီပှၤဒူလၢၢ်ခိၣ်ဖိက့လီၤ. ဒီးကဲဒၣ်အံၤ ယကတဲက့ၤသုလၢယဂ့ၤ ယမိၢ်ယပၢ်လၢယဖိသၣ်ခါန့ၣ် အမၤသးဒ်သိးဒီးဖးသူၣ်ဂဲၤအမိၢ်ပၢ်န့ၣ် တၢ်မၤဟးဂီၤဘၣ်တၢ်ဒုးတၢ်ထုဒီး ယဲဒၣ်တၢ် ယအိၣ်က့ၤခံဂၤအံၤန့ၣ် ပှၤတဲယၤလၢယနါတဘျီဘျီန့ၣ် ယနၢ်ဟူ ယတပာ်ဒ့ၣ်ပာ်ကမၣ်တၢ်ဘၣ်, ဒီးယတမၤပှၤကူပှၤဂၤတၢ်နီတမံၤက့ဘၣ်. နာ်က့ဒုးမ့မ့ၢ်လၢဖးသူၣ်ဂဲၤတဂၤဒုးတမ့ၢ်ဒ်န့ၣ်ဘၣ်, ဖးသူၣ်ဂဲၤတဂၤန့ၣ် တၢ်ဝးလၢအပူၤတမံၤ တၢ်အိၣ်ဝဲလၢအဝဲတဂၤန့ၣ် အၢတကဲးမးနၤ ယပျံၤအီၤက့ၤ, ယတလူၤအီၤဘၣ်, ယမၤစၢၤနသုတသ့ဘၣ်. လၢညါန့ၣ် ယမၤစၢၤအီၤဝံၤလံ အမိၢ်အပၢ်န့ၣ် အတၢ်ဒုးတၢ်ထုန့ၣ်ဘၣ်ဃးလၢ ထိၣ်ဖိဆီဖိ တၢ်သူၣ်တၢ်သ့ တၢ်သးသမူလၢကဖီအီၣ်ကမၤသံအီၤန့ၣ် တဘၣ်မၤလၢအမဲာ်ညါတဂ့ၤန့ၣ် ယတဲကျီကျီန့ၣ် နဒုးမၤကမၣ်ဘၣ်လံ, မၤစၢၤတသ့လၢၤဘၣ် ယဲဒၣ်န့ၣ်. ပှၤပာ်မၤစၢၤတသ့လၢၤက့ဘၣ်, ဖုနါန့ၣ်တဲပၠးဝဲတဆီတဆီတဆီ တဲလီၤဝဲအဂ့ၢ်အကျိၤန့ၣ်, ဘၣ်ဃးလၢအဂ့ၢ်အကျိၤန့ၣ် ဒ်သိးဒီးဖးသူၣ်ဂဲၤအဂ့ၢ်အကျိၤက့လီၤ တၢ်တဲဝဲဒၣ်. ဘၣ်ဆၣ်သနာ်က့ဒုး ဖုနါခီဒုး ကဲဝဲဒၣ်လၢ ပာ်ဂ့ၤပာ်ဝါလၢအဂ့ၤတကဲးမး. နတဘျီန့ၣ်န့ၣ် ဖုနါဒီးအိၣ်က က့ၤဝဲဒၣ်အကစၢ်ကျိာ် ပာ်ဒူဖိဒီးဝးဖိဒီး ဟဲက့ၤတဲနၢ်ပၢၢ်က့ၤဒၣ်ဖးသူၣ်ဂ့ၤအမိၢ်အပၢ်န့ၣ်, ဖးသူၣ်ဂ့ၤအမိၢ်အပၢ်န့ၣ် သးထီၣ်တၢ်ဒီးမၤတဘၣ်, တၢ်ပာ်ဒ့ၣ်ပာ်ကမၣ်လၢအပျဲၢ်ဂၤန့ၣ်တသ့က့ၤဘၣ်, အပျဲၢ်ဂၤန့ၣ် တတဲဝဲပှၢ်အစးဒီးတနံၤန့ၣ် တဝီန့ၣ်အိၣ်ဝဲတဘူၣ်လၢၤဒီး, က့ၤအိၣ်က့ၤလၢကစၢ်ဟံၣ်ကစၢ်ဃီလၢအဒူတဝီလၢအဂုၤအဂၤန့ၣ်, န့ၣ်လါလဲတန့ၢ်နၤလဲသ့ၣ်ညါလဲၣ်က့ၤဘၣ်, တဘျီန့ၣ်ဒီးပှၢ်စးဒီးတၢ်တနံၤဒီးဆူညါန့ၣ် တၢ်တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟူထီၣ်သါလီၤန့ၣ်, ပှၢ်တဘျီန့ၣ်န့ၣ် စးဒီးဖဲန့ၣ် တၢ်ဆၢကတီၢ်လီၢ်ခံန့ၣ်ဝံၤန့ၣ်လၢခံန့ၣ်န့ၣ်, ဘၣ်ဃးလၢသဝီပျံၤမုၢ်ခံ, သဝီပျံၤမုၢ်ခံန့ၣ် ပှၤတဲစိၤက့ၤဝဲဒၣ်, တဲစိၤလီၤက့ၤဝဲဒၣ် တဲဟူထီၣ်သါလီၤဝဲလၢ ကဲဝဲဒၣ်လၢတၢ်ဂ့ၢ်အိၣ်တၢ်အၢအိၣ်ဒီးခိကစၢ်ကီၢ်ကစၢ်အါဖဲန့ၣ်, ပှၤတလဲၤအိၣ်ကြီကြီဝဲလၢၤက့ၤဘၣ်နၤဧၢ ဘၣ်ဆၣ်သနာ်က့ဒုး ပှၤဒူဖိတဝီဖိလၢအိၣ်ညီနုၢ်ဝဲတရၢန့ၣ်ဒီး တပျံၤတၢ်တနီတမံၤက့ၤဘၣ်, ဆိကမိၣ်ဝဲမၤတၢ်ဂ့ၤဒီးထံၣ်တၢ်ဂ့ၤလီၤ. အဃိန့ၣ်န့ၣ် မ့မ့ၢ်လၢဖးသူၣ်ဂဲၤန့ၣ် ပှၤတထံၣ်အတီနီတဘျီလၢၤဘၣ်. ဝဲထီၣ်ဝဲလၢခူပူၤပှၢ်ပူၤလီၤဒီး နာ်က့ဒီးဖးသူၣ်ဂဲၤန့ၣ် တမ့ၢ်လၢပှၤအၢပှၤသီက့ၤဘၣ်. တဟဲက့ၤလီၤမၤတၢထီၣ်လၢတဝီပူၤက့ၤဘၣ်. ထီၣ်အဲၣ်ဒီးလၢခူကျါပှၢ်ကျါဒီးလီၤမၢ်ဝဲလံတကံၢ်န့ၣ် မ့ၢ်ဒီးလၢဖးသူၣ်ဂဲၤအမိၢ်အပၢ်ဒီး အိၣ်ဝဲတုၤလၢအသးပှၢ်သံဖျိးဆိဘၣ်ဃးန့ၣ် အတၢ်ဂ့ၤတၢ်ဝါတၢ်ထူးတၢ်တီၤဒီး ဟ့ၣ်လီၤက့ၤဝဲဒၣ်လၢ ပှၤဒူဖိပှၤတဝီဖိလၢပှၤလီၤနၤလီၤကျံၤန့ၣ် မ့မ့ၢ်လၢဖုနါခီဒီး အဝဲအိၣ်က့ၤဝဲဒ်လၢညါပူၤကွံာ်အသိး, အိၣ်ဝဲဒ်လၢညါပူၤကွံာ်အသိး တၢ်မ့ၢ်ဖံးအီၣ်မၤအီၣ် မ့ၢ်လဲၤမ့ၢ်က့ၤမၤဒ်လဲၣ်သ့ၣ်ညါဘၣ် အိၣ်ဝဲဒ်လၢညါပူၤကွံာ်အသိးဒီးကတၢၢ်ကတာ်ဝဲဒၣ်ဖဲန့ၣ်လီၤ. အဃိနီၤ ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢသဝီ နၢ်ပျံၤမုၢ်ခံ, ပျံၤမုၢ်ခံန့ၣ်ကတၢၢ်ဝဲဒၣ်ဖဲလီၤ. သဝီပျံၤမုၢ်ခံအဂ့ၢ်အကျိၤန့ၣ် မ့ၢ်မုာ်ဧါတမုာ်ဧါဒ်သ့ၣ်ညါက့ၤဘၣ်. ဒီးလၢပှၤဒိကနၣ်တၢ်ဖိအစုပူၤလီၤ. အဃိန့ၣ်န့ၣ် တကတီၢ်အံၤဒီးတဲနသုပူဖိ မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မ့ၢ်အိၣ်ဒီးဝံသးစူၤလီၤနီၤ. စံးဘျုးအီၤလၢပှၤကနၣ်ဘၣ်တၢ်ဖိ လၢဒ်လၢဖိလၢဖိလၢလံၤ လၢဒီပုၢ်ဒီဝဲၢ်လၢဟ့ၣ်ဂံၢ်ဘါသ့ၣ်တဖၣ်, ဟ့ၣ်ဂံၢ်ဘါဂ့ၤ တဟ့ၣ်ဂံၢ်ဘါဂ့ၤ, နသုကမၤန့ၢ်အီၤကဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး, ပှၤလၢဟ့ၣ်ဂံၢ်ဘါဝဲစီၤသ့ၣ်မ့ၢ်ဒီးဖုဒူကူဒုခီကနၣ်လၢခဲဂီၤမးနီၤ, ဒီးလၢ မ့ၢ်ဖဲဒ်ဒ် တဲတ့ၢ်နသုအသိးန့ၣ်, ဘၣ်ခိးကွၢ်လၢမုၢ်တနွံညါအံၤလၢနွံကတၢၢ်မးလီၤ. အဃိန့ၣ်ဒုး ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. အဃိန့ၣ်ဒီးမ်နသုကမၤန့ၢ်အီၤကဲ ပူၤဒုၣ်ပူၤဒါဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.